ဟါလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၤဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, ဒီးအဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်ဒုး ဘၣ်တၢ်ယုၢ်န့ၢ်မံၤလၢဖိၣ်ဃဲ, ကၠီဖိၣ်ဃဲဒီးအဖံလီၤ. အဃိန့ၣ်ဒုး ကၠီဖိၣ်ဃဲတဂၤအံၤဒုး အဂ့ၢ်အကျိၤကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ်နီၤ, ပတတဲထီလၢၤဘၣ်. ဒီးပကလဲၤဝဲဒၣ်လၢ တၢ်တဲတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤတဘျီနၤ, လၢသဝီတဖျၢၣ်အပူၤန့ၣ်နီၤ, ပှၤဒီဖံလံၤအိၣ်ခံဂၤ. ပှၤဒီဖံလံၤခံဂၤန့ၣ်နီၤ, ပှၤအဝဲဒၣ်န့ၣ်မ့ၢ်ဘၣ်ဃးလၢအဖံသးပှၢ်တၢ်န့ၣ်နီၤ, ပှၤအဝဲဒၣ်န့ၣ်ဒုး အီၣ်မီၢ်ထူဆူၣ်မးနီၤ. အီၣ်မီၢ်ထူန့ၣ် ထူအီၣ်လၢသဲးဘ့ၣ်လၢ်, ထူအီၣ်လၢမီၤကွံာ်လၢ်, ထူအီၣ်လၢတၢ်ဒိးတၢ်သ့ၣ်လၢ်ဝၣ်အုဧါ, ထူအီၣ်မီၢ်ထူန့ၣ် တနံၤဘၣ်တနံၤ, တနံၤဘၣ်တနံၤန့ၣ်နီၤ, ပှၤအီၣ်မီၢ်ထူဆူၣ်မး တဲဝဲဒၣ်ဖံတဂၤန့ၣ်န့ၣ်. ဒီးဖဲန့ၣ်ဘျီန့ၣ်နီၤ, ဘၣ်တနံၤနၤ အလံၤခွါဖိဖိၣ်ဃဲန့ၣ် ကွၢ်ထီၣ်ဖံမဲာ်န့ၣ် တဲဖံဧၢဒီး, တနံၤဘၣ်တနံၤ တနံၤဘၣ်တနံၤနီၤ အီၣ်ပတ့ၢ်လၢမီၢ်ထူလဲၤလဲၤ, အီၣ်န့ၢ်ကွၢ်လၢတၢ်ဝံၣ်တၢ်ဆၢ, အီၣ်န့ၢ်ကွၢ်လၢမ့ၤ, အီၣ်န့ၢ်ကွၢ်လၢထံ, အီၣ်န့ၢ်ကွၢ်လၢတၢ်ဝံၣ်တၢ်ဂၤမး. နဘၣ်အီၣ်န့ၢ်ထံမီၢ်ထူ နကမၤက့ၤသးကၢ်လီၤ ဖံနသးပှၢ်လံဒီး. ဒီးဖံသးပှၢ်န့ၣ်တဲအီၤ လံၤခွါဧၢ, ဘၣ်ဃးလၢဖံဒုး အီၣ်ညီနုၢ်မီၢ်ကျိ အီၣ်ညီနုၢ်မီၢ်ထူလံအဃိန့ၣ်ဒုး နတဲနာ်က့ၤကွၢ် နတဲပ့ၢ်န့ၣ်ဒုး တလိၣ်နတဲဘှံးနထးခိၣ်လၢၤဘၣ် ဖံတဲ. ဒီးဖဲန့ၣ်ဘျီဒီး မ့ၢ်ဘၣ်တဲလၢဖိၣ်ဃဲန့ၣ်နီၤ, အိၣ်ဒီးအဖံတနံၤဘၣ်တနံၤ, တနံၤဘၣ်တနံၤဘျီန့ၣ်, အဖံန့ၣ်တဲအီၤဒ်အံၤနၤ, လံၤခွါဖိၣ်ဃဲဧၢနၤ, ခဲမုၢ်ဆ့ၣ်န့ၣ်ဒုး ပှၤကလဲၤဖဲးလီၤဃုာ် ပှၤကလဲၤဖဲးလီၤသံၣ်လီၤ. အဃိန့ၣ်ဒုး တဟါညါဒုး မံဆိဖံတဲ, ခဲမုၢ်ဆ့ၣ်ဘျီန့ၣ်နီၤ နကဘၣ်လဲၤဖဲးဃုာ်ဖဲးသံၣ်လီၤ. အီ ကန့ၣ်ဟီအဖံ, ဖိၣ်ဃဲန့ၣ်ကွၢ်ထီၣ်အဖံမဲာ်တဲဒီး မ့ၢ်ကန့ၣ်ဒီးဖံဒီး ခဲမဟါဒုးလိၣ်ဝဲလဲၣ်နၤ ပမံဆိသ့လီၤမးလဲၣ်. ဒီးဖိၣ်ဃဲန့ၣ်နီၤ အဝဲန့ၣ်သးခုဒိၣ်မး လၢပှၤကဖဲးလီၤဃုာ်ဖဲးလီၤသံၣ်ဆၢကတီၢ်န့ၣ် ပှၤအဝဲဒၣ်န့ၣ်ဒုးတၢ်ဘၣ်မုာ်မးနီၤ. ဒီးတုၤမ့ၢ်လၢတဲဝဲမုၢ်ဆ့ၣ်ထီၣ်ဂီၤဂီၤလီၤန့ၣ် ဘိၣ်ထီၣ်မ့ၤဘိၣ်ထီၣ်ထံ, ဒီဖုဒီဖံလံၤခံဂၤန့ၣ် မုၢ်ဆ့ၣ်လီၤနၤလဲၤလီၤနၤ, လဲၤဖဲးဃုာ်လဲၤဖဲးသံၣ်, ဘှၢဘှၢနၤ. ဒီးမ့ၢ်ဘၣ်တဲလၢဖိၣ်ဃဲနီၤ လဲၤဖဲးဃုာ်န့ၣ် ပှၤနၤ အဝဲဒၣ်န့ၣ် တဲဝဲဒၣ်ဖဲ အဖံလဲၤဖဲးဃုာ်တလီၢ်န့ၣ်န့ၣ် ဂ့ၢ်သူအိၣ်အါအံၤနၤ. ဂ့ၢ်သူဧါကဟီဧါန့ၣ် တဲဝဲကဟီန့ၣ်လၢထံကျိနံၤ ထံကျိနံၤန့ၣ် ကဟီသ့ၣ်တဖၣ်န့ၣ်ဒီဒူၣ်နၤ. ဖဲန့ၣ်ကၠီဖိၣ်ဃဲန့ၣ် ပှၤကွၢ်ထီၣ်ဖံမဲာ်တဲဖံဧၢနီၤ, ဖဲးဘၣ်စၢၤနၤဃုာ်အီၤ, အဝဲလံၤခွါကလဲၤဃုအီၣ်ယနၤက့ၢ်နၤ, မ့ၢ်က့ၢ်ဂ့ၢ်သူဧါက့ၢ်ကဟီဧါဒုးကဘၣ်အိၣ်နၤဟီနၤ, မ့ၢ်ဘၣ်ဃးလၢကဟီအယီၢ်မ့ၢ်သံန့ၣ်ဒုး ဆိကမိၣ်သးက့ၢ်ဒုးကဘၣ်အိၣ်နၤ, ဒီးဂ့ၢ်သူန့ၣ်အယီၢ်မ့ၢ်သံန့ၣ်ဒုးန့ၣ် က့ၢ်ဒုးကဘၣ်အိၣ်လီၤတံၢ်လံနၤဖံ. ဖဲန့ၣ်ဒီးတဲဝဲဒၣ် ကၠီဖိၣ်ဃဲန့ၣ် အဖံတဲဒီး ဒီးလံၤခွါဧၢ မ့ၢ်ကန့ၣ်ဒီးကွၢ်လၢနၤန့ၣ် နမ့ၢ်လဲၤဒီးလဲၤနၤ. ပှၤဖဲန့ၣ်ဘျီန့ၣ် တဲဝဲဒၣ် ကၠီဖိၣ်ဃဲန့ၣ် ဝၢ်လီၤသွါကနၤ, ဝၢ်လီၤလၢကဟီကျါန့ၣ် ပှၤလဲၤကွၢ်စူၣ်ကဟီန့ၣ် တဃၢတဃၢန့ၣ်, လဲၤကွၢ်စူၣ်ဝဲဃဲဃဲနၤ. ပှၤတဲဝဲဒၣ်ကဟီတရၢန့ၣ် ယီၢ်သံဒီဒူၣ်နၤ, ဒီးတကးဒံးဘၣ်န့ၣ် က့ၢ်ဖးညါန့ၣ် က့ၢ်ကဟီဧါ က့ၢ်ဂ့ၢ်သူဧါန့ၣ် ပှၤကၠီဖိၣ်ဃဲဘၢၣ်ညါဖဲန့ၣ် က့ၢ်န့ၣ်န့ၢ်ဒီဒူၣ်န့ၣ်. တုၤမ့ၢ်လၢကၠီဖိၣ်ဃဲဘၢၣ်က့ၢ်န့ၢ်ဒီဒူၣ်လၢန့ၣ် ပှၤကၠီဖိၣ်ဃဲန့ၣ်သးခုဝဲဒၣ်, ဒ်ဝဲဒၣ်ဖိသၣ်ဖိအသိးန့ၣ် ဟဲက့ၤထီၣ်ဃဲဃဲ အဖံအီၤဒုးဖဲးဃုာ်ဘၢဘၢနၤ. ဒီးဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ်ဒီး ဟဲက့ၤကၢ်ထီၣ်က့ၢ်ထီၣ်န့ၣ် ပှၤသိၣ်လီၤကဲ, အသိၣ်လီၤကၠီဆီဆါဆီဆါနၤ, ပှၤနၢမူကဖှိၣ်ဖးအံၤလီၤဖဲန့ၣ်န့ၣ်. ဒီးအဖံတဲအီၤဒီး ဝဲလံၤခွါ နတၢ်န့ၣ်နၢမူဒၣ်လဲၣ်. အါ ဖံက့ၢ်ဂ့ၢ်သူဧါ က့ၢ်ကဟီဧါဒီဒူၣ် ဖံဧၢ, ဟဲက့ၤအီၣ်မ့ၤအီထံအီၤ မ့ၢ်အီၣ်မ့ၤအီထံဘျီန့ၣ် အီၣ်ဒီးမ့ၤဒီးအံသၣ်ဒီးက့ၢ်န့ၣ်ဝံၤလီၤ. ပှၤဖဲန့ၣ်ဘျီန့ၣ် အဖံနာ်က့ဒုး ဟဲက့ၤအီၣ်မ့ၤအီထံ တဲဝဲဒၣ်. ဟဲက့ၤအီၣ်မ့ၤအီထံ ဒီဖုလံၤခံဂၤန့ၣ် အီၣ်မ့ၤအီထံဃဲဃဲ တဲဒၣ်နံၣ်နူနံၣ်နူန့ၣ်, ကၠီဖိၣ်ဃဲန့ၣ် ကွၢ်စူၣ်လီၤလၢတၢ်ကပၤန့ၣ်, ပှၤထံၣ်ဝဲဒၣ်လၢထိၣ်ကိးတဘ့ၣ် တဲဝဲဒၣ်. ထိၣ်ကိးတဘ့ၣ်န့ၣ်ဒုး ဟဲယူၤညါဖူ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 နၤ. ဒီးကၠီဖိၣ်ဃဲဒီးကွၢ်စူၣ်ဒီးထိၣ်ကိးတဘ့ၣ်ဒီး ယူၤဝ့ၢ်ယူၤဝီၤဖဲဒီယုၢ်ဒီးကလဲၣ်. ဖဲလီၤန့ၣ် ကၠီဖိၣ်ဃဲန့ၣ် ပှၤဝဲဒၣ်န့ၣ် အိၣ်ဒီးချံၣ်ကွးတခိၣ်အံၤနၤ, ဒီးဖိသၣ်န့ၣ်ဒုး ဟးခးအီၣ်ထိၣ်မုာ်နၤ. ကွၢ်စူၣ်ဒီးထိၣ်ကိးတဘ့ၣ်ယူၤဝ့ၢ်ဝီၤဝ့ၢ်ဝီၤလီၤန့ၣ်နီၤ ကၠီဖိၣ်ဃဲန့ၣ် ဒွးဒုး ထိၣ်ကိးတဘ့ၣ်ဘၢဘၢဟီနၤ ကခးဒ် ဖဲလီၤန့ၣ် ကၠီဖိၣ်ဃဲန့ၣ် ထုးထီၣ်လ့ကွၢ်ချံန့ၣ် ကွၢ်ထီၣ်ထိၣ်ကိးတဘ့ၣ်ဒုး ကခးလီၤနၤ. ဖဲန့ၣ်ဘျီလၢအကခးဝဲဒၣ်ထိၣ်ကိးတဘ့ၣ်န့ၣ်ဘျီန့ၣ် အဖံတဲအီၤ လံၤခွါဧၢ, တ တၢ်ဝဲန့ၣ်ထိၣ်ကိးတဘၣ်ခးတဂ့ၤ, ဖံတဲတၢ်လၢထိၣ်ကိးန့ၣ် ပှၤတခးသံအီၣ် ပှၤတခးအီၣ်ဘၣ်နၤ, ခးတဂ့ၤဖံတဲ, ပှၤကဘၣ်ပာ်န့ၢ်အချံ ကဘၣ်ပာ်န့ၢ်အစၢၤ ကဘၣ်ပာ်န့ၢ်အသွဲၣ်. ပှၤဖဲမနုၤန့ၣ်မ့ၢ်ဘၣ်ဃးလၢကၠီဖီၣ်ဃဲန့ၣ် ကွၢ်ထီၣ်ဖံဒီး မ့ၢ်ကၢ်န့ၣ်ဒီး တခးဘၣ်နီၤ မ့ၢ်ကၢ်န့ၣ်, ခးတဂ့ၤလံကွၢ်, ခးနီကဲရ့ဖံတဲ. ဖဲန့ၣ်မးကၠီဖီၣ်ဃဲန့ၣ် တခးဘၣ်နၤ, ဒီးထိၣ်ကိးတဘ့ၣ်န့ၣ် တစံၣ်လၢၤဘၣ်နၤ ဖဲန့ၣ်န့ၣ်. ဖဲန့ၣ်ကၠီဖီၣ်ဃဲကွၢ်ကၠူၣ်ထီၣ်ဃဲကနၤ, လၢတၢ်ကပၤန့ၣ် လ့ဖးဒိၣ်တဘ့ၣ်ဒုး တပြဲဘၣ်, တဲဝဲဒၣ် လ့ဖးဒိၣ်တဘ့ၣ်န့ၣ် လူၤအီၣ်ဝဲထိၣ်ကိးတဘ့ၣ်နၤဧၢ တဲဝဲ. လ့ဖးဒိၣ်လ့မိၢ်ဃးတဘ့ၣ်ဒုး, ပှၤ တဲဝဲဒၣ် နကနၣ်ဘၣ်မး ထိၣ်ဖိလံၣ်ဖိသ့ၣ်တဖၣ်န့ၣ် စံၣ်ဝ့ၤစံၣ်ဝီၤ ကိးကတဲာ်ကိးကတီၤနၤ, ဒီးထိၣ်ဖိလံၣ်ဖိသ့ၣ်တဖၣ်န့ၣ် ယူၤဝ့ၢ်ယူၤဝီၤကတၢၢ်ညါပှီၤပှီၤန့ၣ်. ဖဲမးဒီးကၠီဖီၣ်ဃဲန့ၣ် တဲဝဲဖံဧၢ, ပှၤလ့တဘ့ၣ်ဒုးဘၣ်ခးလီၤ, ကခးဒီးချံကွၢ်မ့ၢ်ဘၣ်တဘၣ်နာ်က့ဒီးကခးစံၣ်ဝဲနၤ, မ့ၢ်ဘၣ်ဃးလၢထိၣ်ကိးတဘ့ၣ်ဒုး ကသံလီၤ, အဝဲလ့တဘ့ၣ်ဒုးကအီၣ်လီၤတံၢ်လီၤနၤ. ဒီးမ့ၢ်ကၢ်န့ၣ်ဒီးမၤဘၣ်ဖံတဲ, မ့ၢ်ကၢ်န့ၣ်ဒီးမ့ၢ်ခးလၢခးလၢလ့တဘ့ၣ်န့ၣ်အီၤ. ဖဲန့ၣ်ကၠီဖီၣ်ဃဲန့ၣ် ခးထီၣ်လ့တဘ့ၣ်န့ၣ် ဖြီနၤဒီးချံကွၢ်န့ၣ်, ပှၤတဲဝဲဒၣ်သ့သ့ဘၣ်ဘၣ်န့ၣ် တဲဝဲဒၣ်ကၠီဖီၣ်ဃဲန့ၣ် ခးချံကွၢ်န့ၣ် အစုဘျၢမးနၤ. ခးထီၣ်ညီဝဲဒၣ်အချံကွၢ်အလ့ကွၢ်တခိၣ်န့ၣ်န့ၣ် ခးထီၣ်ညီလိၤလိၤဝဲဒၣ်ဖဲလ့မိၢ်ဃးတဘ့ၣ်န့ၣ်န့ၣ် အနီၢ်န့ၣ် တဲဝဲဒၣ်အနီၢ်ဒီးအနီၢ်န့ၣ်, ပှၤဖီၣ်ဃဲတဂၤဒုးစုဖးဘျၢတဲဝဲ. ခးညီလ့တဘ့ၣ်န့ၣ် အနီၢ်ဒီးအနီၢ်န့ၣ် တဲဝဲဒၣ်, လ့တဘ့ၣ်န့ၣ် လ့ကွၢ်ချံဘၣ်တီတီ အနီၢ်န့ၣ်ဘျီဒီး အဝဲဒၣ်လ့တဘ့ၣ်န့ၣ် အမူၤနၤဧၢတဲဝဲ. တုၤမ့ၢ်လၢလ့မိၢ်ဃးတဘ့ၣ်န့ၣ်မူၤဘျီဒီး လ့မိၢ်ဃးတဘ့ၣ်န့ၣ်လီၤတဲာ်လီၤတဘျီညါန့ၣ်. တုၤမ့ၢ်လၢလ့မိၢ်ဃးတဘ့ၣ်န့ၣ်လီၤတဲာ်ဘျီန့ၣ်နီၤ ပှၤအဝဲဒၣ်န့ၣ်ဒုးလဲၤလီၤလၢလ့မိၢ်ဃးတဘ့ၣ်န့ၣ်, ပှၤကွၢ်ထီၣ်ဖံမဲာ်န့ၣ် ဖံဧၢ, နထံၣ်ယၤအံၤ နလံၤခွါခးဒ်လီၤတဲာ်ဖၢနၤ, အါ နကးကီရ့ဖံတဲ, ဘၣ်ဃးလၢအဖံဒုးတနၢ်ဘၣ်နၤ. ဒီးဖံဒီးနမ့ၢ်တနၢ်ဘၣ် နဟဲကွၢ်မးအံၤ လ့မိၢ်ဃးဖးဒိၣ်တဘ့ၣ်ယၤအံၤ တပျုၢ်ယၤဒံးဆ့ဖိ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 နထံၣ်ဘၣ်အံၤ. ပှၤတဘျီညါန့ၣ်ဒုးဖံဘၣ်ဃးလၢကၠီဖီၣ်ဃဲအဖံန့ၣ်, ပှၤဟဲက့ၤစံၣ်လီၤညါတီၤငါတီၤငါတီၤငါဒီးအဃဲတဘ့ၣ်န့ၣ်, ဟဲက့ၤစံၣ်လီၤဝဲဒၣ်တုၤလၢကၠီဖီၣ်ဃဲဘျီတဲ, အံၤလံၤခွါဧၢ နခးနၢ်စုဘျၢတၢ်လံနၤ. ဖဲန့ၣ်ဘျီဒီးကၠီဖီၣ်ဃဲန့ၣ် တဲဝဲဖံဧၢနၤ, ဒီးစုဘျၢတဘျၢဒုးတသ့ၣ်ညါယ့ၢ်ဘၣ်နၤ, ခးဒီးဘၣ်ဆဲးဘၣ်တီၤဘၣ်ဖုးဘၣ်ပျီၢ်လၢ်သ့ၣ်တၢ်အံၤ, ဒီးဘၣ်တီတီမ့ၢ်အနီၢ်မ့ၢ်ဘၣ်ဖဲလဲၣ်တီၤယၤတဘၣ်အံၤဘၣ်နၤ, ဒီးလ့တဘ့ၣ်လီၤတဲာ်လီၤညီ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဒီဖုလံၤခံဂၤန့ၣ်ဒုး ပှၤအဖံန့ၣ်ဒုးတဖဲးဃုာ်လၢၤဘၣ်နၤ, အဖံန့ၣ်ဒုးမၤသံဝဲဒၣ်လ့ဖးဒိၣ်တဘ့ၣ်န့ၣ်ဘျီန့ၣ်ဒုး ထဲးဝဲအဆူၣ်ထဲးဝဲအဒံး ဃိဝဲဆူၣ် ဃိဝဲအဒံးဃဲဃဲဘျီန့ၣ်နီၤ, ကၠီဖီၣ်ဃဲန့ၣ်ဒုးကွၢ်ကၠူၣ်ထီၣ်နၤ တဲဝဲဒၣ်, ထိၣ်ကိးတဘ့ၣ်န့ၣ်ဒုးတယူၤဘၣ်လံတကံလီၤနၤ, အိၣ်ဖဲလဲၣ်န့ၣ်, ကွၢ်လီၤညါတၢ်လိၤလိၤလၢကၠီဖီၣ်ဃဲအိၣ်န့ၣ် ထိၣ်ကိးတဘ့ၣ်န့ၣ်ကွၢ်လီၤတၢ်လဲၤလိၤလၢကၠီဖီၣ်ဃဲဘျီဒီး ကၠီဖီၣ်ဃဲန့ၣ်တဲဝဲ, ယူၤကွံာ် ယူၤကွံာ်, က့ၤယူၤဂ့ၤလၢနလီၢ်နကျဲ က့ၤယူၤဂ့ၤလၢနတၢ်အိၣ်တၢ်ဆိးလီၢ်န့ၣ် ယခးသံန့ၢ်ဝဲဒၣ်လၢနဒုၣ်နဒါန့ၣ်ဝံၤလံနီၤ. အဃိန့ၣ်ယူၤကွံာ်နၤ. တုၤမ့ၢ်လၢကၠီဖီၣ်ဃဲန့ၣ် တဲထီၣ်ထိၣ်ကိးတဘ့ၣ်န့ၣ် ကန့ၣ်ဝံၤလီၤန့ၣ် ထိၣ်ကိးတဘ့ၣ်နီၤ, တပျုၢ်ထီၣ်ညါဒံးဆ့ဖိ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 လီၤယူၤလီၤနီၤ. တုၤမ့ၢ်လၢထိၣ်ကိးတဘ့ၣ်န့ၣ်ယူၤဘျီန့ၣ်နီၤ, ပှၤကၠီဖီၣ်ဃဲဒီးဖံခံဂၤန့ၣ်ဒုးန့ၣ် တဲဝဲဒၣ်တၢ်တနံၤညါန့ၣ်ဒုး သူၣ်ခုသးခုနၤ ကၠီဖီၣ်ဃဲအဖံန့ၣ်ဒုး ဟဲက့ၤသွါကနၤ. ဟဲက့ၤတုၤလၢအသဝီဘျီန့ၣ်ဒုး ပှၤကၠီဖီၣ်ဃဲအဖံနာ်က့ဒုး တထံၣ်ဘၣ်ကီးလၢ တဲဝဲအလံၤန့ၣ် ခးန့ၢ်တၢ်ဒိၣ်တၢ်ယုၢ်ယါန့ၣ်နီတဘျီဘၣ်ဒီး ပှၤအဖံန့ၣ်ဒုးဟးကၠီညါလီၤလံနၤ. ပှၤယလံၤခွါခးန့ၢ်လ့ဖးဒိၣ်တဘ့ၣ်နၤ, ခးလၢချံကွၢ်လီၤ ခးလၢလ့ကွၢ်လီၤနၤ. ခးဝဲဒၣ်န့ၣ်လီၤတဲာ်ဖၢ ခးဝဲတထံၣ်လီၤ. ပှၤဖဲန့ၣ်ဒုး ကၠီဖီၣ်ဃဲအဖံန့ၣ် ဟးကၠီညါ ဟးတဲ ဟးတရၢ်လီၤဝဲဒၣ်တလံၤဝဲဒၣ်ဖဲသဝီပူၤန့ၣ် ပှၤသဝီသူၣ်က့သးပှၢ် သဝီပှၤသဝီဖိ ပှၤသးနံၣ်ရဲၣ်သိးကၠီဖီၣ်ဃဲထီၣ်န့ၣ်ဒုး ပှၤပရနါအီၣ်ကၠီဖီၣ်ဃဲန့ၣ်နီတဂၤဘၣ်နၤ. ဒီးကၠီဖီၣ်ဃဲနာ်က့န့ၣ် ပှၤတမၢကီးလၢအဖံဟးကံညါလီၤဝဲယံၣ်ဘၣ်နၤ. ပှၤမ့ၢ်ဖဲန့ၣ်ဘျီဒုး သဝီသးပှၢ်န့ၣ်ဒုးကနၣ်တမုာ်ဘၣ်နၤတဲဝဲ. သဝီသးပှၢ်ကနၣ်တမုာ်ဘၣ်ဘျီန့ၣ် တဲဝဲဒၣ် သဝီသးပှၢ်န့ၣ် တဲဝဲဒၣ်ဖံသးပှၢ်န့ၣ် တဲဝဲဒၣ်ဒ်နၤ ကိးန့ၢ်ယၤနလံၤခွါန့ၣ် နလံၤခွါခးနၢ်ဘျၢတဘၢဘၢန့ၣ်ဧါ. ယမၢစၢ်ဝဲနလံၤခွါခးဒ်နၤ, နလံၤခွါခးဝဲ ယကလဲၤဆီလီၤတၢ်ပနီၣ်အလီၢ်န့ၣ် နလံၤခွါခးမ့ၢ်ဒီးချံကွၢ်မ့ၢ်ဘၣ်န့ၣ်န့ၣ် တလိၣ်ဘၣ်နၤ. ဘၣ်ဃးလၢတနံၣ်ဂီၢ်အတီၢ်ပူၤန့ၣ် ပဝဲဒူဖိသဝီဖိသ့ၣ်တဖၣ်န့ၣ် ပကလုၢ်အီၣ်ဒၣ်ဝဲနၤ ဘၣ်ဃးလၢမ့ၤလၢထံလၢဘုဘ့ၣ်ဟုသးန့ၣ် ဖဲန့ၣ်ဘျီန့ၣ်နီၤ ကၠီဖီၣ်ဃဲအဖံန့ၣ်ဒုး ကနၣ်ဃဲနၤ, သဝီသးပှၢ်တဲတၢ်တခါဒုးလိၤနၤ, တဲဝဲဒၣ်ဖံသး ကၠီဖီၣ်ဃဲအဖံန့ၣ်နီၤ, အဝဲဒၣ်န့ၣ်လၢအသးပူၤန့ၣ် ပှၤနာ်ဝဲလံၤခွါဖီၣ်ဃဲဖိန့ၣ်က့ၤ ဘၣ်မနုၤဃိလဲၣ်န့ၣ် တၢ်ဖးယံၤမးနၤ ကၠီဖီၣ်ဃဲခးလ့ဖးဒိၣ်တဘ့ၣ်မးလီၤတဲာ်ဒံးဒုး, မ့ၢ်ဘၣ်ဃးလၢ သဝီသးပှၢ်မ့ၢ်လီယလံၤခွါဒုး အဝဲဆိကမိၣ်ဝဲဒုးလီၤဘူးနၤ. နာ်က့အဖံန့ၣ်နီၤ တက့ၤတဲယၤလံၤခွါဖီၣ်ဃဲဒံးဘၣ် ဖဲန့ၣ်ဆၢကတီၢ်န့ၣ်, ဘျီန့ၣ် သဝီသးပှၢ်တဲအီၤတဝီခံဝီလီၤန့ၣ် အဝဲကွၢ်ထီၣ်သဝီသးပှၢ် မ့မ့ၢ်ကန့ၣ်ဟီဒီး ယလံၤခွါခး ဒ်သိးနတၢ်ပာ်ပနီၣ်လီၤ ယလံၤခွါမ့ၢ်ခးမ့ၢ်တဘၣ်ဘၣ်မး နကမၤပှၤကၢ်လီၤ. သဝီသးပှၢ်န့ၣ်တဲအီၤဒ်အံၤနၤ, နၤဒီးနလံၤခွါန့ၣ် နလံၤခွါန့ၣ်ဒုး ခးဝဲတၢ်ပာ်ပနီၣ်လီၤမ့ၢ်တဘၣ်ဘၣ်န့ၣ်ဒုး နၤဒီးနလံၤခွါန့ၣ် အိၣ်ဝဲဒၣ်ဖဲသဝီပူၤတသ့လၢၤဘၣ်. နကဘၣ်ဟးထီၣ်ဝံၤလၢသဝီချၢဒီး နကဘၣ်ကၠီထီၣ်ဝံၤဒီး နတၢ်ကူတၢ်ကၤ နတၢ်လီၢ်တၢ်ကျဲန့ၣ် ကၠီထီၣ်ဝံၤခဲလၢာ်ဒီး နကဘၣ်လဲၤအိၣ်ဝံၤလၢသဝီချၢလီၤ. နဘၣ်အိၣ်ဖဲသဝီတဖျၢၣ်အပူၤလၢၤဘၣ်နၤ. ဖဲန့ၣ်ဘျီန့ၣ်န့ၣ် ပှၤကၠီဖိၣ်ဃဲအဖံဒွးလံနၤ, ပှၤခးဝဲဒၣ်ယလံၤခွါခးမ့ၢ်ဘၣ်ဒီး ဒီတနံၣ်တီၢ်ပူၤတဘၣ်ကျီနီၣ် တဘၣ်ကျီနီၣ်တၢ်နီတမံၤ, တဘၣ်လဲၤဖုးဖဲးဃုာ်ဖဲးသံၣ်လၢၤဘၣ် တဘျီကျီနီၣ်လၢၤဘၣ်. ကဘၣ်အီၣ်ဝဲဒၣ်သဝီဖိ ဘၣ်လုၢ်အီၣ်ပှၤဒ်န့ၣ် ဒွးဝဲကဲနၤ. ဖဲန့ၣ်ဘျီန့ၣ် ကၠီဖိၣ်ဃဲအဖံန့ၣ် တဲဝဲဒၣ်တလိၣ်ဘၣ်နၤ သဝီသးပှၢ်, မ့ၢ်ကန့ၣ်ဒုးကဲလံနၤ. ဖဲန့ၣ်ဘျီန့ၣ်နီၤ ဖံသးပှၢ်န့ၣ်ဒုးဟဲက့ၤသွါ, ဟဲက့ၤလၢအလံၤခွါဖိၣ်ဃဲန့ၣ် တဲဝဲဒၣ်လံၤခွါဧၢ, သဝီသးပှၢ်ဒုးတဲဝဲဒၣ်လၢ တနံၤခဲမုၢ်ဆ့ၣ်ဧါ, တနံၤညါခဲမုၢ်ဆ့ၣ်ဧါတတီလီၤ. ကလဲၤပာ်ဝဲဒၣ်တၢ်ပဲပနီၣ်အလီၢ်န့ၣ် နခးမ့ၢ်တဘၣ်ဘၣ်န့ၣ် နၤဒီးယၤဒုး ပကဘၣ်ဟးထီၣ်ဝံၤလၢသဝီချၢလီၤ. ပအိၣ်လၢသဝီပူၤတန့ၢ်လၢၤဘၣ်. ဘၣ်ဆၣ် နခးဝဲဒၣ်သဝီသးပှၢ်အဝဲတၢ်ပာ်ပနီၣ်အလီၢ် ဒ်သိးမ့ၢ်နခးတၢ်အလီၢ်တခါန့ၣ် နခးမ့ၢ်ဘၣ်အီၤန့ၣ် ပသဝီပူၤ သဝီဖဲအံၤန့ၣ် တနံၣ်ညါတီၢ်ပူၤန့ၣ် ကဘၣ်ဒုးအီၣ်ပှၤမ့ၤ ကဘၣ်ဒုးအီၣ်ပှၤထံလီၤ. ကဘၣ်ဟ့ၣ်ပှၤဒီးဘုဘ့ၣ်ဟုသးလီၤ. အဃိန့ၣ်န့ၣ် ပတဘၣ်လဲၤဖဲး တလိၣ်ဘၣ်လဲၤဖဲးဃုာ် တလိၣ်ဘၣ်လဲၤဖဲးသံၣ်ဘၣ်. အဃိန့ၣ်ဒုးဖံတဲ နကမၤယါလဲၣ်နၤ. အါ ကၠီဖိၣ်ဃဲတဲဖံ မၤဘၣ်ဘူၣ်လဲၣ် နတၢ်န့ၣ် သဝီသးပှၢ်မၤလဲၤပာ်တၢ်ပာ်ပနီၣ်လီၢ်မ့ၢ်ယံၤ နခးဘၣ်ဝဲလဲၣ် ပှၤတဂၤဖးယံၤဖးစၢၢ်ဒုး. အလါလံၤခွါ တဲဒၣ်ယဲန့ၣ်တဂ့ၤ ဖံတဲ, ဖံလီဒီးသဝီသးပှၢ်ဝံၤလံနၤ. မ့ၢ်ဖဲန့ၣ်ဘျီန့ၣ် သဝီသးပှၢ်ဒီးဒူဖိသဝီဖိသ့ၣ်တဖၣ်န့ၣ် တဲလိာ်သးတၢ်ပှီၤပှီၤတဂၤဒီးတဂၤန့ၣ်, ဘျီဒီး တုၤလၢတၢ်ပှၤသ့ၣ်မုၢ်နံၤဖးမုၢ်သီမုၢ်ဆ့ၣ်ထီၣ်ဘၣ်လီၤန့ၣ်, ကၠီဖိၣ်ဃဲဒီးဖံန့ၣ်ဒုးလဲၤဃီၤလံလၢသဝီပူၤန့ၣ်. တုၤမ့ၢ်လၢလဲၤဃီၤတုၤလၢသဝီဘျီန့ၣ် ပှၤသဝီသးပှၢ်န့ၣ်ဒုး ထံၣ်ဒီးကၠီဖိၣ်ဃဲဒီးဖံန့ၣ်ဒုး ပှၤနံၤဝဲကၢ်ရၣ်နၤ, ဒီးသဝီဖိသ့ၣ်တဖၣ်န့ၣ် တဲသကိးလိာ်သးတၢ်ပှီၤပှီၤလီၤန့ၣ်န့ၣ်, တဲဝဲဒၣ်ပှၤ ကၠီဖိၣ်ဃဲန့ၣ်ဒုး နဘၣ်တဲန့ၣ်နီၤ, သဝီသးပှၢ်န့ၣ် လဲၤပဲပနီၣ်ဝဲဒၣ် လဲၤဖှူဝဲဒၣ်ဒီးထူၣ်ဝါန့ၣ်လၢ တဲဝဲဒၣ်တၢ်ကပၤဖးယံၤဖးစၢၢ်န့ၣ်, လဲၤဖှူဝဲတၢ်ပဲပနီၣ်အလီၢ်တပဲာ်န့ၣ်. ဖဲန့ၣ်ဘျီန့ၣ် သဝီသးပှၢ်န့ၣ် တဲဝဲဒၣ်ဖိၣ်ဃဲဧၢ, ဒီးခးနၤသၢထံၣ် နခးမ့ၢ်ဘၣ်တထံၣ်န့ၣ်န့ၣ် တလိၣ်ဘၣ် တနံၣ်အတီၢ်ပူၤန့ၣ်ဒုး တလိၣ်ကိၢ်ဘၣ်နၤဒီးနဖံန့ၣ်န့ၣ် ပကဒုးအီၣ်သုမ့ၤ ဒုးအီၣ်သုထံ ပကဒုးအီၣ်သုဟုသးနၤ. ဖဲန့ၣ်ဒုး နခးမ့ၢ်တဘၣ်ဘၣ်န့ၣ်ဒုး သၢထံၣ်နခးမ့ၢ်တဘၣ်ဘၣ်ဒုး နၤအံၤဒုး ဒီးနဖံန့ၣ်ဒုး သုဒွးဘၣ်လီၤ. သုကဘၣ်ကၢထီၣ်သုခံဖဲသဝီပူၤဒုး သုအိၣ်တန့ၢ်လၢၤဘၣ်နၤ. ဖဲန့ၣ်ဘျီဒီး ကၠီဖိၣ်ဃဲန့ၣ်ဒုး ကွၢ်ဒုး သၢထံၣ်ညါဒုး ကဘၣ်ဘၣ်တၢ်ဟီတထံၣ်န့ၣ် ကၠီဖိၣ်ဃဲဆိကမိၣ်လၢအသးပူၤန့ၣ်, ဒီးဖဲန့ၣ်ဒုး သဝီသးပှၢ်ဒီးသဝီဖိသ့ၣ်တဖၣ်န့ၣ် အိၣ်ညါဒီဒူၣ်ဒံးဝဲ ပှၤကွၢ်ညါဒီဖှဲးဖဲန့ၣ်, ကၠီဖိၣ်ဃဲခးလံနၤ. ကၠီဖိၣ်ဃဲဖဲထီၣ်ချံန့ၣ် ခးညီဝဲထွံၣ်န့ၣ် ဝဲဒၣ်ဘၣ်တီတီ တၢ်ပဲပနီၣ်အလီၢ်ဒီး တၢ်ပဲပနီၣ်အလီၢ်န့ၣ် အဖးကနၤန့ၣ်, တုၤမ့ၢ်လၢကၠီဖိၣ်ဃဲခးဘၣ်ဘျီန့ၣ်နီၤ, ပှၢ်သဝီသးပှၢ်တဲဝဲ ဘၣ်လံဘၣ်လံဘၣ်လံ ခးတထံၣ်ဘၣ်လီၤ နၤန့ၣ်ဒုးဘၣ်လံန့ၣ်, တလိၣ်ဘၣ်တနံၣ်ညါနၤဒီးနဖံန့ၣ်န့ၣ်, တလိၣ်ဘၣ်, ပကဒုးအီၣ်သုဟုသးနၤ. ဖဲဘျီန့ၣ် သဝီသးပှၢ်န့ၣ် တုၤမ့ၢ်လၢအလီဒီးကၠီဖိၣ်ဃဲန့ၣ် အဝဲအစိနၤဧၢ သဝီသးပှၢ်စိဘျီန့ၣ်နီၤ, သဝီသးပှၢ်န့ၣ် က့ၤထုးဒီးအဘုသးန့ၣ် 7 နၣ်ရံၣ်တဲဝဲ, ဘုသးလဲၤလဲၤလီၤ တမ့ၢ်လၢဘုဘ့ၣ်ဘၣ် ဘုသး 7 နၣ်ရံၣ်န့ၣ် ဟ့ၣ်လီၤဝဲဒၣ်ဆူကၠီဖိၣ်ဃဲဒီးဖံအိၣ်န့ၣ်, ဒီးကၠီဖိၣ်ဃဲဒီးဖံနာ်က့ ကွၢ်လိာ်သးနံၤမိၢ်လံမိၢ်လံနၤ, ဒီးသဝီဖိလၢအဂၤနာ်က့န့ၣ် တဒၢးန့ၣ် ဘၣ်ဟဲကၠီဝဲဒၣ်ဟုသးန့ၣ် 1 နၣ် တဒၢး 1 နၣ် တဒၢး 1 နၣ်ဆူကၠီဖိၣ်ဃဲအိၣ်န့ၣ်, ဒီးဟံၣ်ခိၣ်အဖျၢၣ် 20 ဘျဲၣ်န့ၣ် တဲဝဲဒၣ်, ဒီးဟုသးထၢၣ် 20 ဘျဲၣ်န့ၣ် ဒုးတၢ်လိၣ်နတဲဝဲလဲၣ် ဟုသးလဲၤလဲၤဒီး, ကၠီဖိၣ်ဃဲဒီးဖံခံဂၤန့ၣ်ဒုး ပှၤတဘျီန့ၣ်ဒုး အဖံန့ၣ်ဒုးသးခုဒၣ်ဒုး တဲဝဲဒၣ်, ပှၤတဘျီန့ၣ်ဒုး သဝီဖိသ့ၣ်တဖၣ်နာ်က့သးခုစၢၤကၠီဖိၣ်ဃဲယံၤ ဘၣ်မနုၤဃိလဲၣ် တၢ်သဝီသးပှၢ်အဲၣ်ဒိးလီတၢ်အဃိန့ၣ် ဒီးတဲဝဲဒၣ်သဝီတဖျၢၣ်န့ၣ်န့ၣ် သဝီဖိသ့ၣ်တဖၣ်နီၤ, အဲၣ်ဘၣ်ဖိၣ်ဃဲကိးဂၤဒဲးလီၤ သဝီတဖျၢၣ်န့ၣ်အပူၤန့ၣ်, ပှၤလၢကမၤနၢၤဖိၣ်ဃဲန့ၣ် တအိၣ်နီတဂၤဘၣ် သဝီသးပှၢ်ဒၣ်လဲာ်န့ၣ် ကမၤနၢၤဖိၣ်ဃဲန့ၣ် တမၤနၢၤဘၣ်. ဒီးဖိၣ်ဃဲဒီးဖံခံဂၤနီၤ, အဝဲအိၣ်ဖဲသဝီပူၤနာ်က့ အဲၣ်ဘၣ်ဒ်သိးပှၤဒူဖိသဝီဖိက့ တဲဝဲဒၣ်ဘၣ်ဃးလၢကၠီဖိၣ်ဃဲအဖံတဂၤန့ၣ်န့ၣ် တုၤမ့ၢ်လၢအဝဲဒၣ်မ့ၢ်အိၣ်လၢသဝီပူၤဘျီန့ၣ်နီၤ, ဒီးပှၤမိၢ်ပှၤပၢ်သ့ၣ်တဖၣ်န့ၣ် မ့ၢ်ဘၣ်လဲၤဖဲးဃုာ်ဖဲးသံၣ်န့ၣ်န့ၣ် ပှၤကၠီဖိၣ်ဃဲအဖံန့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲပာ်န့ၢ်အဝဲဒၣ်အဖိအလံၤသ့ၣ်တဖၣ်လၢကၠီဖိၣ်ဃဲအဖံအိၣ်န့ၣ်, ကၠီဖိၣ်ဃဲအဖံန့ၣ်နီၤ, ပှၤဟ့ၣ်အီၤတပျၢ်ဒီးဟုသးပျၢ်လီၤတကးဒံးဘၣ်န့ၣ်နီၤ, အဝဲဒၣ်န့ၣ် ကွၢ်န့ၢ်ပှၤ ကွၢ်န့ၢ်ပျၢ်ဒီးပှၤဖိဒီးပှၤလံၤန့ၣ်, ကွၢ်ဝဲဃဲဃဲနၤ တနံၤဘၣ်တနံၤ တနံၤဘၣ်တနံၤ ကၠီဖိဃဲန့ၣ်ဒုး ပှၤနီၢ်ဆံးဒံးက့ တၢ်မၤနီၢ်ဒိၣ်ထီၣ်ကယီကယီမး အဝဲဒၣ်န့ၣ်ဒုး ကွၢ်ဟုၣ်ဝဲဒၣ်ပှၤဖိဒီးပှၤလံၤယ့ၣ်လီၤ တဲဝဲဒၣ်ဖဲန့ၣ်. ယံာ်ထီၣ်ယံာ်ထီၣ်ဘျီန့ၣ်နီၤ ကၠီဖိဃဲန့ၣ် ဆိကမိၣ်ဝဲနၤ ပှၤတၢ်တဘျီညါဒုး ဘၣ်ကွၢ်န့ၢ်ပှၤဖိဒီယုၢ်တကွဲးတမုာ်ဘၣ်နၤ. ဖဲန့ၣ်ဘျီဒီး ကၠီဖိဃဲန့ၣ်နီၤ ဆိကမိၣ်ဝဲနၤ တဲဝဲဒၣ်ဖံဒံးနၤ ဖံဧၢနီၤ ပှၤ နကွၢ်န့ၢ်ဒီးပှၤဖိပှၤလံၤတရၢၣ် ယဲယကွၢ်န့ၢ်ဒီးစၢၤနၤတပ့ၢ်လၢၤဘၣ်နၤ. ယကလဲၤပိာ်လၢပှၤသူၣ်က့သးပှၢ်ခံ ပှၤမ့ၢ်လဲၤဖဲးဃုာ်ဖဲးသံၣ် ယကလဲၤပိာ်လၢပှၤခံန့ၣ် နဲနသူၣ်ပှၢ်သးပှၢ်လံ အိၣ်တ့ၢ်နၤလၢဟံၣ်န့ၣ် ကွၢ်န့ၢ်ဒီးပှၤဖိပှၤလံၤန့ၣ်ဘၣ်လီၤ. ဖဲဘျီဒီးတဲဝဲကိးမုၢ်နံၤကိးမုၢ်နံၤန့ၣ် ကၠီဖိဃဲန့ၣ် လဲၤပိာ်ပှၤခံလီၤတဘျီန့ၣ် ကၠီဖိဃဲတုၤမ့ၢ်လၢလဲၤလီၤလၢပှၢ်ပူၤလဲၤဖဲးဃုာ်ဘျီန့ၣ်နီၤ, တုၤမ့ၢ်လၢလဲၤဖဲးဃုာ်ဖဲးသံၣ်ဘျီန့ၣ် တဲဝဲဒၣ်ပှၤဘၣ်ဃးလၢတၢ်လီၢ်ဖဲန့ၣ်ဒုး တၢ်လီၢ်ဖးလဲၢ်ဖးကွၢ်ထီၣ်လံ, ပှၤဖဲးဃုာ်ဖဲးသံၣ်န့ၢ်ထီၣ်ဖးလဲၢ်ဖးကွၢ် နကွၢ်ကစၢၢ်တလူၢ်တလူၢ်, တၢ်လီၤဟိလီၤပျီ တၢ်လီၤပျဲလီၤပျီထီၣ်လံနၤ. ဒီးကၠီဖိဃဲန့ၣ် လဲၤကိးမုၢ်နံၤကိးမုၢ်နံၤန့ၣ် တဲဝဲဒၣ်ဘၣ်တနံၤန့ၣ် ပှၤဖဲးဃုာ်ဖဲးသံၣ်ဒုးန့ၢ်ထီၣ်ပှီၢ်ပှီၢ်လံ တဘျီန့ၣ် ပှၤဖဲးဃုာ်န့ၣ်. ဒီးကၠီဖိဃဲန့ၣ် လဲၤအကတၢၢ်တနံၤနီၤ တဲဝဲဒၣ် ဒွးလၢအဝဲလဲၤဖဲးစၢၤပှၤဃုာ်န့ၣ်ဒုး ဒွးလၢတၢ်တနံၤညါဒုးကတၢၢ်ယဲလီၤ. ပှၤဖဲးဃုာ်န့ၢ်လံနၤ. အဝဲတုၤမ့ၢ်လၢဟါလီၤခီပှၤဖဲးဃုာ်ဝံၤဘျီန့ၣ်နီၤ ကၠီဖိဃဲန့ၣ်ကွၢ်နၤ, ထိၣ်ကိးတဘ့ၣ်န့ၣ်ယူၤဃီၤဒီးလံနၤ, ဟဲယူၤတီတီဝဲဒၣ်ဖဲကၠီဖိဃဲအကပၤန့ၣ်, ဟဲယူၤဒီးကၠီဖိဃဲန့ၣ် ဘိးဘိ ဘိးဘိဒီးကၠီဖိဃဲန့ၣ် ကၠီဖိဃဲဆၢထၢၣ်, လၢကၠီဖိဃဲဆၢထၢၣ်ဒီး တဲဝဲဒၣ်ထိၣ်ကိးတဘ့ၣ်န့ၣ် ကၠီလီၤဆီကနၤ ကွၢ်ထံဝဲဒၣ်ကၠီဖိဃဲန့ၣ် စးထီၣ်မ့ၢ်န့ၣ်လီၤန့ၣ် ကၠီဖိဃဲန့ၣ် ကွၢ်ဒီးထိၣ်ကိးတဘ့ၣ်တဲဝဲဒၣ်ဒ်နၤ, ထိၣ်ကိးဧၢ, နလဲၤနလီၢ်နကျဲတဘၣ်လၢၤဧါနၤ, ဒီးသးခုလၢယထံၣ်ဘၣ်နၤယ့ၣ်လီၤ. ထိၣ်ကိးတဘ့ၣ်န့ၣ်ဒုးလၢကျီၢ်လၢကျါန့ၣ် တဲဒၣ်ဒီးကၠီဖိဃဲလီၤနၤ, မ့ၢ်ဖဲန့ၣ်အစိၤ ပှၤသးပှၢ်လၢပျၢၤစိၤန့ၣ် ထိၣ်ကိးသ့ၣ်တဲဒၣ်သ့ဧါ ယၤတဘၣ်ယဘၣ်နၤ. ထိၣ်ကိးတဘ့ၣ်န့ၣ်လီၤဂာ်လၢတဲဒၣ်ဒီးဖိၣ်ဃဲန့ၣ်န့ၣ် တဲဝဲဖိၣ်ဃဲလၢဒ်သိးဟဲစံးဘျုးစံးဖှိၣ်ဝဲဖိၣ်ဃဲန့ၣ်လီၤနၤ, တဲဝဲထိၣ်ကိးတဘ့ၣ်န့ၣ်န့ၣ် ဖဲန့ၣ်ဘျီဒီး ကၠီဖိၣ်ဃဲန့ၣ် တဲဝဲတဘၣ်နီတမံၤဘၣ်, ထိၣ်ဖးထိၣ်ကိးဧၢနီၤ, ဒ်နလီၢ်နကျဲအိၣ်အသိးန့ၣ်ဒုး နယူၤနလဲၤက့ၤလၢနတၢ်လီၢ်တၢ်ကျဲ နက့ၤက့ၤသ့လံနၤ, တဘၣ်နီတမံၤလၢၤဘၣ်. နဟဲစံးဘျုးစံးဖှိၣ်က့ၤယၤန့ၣ်မ့ၢ်လီၤနၤ. ဒီးထိၣ်ကိးတဘ့ၣ်န့ၣ် စံးဘျုးစံးဖှိၣ်ဝဲကၠီဖိၣ်ဃဲဘျီန့ၣ် ထိၣ်ကိးတဘ့ၣ်န့ၣ် ယူၤလီၤမၢ်ပ့ၤကနၤ. တုၤမ့ၢ်လၢထိၣ်ကိးတဘ့ၣ်န့ၣ် က့ၤယူၤလီၤမၢ်ဘျီန့ၣ်နီၤ, ပှၤကၠီဖိၣ်ဃဲန့ၣ်ဒုးဆိကမိၣ်ဝဲနၤ, ပှၤထိၣ်ကိးတဘ့ၣ်ဒုး အတၢ်သူၣ်ဆးသးဆးအိၣ်ဒၣ်ဟီလဲၣ် လၢဟဲက့ၤစံးဘျုးစံးဖှိၣ်တၢ်လဲၣ်. ဆၣ်ဖိကီၢ်ဖိမး သ့ၣ်ညါစံးဘျုးစံးဖှိၣ်တၢ်တခါဒုး ယဆိကမိၣ်ယသး တၢ်ဆိကမိၣ်လဲၤညီဖးယံာ်လဲၣ်တၢ်တခါဒုး ဖဲလီၤန့ၣ် ကၠီဖိၣ်ဃဲန့ၣ် ကၢထီၣ်ဟဲက့ၤဝဲဒၣ်ကယီကယီန့ၣ် ပှၤက့ၤလၢပှၤဟံၣ်ပှၤဃီပှီၢ်ပှီၢ်လီၤဒီး အဝဲဟဲက့ၤလီၤနီၤ. ဟဲက့ၤလၢအဖံအိၣ်ဘျီန့ၣ် ကွၢ်ထီၣ်အဖံ မ့ၢ်ဟဲက့ၤတဲဝဲဒၣ်အဖံဒ်နၤ, ဖံဧၢနီၤ, တနံၤညါအံၤန့ၣ် ထိၣ်ကိးတဘ့ၣ်လၢ ပလဲၤမၤစၢၤအီၤန့ၣ် လၢနတဲလၢညါကထိၣ်ကိးလၢပလဲၤဖဲးဃုာ်လီၤသီသီန့ၣ်, နတဲထိၣ်ကိးလၢခးတဂ့ၤတဘ့ၣ်န့ၣ်န့ၣ် တၢ်နံၤညါယထံၣ်ကဒါက့ၤအီၤ ဒီးဟဲတဲယၤတၢ်ဘျုးတဲဝဲ, လၢယခးသံဝဲဒၣ်လ့ဖးဒိၣ်တဘ့ၣ်န့ၣ်န့ၣ်, မ့တမ့ၢ်န့ၣ်ဒုး လ့ဖးဒိၣ်တဘ့ၣ်န့ၣ်ဒုးကအီၣ်အီၤလီၤ တဲဝဲဒၣ်. အဃိန့ၣ်ဒီး တၢ်ဟဲစံးဘျုးက့ၤယၤတနံၤညါအံၤ. ဝ့ၢ်ဖဲန့ၣ်ဘျီဖံသးပှၢ်န့ၣ် တဲဝဲဒၣ်လံၤခွါဧၢ, မ့ၢ်ကၢ်န့ၣ်ဒုးဒၣ် နဘၣ်သူၣ်ခုသးခုဒၣ်ဟီဒီး ထိၣ်ကိးမ့ၢ်ဟဲစံးဘျုးစံးဖှိၣ်န့ၣ်န့ၣ် နဘၣ်သူၣ်ခုသးခုတၢ်ဝဲန့ၣ်, ကဲဝဲဒၣ်နတံၤဖိနသကိးဖိမး တၢ်ဝဲန့ၣ် ဆူမဲာ်ညါန့ၣ်န့ၣ်, မ့ၢ်နၤကါမုၢ်တနံၤလၢနမ့ၢ်ဘၣ်ကီဘၣ်ခဲ မ့ၢ်နၤကါ နဘၣ်ကီဘၣ်ခဲ နဘၣ်ကိၢ်ဘၣ်ဂီၤဆၢကတီၢ်န့ၣ်န့ၣ် နမ့ၢ်လိၣ်ဘၣ်အီၤန့ၣ် ကမၤစၢၤနၤကါနၤကသ့. ဘၣ်သ့ၣ်သ့ၣ်တၢ်ဝဲန့ၣ်န့ၣ် ကမ့ၢ်နၤကါတၢ်သူတၢ်ပိၤတမံၤမံၤဧါဒီးတသ့ၣ်ညါဘၣ်. ဒီးကၠီဖိၣ်ဃဲအဖံန့ၣ်တဲတၢ်ဒီးကန့ၣ်ဝံၤလီၤန့ၣ် ကၠီဖိၣ်ဃဲန့ၣ်ဒုး တဆိကမိၣ်နီတမံၤယ့ၢ်ဘၣ် တဲဝဲဖဲန့ၣ်န့ၣ်. ဘၣ်တနံၤနၤဧၢ, တဲဝဲဒၣ် ဖဲသဝီပူၤတဘျီညါန့ၣ်ဒုး နၤနကနၣ်ဝဲ ပှၤကိးပသူကိးပတီၤထီၣ်လံ ဖဲသဝီပူၤန့ၣ်, မၤစၢၤ, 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 မၤစၢၤနၤအ့အ့, ဖဲန့ၣ်ဒုးမၤစၢၤမၤစၢၤဂ့ၤမတၤလံနၤ. ကၠီဖိၣ်ဃဲစံၣ်လီၤကွၢ်ဆူၣ်လီၤလၢဒၢးခီၣ်ထံးန့ၣ် အ့အ့, တဲဝဲဒၣ် တၢ်ဘီနၢၤပနၢ်မံၤ တၢ်ဘီနၢၤရၢၢ်န့ၣ်န့ၣ် အလလလလလ တဒုဒိၣ်တဒုဒိၣ်န့ၣ် ဟဲတခွ့လီၤလၢညါဆူသဝီပူၤန့ၣ် ဘျၢၣ်တဆံဘျၢၣ်တဆံဝဲဒၣ်ပှၤကညီသ့ၣ်တဖၣ်န့ၣ်, ဘျၢၣ်ဟးဂူာ်ဘျၢၣ်ဟးဂီၤဝဲဒၣ်ဒီးပှၤဟံၣ်ပှၤဃီန့ၣ် ဝ့ၢ်ပနၢ်မံၤသ့ၣ်တဖၣ်န့ၣ် ပှဲၤပှဲၤဝဲဒၣ်ဖဲသဝီပူၤန့ၣ်. ပှ့ၤတဘျီ ကၠီဖိၣ်ဃဲန့ၣ်ဒုးကိးပသူလီၤလံ ဖံဧၢ, စံၣ်တဘျီဒုး မ့ၢ်တစံၣ်ဘၣ်ဒုးတညီဘၣ်. ဒီးတဲဝဲသ့သ့ဘၣ်ဘၣ်န့ၣ် ကၠီဖိၣ်ဃဲဒီးအဖံဟံၣ်ဖျၢၣ်နာ်က့ အိၣ်လၢတၢ်ကပၤတစဲးနၤ. အိၣ်လၢတၢ်ကပၤတစဲးဒီး ပနၢ်မံၤသ့ၣ်တဖၣ်န့ၣ်န့ၣ် လူၤဘျၢၣ်ဝ့ၢ်ဝီၤဝဲဒၣ်ဖဲပှၤကညီဖိဖဲန့ၣ် သဝီပူၤသ့ၣ်တဖၣ်န့ၣ်ဒီး ပှၤသံဝဲဒၣ်တစှၤဂၤဘၣ် တဲဝဲဒၣ်. ဒီးပှၤဟံၣ်ပှၤဃီဒၣ်န့ၣ်န့ၣ် တဲဝဲဒၣ် မ့မ့ၢ်ပှၤဟံၣ် ဟံၣ်လၢအဆံးဒၣ်န့ၣ်ဒုး တဲဝဲပနၢ်မံၤသ့ၣ်တဖၣ်န့ၣ် စံၣ်ဝ့ၢ်စံၣ်ဝီၤလၢပှၤဟံၣ်ဒၢးခါလၢ်န့ၣ် တဲဝဲဒၣ် ပှၤတ့ထီၣ်ဟံၣ်ဃီလၢ ဘၣ်ဃးဟံၣ်ထူၣ်လီၤလၢဝၣ်သ့ၣ်တဖၣ်န့ၣ်ဒုး လီၤပှ့ၤလီၤပှီၤလီၤတဲာ်လီၤ လီၤပှီၢ်လီၤဖုနၤ. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်န့ၣ်နီၤ ကၠီဖိၣ်ဃဲဒီးဖံန့ၣ် ဒုးအိၣ်ဃိဃဲနၤဖံဧၢ, သီၣ်တဂ့ၤ ပနၢ်မံၤလဲၤလဲၤ ပနၢ်တမံၤတဒူၣ်ဒုး အၢသံလိၣ်သံရၤလံနၤ, ဘျၢၣ်သံပှၤကညီဖံဧၢ, စံၣ်လီၤနီၢ်ကဲတဂ့ၤနၤ. ဖဲန့ၣ်ကၠီဖိၣ်ဃဲအဖံန့ၣ် ဒုးအိၣ်ဃိဒိၣ်ဒီး ဒီဖံလံၤခံဂၤန့ၣ် တသီၣ်တသဲလၢၤဘၣ်ဘှ့ၣ်ယုၢ်ကနၤန့ၣ်, နကနၣ်ဝဲမး ဖဲန့ၣ်တကၠိဖိန့ၣ်နီၤ, ပနၢ်မံၤသ့ၣ်တဖၣ်န့ၣ်ဒုး ဟးဘျၢၣ်ဝဲဒၣ်ပှၤဟံၣ်ပှၤဃီဖဲန့ၣ် စံၣ်ဝ့ၢ်စံၣ်ဝီၤ ဟဲက့ၤစံၣ်ဃီၤညါလိၤလိၤလၢ ကၠီဖိၣ်ဃဲအဟံၣ်တကပၤန့ၣ်, က့ၤစံၣ်ထီၣ်ညါဖဲကၠီဖိၣ်ဃဲဟံၣ်ကပၤန့ၣ် ပနၢ်မံၤသ့ၣ်တဖၣ်န့ၣ် က့ၤစံၣ်ထီၣ်ညါတဒုဒိၣ် တဒုဒိၣ် က့ၤစံၣ်ထီၣ်ညါတဒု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 ဖဲန့ၣ်, ကၠီဖိၣ်ဃဲဒုးကွၢ်စူၣ်ဃဲကနၤဖဲန့ၣ်, တဲဝဲဒၣ်ကၠီဖိၣ်ဃဲကွၢ်စူၣ်ဃဲဖဲန့ၣ် တကၠိဖိန့ၣ် ပနၢ်ဖါတံၢ် ပနၢ်မံၤဖါတံၢ်တဒုနၤတဲဝဲ, ဝါတပြဲဘၣ်မ့ၢ်ပနၢ်မံၤဖါတံၢ်တဒုဒု တဲဝဲဒၣ်, တုၤမ့ၢ်လၢဟဲက့ၤဃီၤဖဲကၠီဖိၣ်ဃဲဒၢးခီၣ်ထံးဘျီန့ၣ်န့ၣ် အိၣ်ဆၢထၢၣ်ညါဘျၢယုၢ်ကနၤဖဲကၠီဖိၣ်ဃဲအဒၢးခီၣ်ထံးန့ၣ် ဖဲန့ၣ်ဘျီဒုန့ၣ် မ့ၢ်ကၠီဖိၣ်ဃဲန့ၣ်ဒုးတဲဘၣ်ဖံန့ၣ် ဖံ, သီၣ်ရ့ၣ်သီၣ်ရ့ၣ်ဖံ, ယကတခွ့ ယကလဲၤစံၣ်ဒိးထီၣ်ပနၢ်မံၤတဒုအခိၣ်ထံၣ်နၤ, လံၤခွါဧၢ ပနၢ်မံၤကဘျၢၣ်သံနၤ တၢ်ဝဲန့ၣ်န့ၣ် စံၣ်ထီၣ်နီၢ်ကဲရ့ၣ် လဲၤနီၢ်ကဲရ့ၣ် မၤနီၢ်ကဲရ့ၣ်နၤ ဒီးဖိၣ်ဃဲနၤနီၢ်ဆံးယ့ၢ်လီၤဖဲန့ၣ် ကဘၣ်ဖဲပှၤ 7 နံၣ် 8 နံၣ်အရွဲၣ်န့ၣ်, ဖဲပှၤဖိသၣ်ဒိၣ်ထီၣ်သီ 7 နံၣ် 8 နံၣ် 9 နံၣ်အရွဲၣ်ယါန့ၣ်နီၤ. ဖဲန့ၣ်ဘျီဒီး ကၠီဖိၣ်ဃဲန့ၣ် ကွၢ်လီၤပနၢ်မံၤတဒုဒု ဆၢထၢၣ်ညါဘျၢယုၢ်ကနၤ ဖဲယဃီတိာ်ခိၣ်တၢ်ကပၤ ယဟံၣ်ကပၤ ယဟံၣ်ခီၣ်ထံးတၢ်ကပၤခါဒု ယကမ့ၢ်တခွ့ထီၣ်လၢအခိၣ်ဒုကျၢၤနၤ, ဒီးပနၢ်မံၤတရၢၢ်ဒီးဆူၣ်ဒီဒူၣ်ယါဒု မ့ၢ်ဖီၣ်တံၢ်ဘၣ်ဘၣ်ဒုကျၢၤနၤဝဲဒု ဖဲန့ၣ်ဝံၤဘျီန့ၣ် တဲဝဲဒၣ်တုၤမ့ၢ်လၢ ကၠီဖိၣ်ဃဲန့ၣ် တဲဘၣ်ဖံလၢ ယကတခွ့ထီၣ်လၢပနၢ်မံၤတဒုန့ၣ် အခိၣ်န့ၣ်န့ၣ် တဲဝဲဒၣ် အဖံန့ၣ် ကိးဃါတံၢ်ညါပပဒၢဒီးထံၣ်န့ၣ်န့ၣ် ကၠီဖိၣ်ဃဲန့ၣ်လၢ အဖံဃါထီၣ်မၤတဂ့ၤန့ၣ် လၢမၤတဂ့ၤန့ၣ် ကၠီဖိၣ်ဃဲန့ၣ် တခွ့ညါကၠီတဲဝဲ လဲၤတခွ့ထီၣ်ညါလၢ ပနၢ်မံၤတဒုန့ၣ် အခိၣ်န့ၣ် ကဲးဘိးဆီဖီတံၢ်ထီၣ်ပနၢ်မံၤတဒုန့ၣ်ဘျီန့ၣ် ပှၢ်မ့ၢ်တဘျီညါန့ၣ်ဒု ပနၢ်မံၤတဒုန့ၣ် တၢ်စံၣ်ဘၣ်ညါန့ၣ် တဲဝဲဒၣ် ပနၢ်မံၤတဒုဒု ဖုးသံပျီၢ်ဂီၤန့ၣ် တၢ်တခွ့ထီၣ်လၢအခိၣ်ဘျီဒု တၢ်ပျံၤတၢ်ဒီး စံၣ်မးစံၣ် စံၣ်မးစံၣ် စံၣ်ဒီးဖးညါန့ၣ် တဲဝဲဒၣ်လၢပျံၤမုၢ်ဆှီဘိကျါသ့ၣ်ကပိာ်သ့ၣ်ကပၤ တၢ်မုၢ်တၢ်ခဲကျါန့ၣ် ပနၢ်မံၤတဒုန့ၣ် တၢ်မၤတၢ် တၢ်မၤတၢ် ပနၢ်မံၤတဒုန့ၣ် တဲဝဲဒၣ်ဘၣ်ဒီးလၢ ပနၢ်မံၤလၢအခိၣ်ဒိၣ်ကတၢၢ်တဒုနၤဧၢ တဘျီညါန့ၣ်န့ၣ် ကၠီဖိၣ်ဃဲတခွ့ထီၣ်လၢပနၢ်မံၤတဒုန့ၣ် အခိၣ်ဘျီန့ၣ် ပနၢ်မံၤတဒုန့ၣ် စံၣ်ထီၣ်ကစၢၢ် စံၣ်လီၤကလိ စံၣ်တၢ်ဖးညါန့ၣ် တဲဝဲဒၣ် ကိးပသူညါန့ၣ် ပှၢ် ဖဲန့ၣ်ဒု ကၠီဖိၣ်ဃဲန့ၣ် လၢပနၢ်မံၤတဒုအခိၣ်န့ၣ်ဒု ဖီၣ်ဃာ်တံၢ်ညါလၢမးမးန့ၣ် တဲဝဲဒၣ် တုၤမ့ၢ်လၢပနၢ်မံၤတဒုန့ၣ် လီၤဘှံးဘျီန့ၣ်နီၤ ပနၢ်မံၤတဒုန့ၣ် ဆၢထၢၣ်အိၣ်ညါအဃိဒိန့ၣ် ဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ် အိၣ်လၢပနၢ်မံၤတဒုန့ၣ် အခိၣ်နာ်က့န့ၣ် ဖီၣ်ဃာ်တံၢ်မးမးလီၤနၤ. ဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ်နီၤ ဒဲတအံၣ်လီၤပနၢ်မံၤတဒုန့ၣ် အပျိၢ်န့ၣ် ဖး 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 ခံထံၣ်သၢထံၣ်နၤ. ကၠီဖိၣ်ဃဲတဲဝဲဒၣ်ဒ်နၤ, ပနၢ်မံၤဧၢ တဘၣ်ပျံၤယၤတဂ့ၤနီၤ. ယဒိးနၤနာ်က့န့ၣ် တမ့ၢ်လၢယကမၤသံနၤဘၣ်နၤ. ယဒိးနၤန့ၣ် ယအဲၣ်ဒိးလၢနကကဲထီၣ်ဒီသကိးဒီးယၤလီၤ. ဒ်သိးနကကဲထီၣ်ဒီသကိးဒီးယၤအဃိန့ၣ်န့ၣ် ယစံၣ်ဒိးထီၣ်နၤလီၤနီၤ. ဖဲန့ၣ်ဘျီန့ၣ်နီၤ တုၤမ့ၢ်လၢဖိၣ်ဃဲန့ၣ်နီၤ တဲဘၣ်ဝဲဒၣ်ပနၢ်မံၤဖးတံၢ်တဒုန့ၣ်ဘျီန့ၣ်နီၤ, ပှၢ်တဲဝဲဒၣ် နကွၢ်လၢတၢ်ကပီၤလၢတၢ်ကပၤန့ၣ် ပနၢ်မံၤသ့ၣ်တဖၣ်န့ၣ် ဟဲက့ၤညါတဒု တဒု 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 နကွၢ်ဖးညါန့ၣ် တဲဝဲဒၣ် ပှၢ် နကွၢ်န့ၣ်ဒုးသူမှဲဖးန့ၣ် ပနၢ်မံၤလဲၤလဲၤဝဲန့ၣ်န့ၣ်. ဖဲန့ၣ်ဘျီနီၤ ပှၢ်ပနၢ်မံၤတဒုန့ၣ် တုၤမ့ၢ်လၢကိးပသူ ပနၢ်မံၤဖးဒိၣ်တဒုန့ၣ် ကိးပသူထီၣ်ဝံၤဘျီန့ၣ် ပနၢ်မံၤလၢအဂၤဒၣ်န့ၣ်န့ၣ် တဲဝဲကိးလီၤညါပြၤကနၤဖဲန့ၣ်န့ၣ်. ပနၢ်မံၤသ့ၣ်တဖၣ်န့ၣ် ဆ့ၣ်ဆ့ၣ်နီၤတဒုတဒုကိးလီၤညါပြၤကနၤဖဲန့ၣ်ဘျီန့ၣ် မ့ၢ်ဘၣ်ဃးလၢကၠီဖိၣ်ဃဲန့ၣ်နီၤ ဆၢထၢၣ်လၢပနၢ်မံၤတဒုန့ၣ်အဖီခိၣ်န့ၣ်နီၤ ပှၢ်ဒဲညါစုဖးဖးဖးန့ၣ် လၢကျီလၢကျါန့ၣ် သူၣ်ခုသးခုရၣ်နၤ. ကၠီဖိၣ်ဃဲန့ၣ် တဲဘၣ်ဝဲဒၣ်ပနၢ်မံၤဖးဒိၣ်တဒုလၢအစံၣ်ဒိးဝဲတဒုန့ၣ်အခိၣ်န့ၣ် တဲဝဲဒၣ် ပနၢ်မံၤဧၢနီၤ, ဝဲသုကျါဒုး သုမ့ၢ်ကဲထီၣ်ဘၣ်ဒီသကိးဒီးယၤဒုး ယသူၣ်ကမၢၤယသးကမၢၤဆံးဒိၣ်လဲၣ်, ယသးကခုဆံးဒိၣ်လဲၣ်နီၤ. အဝဲဒၣ်န့ၣ် ဖီၣ်ဟုတံၢ်လီၤညီပနၢ်မံၤဖးဒိၣ်တဒုန့ၣ်နီၤ. ဘျီန့ၣ်လၢဖီၣ်ဟုတံၢ်လီၤပနၢ်မံၤဖးဒိၣ်တဒုန့ၣ်ဘျီန့ၣ်နီၤ ပနၢ်မံၤအခိၣ်တဒုန့ၣ် ကိးလီၤဃဲကနၤ. တုၤမ့ၢ်လၢပနၢ်မံၤဖးဒိၣ်တဒုန့ၣ် ကိးလီၤဃဲကနၤဘျီန့ၣ် အဝဲန့ၣ်စံၣ်လီၤဃဲလီၤ. စံၣ်လီၤန့ၣ် လဲၤဖူလဲၤဝဲဒၣ်ပနၢ်မံၤဖးဒိၣ်တဒုန့ၣ်ဃဲ ဃဲဖီၣ်ဟုဝဲဒၣ်တီတီဝဲဒၣ်အခိၣ်သၣ်ဃံန့ၣ် ကွၢ်လီၤဝဲဒၣ်ပနၢ်မံၤဖးဒိၣ်တဒုန့ၣ် မဲာ်တဲဝဲဒၣ်ဒ်အံၤနီၤ, အါ ပနၢ်မံၤဧၢနီၤ, သုမ့ၢ်ကဲထီၣ်ဘၣ်ဒီသကိးဒီးယၤဒုး ယသူၣ်ကခုသးကခုဆံးဒိၣ်လဲၣ်. အဝဲတဲဝဲကန့ၣ် တဘျီဝံၤတဘျီ တဲဝံၤတဲက့ၤဝဲဒၣ်တၢ်ကတိၤတတိၢ်န့ၣ်ဘျီနီၤ, ပနၢ်မံၤဖးဒိၣ်တဒုန့ၣ်နီၤ ကျၢၤကျါလီၤခိၣ်မဲာ်မဲာ်နၤ. တုၤမ့ၢ်လၢပနၢ်မံၤဖးဒိၣ်တဒုန့ၣ် ကျၢၤကျါလီၤခိၣ်ဘျီန့ၣ်နီၤ ပှၢ် အဝဲဒၣ်န့ၣ်လၢပနၢ်မံၤကျါနၤ, ဟးအိၣ်ဒီးပနၢ်မံၤဖဲန့ၣ် တဲဝဲဒၣ်တမီၢ်ဘၣ်. ဘၣ်ဃးလၢကၠီဖိၣ်ဃဲန့ၣ် အိၣ်ဒီးပနၢ်မံၤဖဲန့ၣ်န့ၣ် တဲဝဲဒၣ်ကိးညါလၢသၢသီလွံၢ်သီယဲၢ်သီညါနၤ ဒီးတုၤမ့ၢ်လၢအိၣ်ဒီးပနၢ်မံၤဖဲန့ၣ် လွံၢ်သီယဲၢ်သီဖဲန့ၣ်ဒီး ပနၢ်မံၤသ့ၣ်တဖၣ်န့ၣ်နီၤ က့ၤထီၣ်ဝဲဒၣ်လၢကစၢၢ်ဖးဒိၣ်သ့ၣ်တဖၣ် တၢ်လူၢ်တၢ်တြီၤတၢ်လူၢ်ဖးဒိၣ်သ့ၣ်တဖၣ်န့ၣ်လီၤနၤ. မ့ၢ်ဘၣ်ဃးလၢကၠီဖိၣ်ဃဲန့ၣ်ဒုးကွၢ်လီၤဝဲဒၣ်ပနၢ်မံၤဖးဒိၣ်လၢအဒိးဝဲတဒုန့ၣ်အခိၣ်န့ၣ် တဲဝဲဒၣ် ဆှၢက့ၤသးလီၤ. ဆှၢက့ၤသးလၢသးဖံဟံၣ်လၢသးစံၣ်ဒိးနၤလီၤန့ၣ် က့ၤဆှၢက့ၤယၤမး ယကက့ၤအိၣ်ကိး ယကက့ၤကဒါလၢယဖံအိၣ်နီၤ. ဘၣ်ဆၣ်သနာ်က့ မုၢ်တနံၤဝဲဒၣ်လၢယမ့ၢ်လိၣ်ဘၣ်နတၢ်မၤစၢၤန့ၣ် ယကဟဲလူၤ ယကဟဲဆူနအိၣ်ဒီး ယကကိးနၤဒီး ယကဟဲဆူနအိၣ်လီၤ. ယကဟဲဆူတၢ်လီၢ်တၢ်ကျဲလၢကစၢၢ်ဖးဒိၣ်တၢ်လီၢ်တၢ်ကျဲဖဲ တၢ်လီၢ်တကပၤအံၤ. ဖဲလီၤန့ၣ် ပနၢ်ဖးဒိၣ်ဒုန့ၣ်နီၤ ကျၢကျါလီၤခိၣ်မဲာ်မဲာ်လီၤနၤ တဲဝဲဒၣ် ဒ်သိးသ့ၣ်ညါတၢ်လီၤနၤ. ဒီးဖဲန့ၣ်ဘျီဒီး ကၠီဖိၣ်ဃဲန့ၣ် ဒိးထီၣ်ကဒါပနၢ်မံၤဖးဒိၣ်တဒုန့ၣ်အခိၣ်ဘျီန့ၣ် ပနၢ်မံၤဖးဒိၣ်န့ၣ်က့ၤဆှၢဝဲဒၣ် တုၤဝဲဒၣ်လၢကၠီဖိၣ်ဃဲအဖံဟံၣ်တၢ်လီၢ်ဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ် စံၣ်လီၤဆိကနၤလၢအဟံၣ်ပူၤန့ၣ် ဒီးပနၢ်မံၤဖးဒိၣ်ဒုန့ၣ် ကၢထီၣ်ခံက့ၤစံၣ်ထီၣ်လီၤနီၤ. ပှၢ်မ့ၢ်ဖဲန့ၣ်ဒုး ကၠီဖိၣ်ဃဲအဖံမ့ၢ်ဂ့ၤ တဲဝဲဒူဖိသဝီဖိသ့ၣ်တဖၣ်န့ၣ် ပှၤတဲလၢကၠီဖိၣ်ဃဲန့ၣ်ဒုး ပနၢ်မံၤဒုးကျဲၤဝဲအီၤလံ ပနၢ်မံၤမၤသံအီၤဖးယံာ်လံနၤ. တုၤမ့ၢ်လၢကၠီဖိၣ်ဃဲက့ၤထံၣ်ထီၣ်ဖံလီၤန့ၣ် ပှၢ်ဖံတၢ်ဒုးဆ့ၣ်နီၤဟီၣ်ညါဟုဟုန့ၣ် ပှၢ်ကၠီဖိၣ်ဃဲအဖံတၢ်န့ၣ်ဒုး တဲဝဲဒၣ်ဒီးမဲာ်ထံဒီးမဲာ်ဒိန့ၣ် တဲဝဲဒၣ်နကွၢ်ဖးညါနမ့ၢ်နကွၢ်မးတဘူၣ်လၢၤဘၣ်. မဲာ်ထံမဲာ်ဒိမဲာ်ချံလီၤတအိၣ်လၢၤတဝဲ တမံတဂဲၤလၢၤဘၣ် တဘျီန့ၣ်န့ၣ်. ဒီးတုၤမ့ၢ်လၢထံၣ်ထီၣ်က့ၤအလံၤခွါဖိၣ်ဃဲဘျီန့ၣ် ပှၢ်တဘျီန့ၣ်သူၣ်ခုထီၣ်သးခုထီၣ်ဝဲကဒါဝဲန့ၣ် တဘျီန့ၣ်န့ၣ် ပှၢ်ကွၢ်လၢအလံၤခွါဖိၣ်ဃဲ မ့ၢ်တဲလံၤခွါဧၢ နတၢ်အံၤဒုး မ့ၢ်ကီးနၤဧါ, မ့ၢ်နၤကနကလၤဟဲက့ၤလီၤဧါသု နတၢ်အံၤန့ၣ်. ကၠီဖိၣ်ဃဲန့ၣ် ကွၢ်ဒၣ်ဖံနံၤယါခဲခဲနၤ, အဖံ ကလၤဝဲလဲၣ်နၤ, မ့မ့ၢ်ကလၤဒုးဟဲက့ၤသ့လၢၤဝဲလဲၣ်, တၢ်အံၤနီၢ်ကီၢ်လီၤမးလဲၣ်နၤ, ဒီးနလံၤခွါဖိၣ်ဃဲယၤအံၤ မ့ၢ်လီၤမးလဲၣ်နၤ. ဒီးမ့ၢ်ဖဲန့ၣ်ဘျီန့ၣ်နီၤ ပှၤကၠီဖိၣ်ဃဲအဖံန့ၣ်ဒုးသူၣ်ခုသးခုထီၣ်ကဒါက့ၤနီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ ကၠီဖိၣ်ဃဲန့ၣ် ဖိသၣ်ခွါထီၣ်ကယီကယီလံ. တဘျီညါန့ၣ် တုၤမ့ၢ်လၢကၠီဖိၣ်ဃဲဖိသၣ်ခွါထီၣ်ကယီကယီဘျီန့ၣ်နီၤ အဝဲဒၣ်န့ၣ်ဒုးဝံထီၣ်ဒီးချံၣ်တခိၣ်န့ၣ် ထီၣ်ဆူကစၢၢ်ဒီခိၣ်လၢတဲဝဲပနၢ်မံၤဖးဒိၣ်သ့ၣ်တဖၣ်အိၣ်တၢ်လီၢ်တၢ်ကျဲန့ၣ်န့ၣ်. ဖဲဘျီန့ၣ် ကၠီဖိၣ်ဃဲန့ၣ်ဒီးချံၣ်တခိၣ်န့ၣ် လဲၤထီၣ်သွါကနၤ ထီၣ်ကစၢၢ်လီၤကလိၤ တဲဝဲဒၣ်လဲၤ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 ထီၣ်တုၤဝဲဒၣ်လၢ ကစၢၢ်ဖးဒိၣ်တၢ်လူၢ်တၢ်တြီၤဖဲန့ၣ်သ့ၣ်တဖၣ်န့ၣ် နကွၢ်န့ၣ် တၢ်ကသွံတဖၣ်ညါန့ၣ်ဒုး နကွၢ်လၢန့ၣ် တၢ်ကသွံမးတၢ်ကသွံန့ၣ် တဲဝဲတၢ်အၢတၢ်ခံးလီၤဖဲန့ၣ် တၢ်ကပၤန့ၣ် တၢ်ကသွံမးန့ၣ်. ဒီးဖဲန့ၣ် အဝဲဆဲးထီၣ်လီၤနၤ တဲဝဲ ဆဲးထီၣ်ဆဲးထီၣ်ထီၣ်ထီၣ်တုၤလၢကစၢၢ်ဒီခိၣ်ဘျီန့ၣ်နီၤ ပှၤဝဲဆိကမိၣ်ဒုး ကဘၣ်ကိးဝဲဒၣ်ပနၢ်မံၤဖးဒိၣ်တဒုမံၤလီၤနၤ. ကဘၣ်ကိးကလဲၣ်န့ၣ် ဆိကမိၣ်နၤ, ကဘၣ်ကိးလၢဖုဘီနၢၤ ဖုဘီနၢၤနၤ. ဖဲန့ၣ်ကၠီဖိၣ်ဃဲန့ၣ်ကိးရ့လၢ ဝဲဖုဘီနၢၤ ဝဲဖုဘီနၢၤ ဝဲဖုဘီနၢၤ, ကိးထီၣ်ဝဲဖုဘီနၢၤ ချုးပှဲၤထီၣ်သၢထံၣ်န့ၣ် တဲဝဲဒၣ် ပှၤတဘျီညါန့ၣ်ဒုး ပနၢ်မံၤဖးတံၢ်လၢ တဲဝဲဒၣ်လၢ ကၠီဖိၣ်ဃဲစံၣ်လူၤဒိးဝဲချုးတဒုန့ၣ်န့ၣ် ပနၢ်မံၤဖးတံၢ်တဒုန့ၣ် ဟဲစံၣ်လီၤညါတူၢ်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  ဟဲစံၣ်ညါဝဲဒၣ်တုၤလၢ ကၠီဖိၣ်ဃဲအအိၣ်န့ၣ် တဲဝဲဒၣ်ဆိကနၤန့ၣ် ကၠီဖိၣ်ဃဲန့ၣ်နီၤ စံၣ်လီၤထီၣ်ဖီၣ်ဟုညါဝဲဒၣ်ပနၢ်မံၤဖးဒိၣ်တဒုန့ၣ်, ဖီၣ်ဟုညါပနၢ်မံၤဖးဒိၣ်တဒုန့ၣ် တဲဝဲဒၣ် ဖုဘီနၢၤဧၢ, နတိၢ်နီၣ်ယၤဘၣ်ဒံးဧါနၤ, ယဖိသၣ်ခွါထီၣ်လံ တဘျီညါအံၤန့ၣ် ဒီးယလဲၤသ့ယက့ၤသ့ယဖံးသ့ယမၤသ့လံတဘျီညါန့ၣ်, ယဖံနာ်က့ဒုးကသံလီၤတဘျီညါ ယသ့ၣ်ညါလံသးပှၢ်တကဲလၢၤဘၣ်လံ. အဃိန့ၣ်ဒုးယၤနာ်က့ဒုး ယအဲၣ်ဒိးဟးလိာ်ကွဲ ယအဲၣ်ဒိးဟးကသုၣ်ကသီ ယအဲၣ်ဒိးဟးလၢကစၢ်ကျီယဲလီၤ တဘျီညါန့ၣ်. ဖဲန့ၣ်ဝံၤဘျီဒီး မ့ၢ်ဘၣ်တဲလၢကၠီဖိၣ်ဃဲန့ၣ်နီၤ, အဝဲဒိးထီၣ်ပနၢ်မံၤဖးတံၢ်တဒုန့ၣ် အခိၣ်ဒီးချံၣ်တခိၣ်န့ၣ် ချံၣ်တခိၣ်န့ၣ်ဘျီန့ၣ် လဲၤလီၤနီၤ. ဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ်ကွၢ်လီၤဝဲဒၣ်ပနၢ်မံၤဖးဒိၣ်တဒုန့ၣ် လၢအကိးဝဲလၢဖုဘီနၢၤတဒုန့ၣ် အမဲာ်တဲဝဲဒၣ် ဖုဘီနၢၤဧၢနီၤ, ဟးစၢၤယၤလၢတၢ်လူၢ်တၢ်ကၠိ တၢ်လူၢ်လၢအဒိၣ် တၢ်ကၠိလၢအဒိၣ်လၢနဟးမုၢ်နဟးမုၢ်န့ၣ်, ယအဲၣ်ဒိးဟးကွၢ်စူၣ်ဒီးတၢ်ကစၢၢ်ကလိတၢ်ဃံတၢ်လၤ, ယအဲၣ်ဒိးကွၢ်စူၣ်ဒီးတၢ်လီၢ်တၢ်ကျဲလၢတၢ်ပျိၢ်လၢဖးဒိၣ်ဖးဒိၣ်လၢ ကစၢၢ်လၢဖးဒိၣ်ဖးဒိၣ်သ့ၣ်တဖၣ်န့ၣ်လီၤနီၤ. ဖဲန့ၣ်နီၤ မ့ၢ်ဘၣ်တဲလၢတၢ်ဘီနၢၤဖးဒိၣ်တဒုန့ၣ် လၢမ့ၢ်ဘၣ်တဲလၢပနၢ်မံၤဖးဒိၣ်တၢ်ဘီနၢၤဖးဒိၣ်တဒုန့ၣ်နီၤ, ဖုဘီနၢၤတဒုန့ၣ်န့ၣ် ပှၤတဘျီန့ၣ် ဟးစၢၤဝဲဒၣ်ကၠီဖိၣ်ဃဲန့ၣ်နီၤ. ကၠီဖိၣ်ဃဲန့ၣ်လၢ တဲဝဲဒၣ်ပနၢ်မံၤဖးဒိၣ်အခိၣ်န့ၣ်ဒီးချံၣ်တခိၣ်န့ၣ် မၤယုၢ်ကလါယလီၤဒီးဃဲတဘ့ၣ်ပၠး လဲၤလီၤနၤ ဒိးပနၢ်မံၤဘှၢ ဘှၢဒိးပနၢ်မံၤဆၢကတီၢ်န့ၣ် တဲဝဲဒၣ် ကၠီဖိၣ်ဃဲန့ၣ် ကွၢ်စူၣ်လီၤလၢတၢ်ကပၤန့ၣ်, ကွၢ်စူၣ်လီၤလၢတၢ်ကပၤလီၤဒီး ပှ့ၢ် ထံၣ်လၢဘီၣ်သိၣ်ဖးဒိၣ်ခံဒုနၤ တဲဝဲ, ဘီၣ်သိၣ်ဖးဒိၣ်ခံဒုန့ၣ် လူၤအီၣ်ဝဲဒၣ်လၢပနၢ်မံၤနၤဧၢ တဲဝဲဒၣ်. ဒီးဖဲန့ၣ်န့ၣ် ပနၢ်မံၤတဒု တဲဝဲဒၣ် ပနၢ်မံၤမိၢ်ပှၢ်တဒုန့ၣ် အိၣ်ဒီးဖိခံဒုနၤ. အိၣ်ဒီးဖိခံဒုဖဲန့ၣ်ဘျီဒီး တဲဝဲဒၣ်ဖဲန့ၣ်ဘျီန့ၣ် ဘီၣ်သိၣ်ဖးဒိၣ်ခံဒုန့ၣ် တဲဝဲဒၣ်ဟဲအီၣ်ဝဲဒၣ်ပနၢ်မံၤအဖိန့ၣ်. ဒီးဖဲန့ၣ်ဘျီန့ၣ်နီၤ, ပှၤကၠီဖီၣ်ဃဲန့ၣ်ဒု ပီလီၤဝဲဒၣ်ဘၣ်ဃးလၢ ဖုဘီနၢၤတဒုန့ၣ်အခိၣ်န့ၣ် ပနၢ်မံၤဖးဒိၣ်တဒုန့ၣ်အခိၣ်န့ၣ်, ပီလီၤဝဲဒၣ်ခိၣ်ဖဲဖဲဒီး, ဖုဘီနၢၤ, ဖုဘီနၢၤ, အံၤဘီၣ်သိၣ်ဖးဒိၣ်ခံဒုဟဲအီၣ်ဝဲဒၣ်နဖိနလံၤနၤဧၢလၢန့ၣ်န့ၣ်. ပှၤတမ့ၢ်လၢဖုဘီနၢၤန့ၣ်န့ၣ် တဲဝဲဒၣ်ကၠီဖီၣ်ဃဲတဲအီၤလၢ ဘီၣ်သိၣ်ဖးဒိၣ်ဟဲအီၣ်ဝဲဒၣ်နဖိနလံၤဘျီန့ၣ်နီၤ, ဖုဘီနၢၤတဒုန့ၣ်ဒု ဆၢထီၣ်ညါဘျၢယၢကနၤန့ၣ်. ဖဲန့ၣ်နီၤ ကၠီဖီၣ်ဃဲန့ၣ် တဲဝဲဒၣ်ဖုဘီနၢၤဧၢ, ဘၣ်မၤကၢ်လီၤနၤ, လၢမၤဘၣ်မၤကၢ်လီၤနၤ တဘျီညါန့ၣ်န့ၣ် တဲဝဲဒၣ်ဖုဘီနၢၤကိးထီၣ်ညါလၢအကလုၢ်ဖးဒိၣ်လၢဖဲန့ၣ်န့ၣ်, တုၤမ့ၢ်လၢအဝဲဖုဖးဒိၣ်ဝဲဖုဘီနၢၤ ပနၢ်မံၤဖးဒိၣ်တဒုန့ၣ်နီၤ ကိးပသူထီၣ်ညါလၢအကလုၢ်ဖးဒိၣ်န့ၣ် တဲဝဲဒၣ်ပနၢ်မံၤသ့ၣ်တဖၣ်န့ၣ် အိၣ်ဖဲလဲၣ်အိၣ်ဖဲလဲၣ် ဟဲက့ၤဟဲစံၣ်လီၤညါ ပြူပြူပြါပြါ နကနၣ်လၢပှၢ်ကျါန့ၣ် သီၣ်ညါဖျူဖျူဖျါဖျါဖျူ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 န့ၣ်, ဟဲစံၣ်ညါပှီၤပှီၤနၤ သီၣ်ညါကျူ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  နကနၣ်ဘၣ်န့ၣ် သီၣ်နကနၣ်မုာ်မးနၤ တဲဝဲဒၣ်. ဒီးတုၤမ့ၢ်လၢတဲဝဲဖုဘီနၢၤတဒုန့ၣ် ကိးထီၣ်ညါကလုၢ်ဖးဒိၣ် အပျဲၢ်ဖိပျဲၢ်လံၤပနၢ်မံၤသ့ၣ်တဖၣ်န့ၣ် ဟဲစံၣ်ဖှိၣ်ဖဲန့ၣ်ထံဃီန့ၣ် တဲဝဲဒၣ်ဘီၣ်သိၣ်ဖးဒိၣ်ခံဒုန့ၣ်ဒု ပှၢ်နကွၢ်စံၣ်ကဒၢပဲာ်ကနၤဖဲန့ၣ်န့ၣ်. တုၤမ့ၢ်လၢဘီၣ်သိၣ်ဖးဒိၣ်ခံဒုန့ၣ် အီၣ်ဝဲဒၣ်ဘၣ်ဃးလၢ အဝဲပနၢ်မံၤခံဒုန့ၣ်ဝံၤဘျီန့ၣ်နီၤ, ပှၢ်ဘီၣ်သိၣ်ဖးဒိၣ်လီၤမၢ်ဘျီန့ၣ် ကၠီဖီၣ်ဃဲန့ၣ်ဆိကမိၣ်နၤ ပှၢ် ဖုဘီနၢၤတဒုဒီးအခ့အပှၤဒီးအပျဲၢ်ဖိပျဲၢ်လံၤပနၢ်မံၤတဒူၣ်အံၤန့ၣ် ဃူတၢ်လဲၣ်နၤဝဲ. ဖဲန့ၣ်ဘျီဒီးတဲဝဲ ကၠီဖီၣ်ဃဲန့ၣ် ဒိးထီၣ်ပနၢ်မံၤတဒုန့ၣ် ဟးပိာ်တၢ်ပျိၢ်ဝံၤဘျီန့ၣ်နီၤ, ပှၢ်ဆိကမိၣ်ဃဲလီၤနၤတဘျီညါဒု ပနၢ်တဒူၣ်အံၤဒု ဒ်သိးကပူၤဖျဲးဒီးဘီၣ်သိၣ်အီၣ်ဒုကဘၣ်မၤဒ်လဲၣ်, ဆိကမိၣ်ဝဲနာ်က့မၤတဘၣ်ဘၣ်နၤ တၢ်ပနၢ်ဟီအါအဃိန့ၣ်န့ၣ်, မ့ၢ်ဘၣ်တဲဖဲန့ၣ်န့ၣ် တဲဝဲဒၣ်, သဝီဝဲဒၣ်တဖျၢၣ်ယံၤ တဲဝဲဒၣ်, သဝီဝဲဒၣ်တဖျၢၣ်, ဖုသးပှၢ်ဝဲဖဲန့ၣ်ခံဂၤသၢဂၤက့ၤ တဲဝဲဒၣ်, ဖုသးပှၢ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢသုးဟီၣ်ခိၣ်သုး, ဘၣ်ဃးလၢသုးတၢ်လီၢ်သုးတၢ်ကျဲသုးဟီၣ်ခိၣ်သ့ၣ်တဖၣ်န့ၣ်သ့လီၤ အဝဲသ့ၣ်တဖၣ်န့ၣ် အိၣ်ဒီးတၢ်သ့တၢ်ဘၣ်ဒီဒူၣ် တဲဝဲဒၣ်ဖုသးပှၢ်သ့ၣ်တဖၣ်န့ၣ်န့ၣ် တၢ်လီၢ်တၢ်ကျဲလၢမၢကဘၣ်လဲၤဝဲဒၣ်တလါတီၢ်ပူၤန့ၣ် လဲၤလီၤတမုၢ်ထူၣ်န့ၣ် တအိၣ်ဘၣ်န့ၣ် လဲၤတုၤလီၤ အဝဲသ့ၣ်တဖၣ်န့ၣ်, အဝဲသ့ၣ်သုးဟီၣ်ခိၣ်သ့တဲဝဲဒၣ်ပှၤတဒူၣ်န့ၣ်န့ၣ်, ဖုသးပှၢ်တကျါန့ၣ်, တကးဒံးဘၣ်လၢဖုသးပှၢ်ကျါခံဂၤ တဲဝဲဒၣ်, ဘၣ်ဃးလၢဖုသးပှၢ်ကျါခံဂၤန့ၣ်နီၤ ပှၢ်အဝဲဒၣ်န့ၣ် မ့ၢ်ဘၣ်ဃးလၢမ့ၢ်ဒိးဝဲဒၣ်ဘီၣ်သိၣ်ခိၣ်နၤဧၢ တဲဝဲဒၣ် ဒိးဘီၣ်သိၣ်လီၤပှၤရၢၢ်န့ၣ်န့ၣ် ပှၤသူၣ်က့သးပှၢ်သ့ၣ်တဖၣ်န့ၣ်န့ၣ်, မ့ၢ်ကိးထီၣ်ဘီၣ်သိၣ်န့ၣ် တဲဝဲဒၣ်ဘီၣ်သိၣ်န့ၣ်ကဘၣ်ဟဲလီၤ, ဘီၣ်သိၣ်မ့ၢ်တဟဲဘၣ်န့ၣ်နီၤ, ပှၢ် ဘီၣ်သိၣ်အိၣ်ဝဲတသ့အိၣ်ဝဲတဘၣ်လၢၤဘၣ် တဲဝဲ. အဃိန့ၣ်ဒီးဖုသးပှၢ်ဝဲန့ၣ်ခံဂၤနၤ တဲဝဲ, ဖုသးပှၢ်ခံဂၤန့ၣ်ဒုး ပှၢ်တမ့ၢ်ဖုကလီကလီဘၣ်. ဖုသးပှၢ်ခံဂၤန့ၣ်ဒုး မ့ၢ်ဝဲဒၣ်ဖုခံဂၤလၢ တဲဝဲဒၣ်ဒီပုၢ်ဝဲၢ်လီၤနၤ, အကၠီတဂၤဒီးအပုၢ်တဂၤ တဲဝဲဒၣ်ဖုသးပှၢ်ခံဂၤန့ၣ်ဒုး မ့ၢ်ဘၣ်ကိးထီၣ်ဘီၣ်သိၣ်န့ၣ် ဘီၣ်သိၣ်ဟဲလီၤ. အဃိန့ၣ်ဒီးတဲဝဲဒၣ်ဘၣ်တနံၤနၤ ဖုသးပှၢ်တဂၤန့ၣ်နီၤ, ဘၣ်ဃးလၢအကၠီတဂၤန့ၣ်န့ၣ် ကိးထီၣ်ဘီၣ်သိၣ်န့ၣ် တဲဝဲဒၣ်နကနၣ်ဝဲဘီၣ်သိၣ်ဟဲကိးလၢသဝီချၢန့ၣ် ပှၢ်ကိးသီၣ်ညါတဒု တဒုတဒုန့ၣ်န့ၣ် ပှၢ်ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးပျံၤတၢ်လၢာ် တဲဝဲဒၣ်. တုၤမ့ၢ်လၢတဲဝဲဘီၣ်သိၣ်ဟဲကိးသီၣ်န့ၣ် ဖုသးပှၢ်န့ၣ်စံၣ်လီၤဘျီန့ၣ် လဲၤဒိးထီၣ်ဘီၣ်သိၣ်ခိၣ်န့ၣ်တၢၢ်လီၤ. ကဘၣ်လဲၤလၢတၢ်လီၢ်တၢ်ကျဲတုၤ ကဘၣ်လဲၤတၢ်လီၢ်တၢ်ကျဲဒ်သိး 7 သီ 8 သီအကျဲန့ၣ် တဲဝဲလဲၤလီၤတမုၢ်ထူၣ်ကျဲန့ၣ်တုၤလီၤ. လဲၤဒိးဘီၣ်သိၣ်န့ၣ် အဃိန့ၣ်ဒီးဖုသးပှၢ်န့ၣ်နီၤ, ပှၢ်အဝဲဒၣ်နာ်က့ဒုး ထံဆးအံၤလီၤ တဲဝဲဘၣ်ဃးလၢဖုသးပှၢ်တဂၤန့ၣ်န့ၣ်, ဒီးပုၢ်တဂၤအံၤဖုသးပှၢ်တဂၤန့ၣ်, ဒီးဖုသးပှၢ်န့ၣ်နီၤ မ့ၢ်ဘၣ်တဲန့ၣ်န့ၣ် ဘၣ်ဃးလၢဘီၣ်သိၣ်န့ၣ်ဒုး ဖုသးပှၢ်န့ၣ် အိၣ်ဖဲလဲၣ်အိၣ်ဖဲလဲၣ်န့ၣ်နီၤ မ့ၢ်ကိးထီၣ်ဘီၣ်သိၣ်န့ၣ် ဘီၣ်သိၣ်ကဘၣ်ဟဲလီၤနၤ ခီဖျိလၢအဝဲဒၣ်န့ၣ်န့ၣ် မၤဝဲဒၣ်တၢ်သ့တၢ်ဘၣ် ကသံၣ်ကသီအတၢ်သ့တၢ်ဘၣ်ဘၣ်ဃးလၢဘီၣ်သိၣ်တကပၤန့ၣ်န့ၣ်, အဃိန့ၣ်ဒီးဘီၣ်သိၣ်သ့ၣ်တဖၣ်န့ၣ်ဒုးနီၤ မ့ၢ်နၢ်ဟူထီၣ်ဖုသးပှၢ်န့ၣ် ကလုၢ်နာ်က့ဘၣ်ဟဲဝဲဒၣ်ဆူဖုသးပှၢ်န့ၣ်အိၣ်လီၤနၤ တဲဝဲဒၣ်ဖဲန့ၣ်ဘျီန့ၣ် ဒီးဘၣ်တနံၤနၤဧၢ တဲဝဲဒၣ်ကၠီဖီၣ်ဃဲန့ၣ်နီၤ, တုၤမ့ၢ်လၢဟးဒိးဝဲဒၣ်အဝဲ ပနၢ်မံၤဖးဒိၣ်လၢ တဲဝဲပနၢ်မံၤအခိၣ်ဖးဒိၣ်တဒုန့ၣ် လၢအမံၤလၢဖုဘီနၢၤတဒုန့ၣ်န့ၣ်, ဖဲန့ၣ်ဝံၤဘျီန့ၣ်နီၤ ကၠီဖီၣ်ဃဲန့ၣ်ဒုး ကၢထီၣ်ခံန့ၣ် တဲဘၣ်ဖုဘီနၢၤန့ၣ်, မၢအကွၢ်ထွဲဒၣ်ဖိအလံၤဘၣ်ဃးလၢပနၢ်မံၤသ့ၣ်တဖၣ်န့ၣ်မ့ၢ်ဂ့ၤဂ့ၤ, ဘျီန့ၣ် ကၠီဖီၣ်ဃဲန့ၣ်နီၤ ဒွးလိာ်သးလၢကက့ၤဟးဆူ ပှၤကညီတၢ်လီၢ်တၢ်ကျဲ က့ၤဟးဆူဒူသဝီသ့ၣ်တဖၣ်န့ၣ်န့ၣ်နီၤ ကၠီဖီၣ်ဃဲန့ၣ် တဲကျၢၤဘၣ်ဝဲဒၣ်ဘၣ်ဃးလၢဖုဘီနၢၤတဒုန့ၣ်ဘျီန့ၣ်နီၤ အဝဲဖျိးလီၤ ကၠီဖီၣ်ဃဲန့ၣ်, ဒီးတုၤမ့ၢ်လၢကၠီဖိၣ်ဃဲန့ၣ်နီၤ ဟဲက့ၤလီၤဝဲဒၣ်ဆူ ပှၤဒူပှၤသဝီတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဘျီန့ၣ် တဲဝဲဒၣ်ကၠီဖိၣ်ဃဲနီၤ ဟဲက့ၤလီၤဘၣ်ဝဲဒၣ်လၢဖုသးပှၢ်န့ၣ်အသဝီ တဲဝဲဒၣ်. တုၤမ့ၢ်လၢဟဲက့ၤလီၤဘၣ်ဝဲဒၣ်လၢဖုသးပှၢ်တဂၤန့ၣ်အသဝီဘျီန့ၣ်နီၤ ပှၤမ့ၢ်တဘျီညါန့ၣ်ဒုး တဲဝဲဒၣ် ကၠီဖိၣ်ဃဲန့ၣ်နီၤ လဲၤထီၣ်ဝဲဒၣ်ဖဲဖုသးပှၢ်န့ၣ်အသဝီဘျီန့ၣ် ပှၤအဝဲဒၣ်န့ၣ်သၣ်ဝံၤသးလၢမ့ၤနၤဧၢနီၤ. တုၤမ့ၢ်လၢအဝဲသၣ်ဝံၤသးလၢမ့ၤဘျီန့ၣ်နီၤ လဲၤထီၣ်လၢပှၤဟံၣ်ပူၤနီၤ ဃ့အီၣ်မ့ၤဃ့အီထံလီၤ. ဒီးပှၤဒုးအီၣ်မ့ၤပှၤဒုးအီထံမူနီၤလီၤနီၤ. ပှၤတူၢ်လိာ်ခီၣ်ဆၢမူနီၤ ပှၤတဲအီၤဖိဒိၣ်ခွါဧၢ နအိၣ်ဖဲလဲၣ် နအိၣ်တၢ်လီၢ်တၢ်ကျဲဖဲလဲၣ်ဒီး အဝဲတဲဝဲသးအိၣ်လၢသဝီဖဲန့ၣ်ဖဲန့ၣ်ယါန့ၣ်နီၤ. ဖဲန့ၣ်ဘျီန့ၣ်နီၤ ပှၤအဝဲဒၣ်န့ၣ် ကွၢ်စူၣ်ဝဲဒၣ်လၢသဝီပူၤန့ၣ် ဟးကွၢ်တၢ်ဃဲ ဃဲနၤ လဲၤအိၣ်ညါဖဲန့ၣ်ဒီနံၤန့ၣ် ဘျီန့ၣ်ထံၣ်ဝဲဒၣ်လၢဖုသးပှၢ်ဒီပုၢ်ဝဲၢ်ခံဂၤနၤဧၢ တဲဝဲဒၣ်. တုၤမ့ၢ်လၢလဲၤထံၣ်ထီၣ်ဖုသးပှၢ်ဒီပုၢ်ဝဲၢ်ခံဂၤန့ၣ်ဘျီန့ၣ် ဖုသးပှၢ်ခံဂၤန့ၣ်ဒုး တဲဝဲဒၣ်အိၣ်စ့ၢ်ကီးဒီးအလံၤဖိခံဂၤသၢဂၤအံၤ တဲဝဲအလံၤဖိခံဂၤသၢဂၤန့ၣ်ဒုး ကဘၣ်တရဲၣ်ဃီဒီးကၠီဖိၣ်ဃဲအရဲၣ်န့ၣ်ဧါသုနီၤ. ဖဲလီၤန့ၣ်နီၤ ပှၤဖုဖးဒိၣ်သ့ၣ်တဖၣ်န့ၣ် တဲဝဲဒၣ်အဝဲသ့ၣ်တဖၣ်န့ၣ် ဂဲၤဝဲဒၣ်တၢ်အူတၢ်ပီ ဂဲၤဝဲဒၣ်ဘၣ်ဃးလၢ တဲဝဲကသံၣ်ကသီသ့ၣ်တဖၣ်န့ၣ် အါဒိၣ်မးနၤ. ဖုဖးဒိၣ်ဖဲန့ၣ်သ့ၣ်တဖၣ်နီၤ ပှၤအဝဲသ့ၣ်တဖၣ်န့ၣ် မ့ၢ်ကိးဘီၣ်သိၣ်န့ၣ် ဘီၣ်သိၣ်ဟဲလီၤနၤ. အဃိန့ၣ် တဲဝဲဒၣ်တၢ်တဟါန့ၣ်န့ၣ် ပှၤ သဝီပူၤန့ၣ် ဘီၣ်သိၣ်ဟဲကိးထီၣ်ညါန့ၣ် တဲဝဲဒၣ် နကနၣ်ဘၣ်န့ၣ် ဟံၣ်ဖၢခိၣ်ဧါ ဟံၣ်ဖၢ ဟံၣ်ဆၢခိၣ်ဧါ ဟံၣ်ဆၢလၢ် ဟံၣ်ကပီၤဟံၣ်ကပၤန့ၣ်နီၤ ဘီၣ်သိၣ်သ့ၣ်တဖၣ်န့ၣ် ကိးသီၣ်ညါပှၢ်ဒီသဝီန့ၣ်. ဖဲန့ၣ်ကၠီဖိၣ်ဃဲန့ၣ် သံကွၢ်ဒၣ်ဘၣ်ဃးလၢပှၤဒူဖိသဝီဖိနၤ မုၢ်ဂၤဖါတံၢ်သ့ၣ်ဧၢနီၤ, ဒီးသဝီတဖျၢၣ်ဘီၣ်သိၣ်ကိးရၤလံ လီၤပျံၤတၢ်လီၤ သဝီတဖျၢၣ်ဒုး. ပှၤသဝီဖိတဲဝဲဒၣ် တၢ်ဖိဒိၣ်ခွါဧၢ, တဲနီၢ်စဲးတဂ့ၤ သီၣ်တဂ့ၤ သီၣ်တဂ့ၤ, ဘီၣ်သိၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီးဖုသးပှၢ်ဖဲခံဂၤသၢဂၤနၤဧၢ, ဖုသးပှၢ်ခံဂၤဒီပုၢ်ဝဲၢ်ဖဲခံဂၤန့ၣ် ပှၤပျံၤတဲာ် ပှၤဒီသဝီန့ၣ် ပှၤဘၣ်ပျံၤဘၣ်ဒီသဝီလီၤ. ပှၤခံဂၤန့ၣ်ဒုး နလိၣ်နစါဘၣ်လံၤခွါဧၢ. အဝဲသ့ၣ်တဖၣ်န့ၣ် မ့ၢ်ကိးဘီၣ်သိၣ်န့ၣ် ဘီၣ်သိၣ်ဟဲနၤ, တကးဒံးဘၣ်န့ၣ် ကိးဘီၣ်သိၣ်တပၣ်တၢၢ်န့ၣ် ဘီၣ်သိၣ်ဟဲတုၤလၢအဟံၣ်ခီၣ်ထံးတုၤလၢအဟံၣ်ပူၤညါတဲဝဲ. မၤတဂ့ၤဖံတဲ, မၤတဂ့ၤဖိဒိၣ်ခွါ, မၤတဂ့ၤလံၤခွါ, ပှၤတဲအီၤန့ၣ် ပှၤပှၤန့ၣ် တဲစိာ်တၢ်နီတမံၤတဂ့ၤ, သံကွၢ်နၢ်စိၤဒၣ်ရ့ၣ်ဖံတဲ, ဖိဒိၣ်ခွါဧၢ. ပှၤတဲဘၣ်ဝဲဒၣ်ဖိၣ်ဃဲန့ၣ်, အီ ကန့ၣ်ဟီ ဖိၣ်ဃဲန့ၣ်ဘျီန့ၣ် အိၣ်ဃိဒိၣ်, ဖိၣ်ဃဲန့ၣ်ဒုးကွၢ်စူၣ်တၢ်ဃဲဃဲလၢတၢ်ကပၤန့ၣ်. ဖဲန့ၣ်ဆၢကတီၢ်န့ၣ် တၢ်မုၢ်ဟါလီၤညီညါ ညီညါဝဲဒၣ်ဖဲမုၢ်ခံးလီၤဆၢကတီၢ်ယီယီယါန့ၣ် နကွၢ်တၢ်ဒုးဖျါဒံးနီၤ. ဖဲန့ၣ်ကၠီဖိၣ်ဃဲကွၢ်စူၣ်တၢ်ဃဲဃဲတကၠိဖိလီၤဒီး ကၠီဖိၣ်ဃဲနာ်က့န့ၣ်နီၤ, တပူၤအါတတဲအါဘၣ်. မုၢ်ဂၤဖါတံၢ်သ့ၣ်တဖၣ်န့ၣ် ကိးအီၣ်မ့ၤကိးအီထံလီၤဒီး အီၣ်ဒီးမ့ၤအီၣ်ဒီးထံလီၤတီၢ်လီၤအိၣ်ဘှံးအိၣ်သါလီၤတဘျီန့ၣ်. မုၢ်ဆ့ၣ်ထီၣ်သီတနံၤန့ၣ်နီၤ, ကၠီဖိၣ်ဃဲန့ၣ် လၢဂီၤဂီၤနီၢ်ထၢၣ်သၢန့ၣ်, ကၠီဖိၣ်ဃဲန့ၣ် ဂဲၤဆၢထၢၣ်သွါကနၤ ဂဲၤဆၢထၢၣ်ပျၢ်မဲာ်ပျၢ်နါ လၢပှၤဖးကွၢ်ထံးန့ၣ်, မၤတသွဲၣ်လါတလိၣ်န့ၣ် ကျ့မဲာ်ခြဲခြဲနၤ, ကျ့မဲာ်ပျၢ်မဲာ်အိၣ်ဘှံးအိၣ်သါဖဲန့ၣ် တကၠိဖျီန့ၣ် ဂီၤဂီၤကဘၣ်လၢဆီအိၣ်ခံဘျီတဘျီလံဧါ မုၢ်ပှဲၤထီၣ်ကယီကယီဘျီန့ၣ်. ပှၤတဲဘၣ်မုၢ်ဂၤဖါတံၢ်ထီၣ်န့ၣ် တဲဝဲဒၣ်ဖံဖု မုၢ်ဂၤဖါတံၢ်သ့ၣ်ဧၢ, တၢ်ဘျုးတၢ်ဖှိၣ်လၢသုတူၢ်လိာ်ခီၣ်ဆၢလၢသုဟံၣ်သုဃီလီၤနၤ. အဃိန့ၣ်ဒုး ဖိဒိၣ်တၢ်လံၤခွါ ဖိဒိၣ်ခွါဒုးကလဲၤဒီးဆူမဲာ်ညါလီၤနီၤ. အဃိန့ၣ်ဒုးဒီး တၢ်တဂီၤညါဒုး ဖိဒိၣ်ခွါကဘၣ်လဲၤတၢ်ဂီၤတစဲး, အဃိန့ၣ်ဒုး ဖိဒိၣ်ခွါကဘၣ်လဲၤတၢ်ယံၤ, အဃိန့ၣ် ဖိဒိၣ်ခွါကဘၣ်လဲၤဂီၤတစဲးနီၤ. ဖဲန့ၣ်ကၠီဖိၣ်ဃဲန့ၣ်ဒုး အီၣ်မ့ၤအီထံဂီၤဂီၤဝံၤဒီး ကၠီဒီးချံတခိၣ်ဒီးအဃဲမၤကူးလၢ တဲဝဲဒၣ်ယီၢ်ဒ့လိၤလၢဃဲတဘ့ၣ်န့ၣ်, ဒီးဃဲတရၤပူၤန့ၣ်, ကၢထီၣ်ခံလဲၤလီၤနီၤ. ပှၤတဲဝဲလဲၤတၢ်တဂီၤန့ၣ် အလဲၤလၢကျဲန့ၣ်နီၤ, လဲၤထံၣ်ဝဲဒၣ်လၢဖုဖးဒိၣ်ဒိးဝဲဒၣ်ဘီၣ်သိၣ်နၤဧၢ တဲဝဲဒၣ်. ဖုဖးဒိၣ်တၢ်န့ၣ် ဒိးဘီၣ်သိၣ်န့ၣ်ဂီၤဒိၣ်မး လဲၤညါလၢဂီၤဂီၤဂီၤနီၢ်ထၢၣ်သၢန့ၣ် ဖုဖးဒိၣ်လဲၤဒိးထီၣ်ဘီၣ်သိၣ်တီတီဝဲဒၣ်လၢကၠီဖိၣ်ဃဲမဲာ်ညါန့ၣ် ကၠီဖိၣ်ဃဲထံၣ်ချုးဝဲ တဲဝဲဒၣ်ဖဲန့ၣ်. တုၤမ့ၢ်လၢကၠီဖိၣ်ဃဲထံၣ်ချုးဘျီန့ၣ်နီၤ ကၠီဖိၣ်ဃဲန့ၣ် စံၣ်ခူသူၣ်ဃဲလီၤနၤ. ဖဲန့ၣ်တဲဝဲဒၣ်ဖုဖးဒိၣ်တၢ်န့ၣ် တခွ့ထီၣ်လၢဘီၣ်သိၣ်ခိၣ်လီၤန့ၣ် စံၣ်လီၤတဘျီညါန့ၣ်. ဘီၣ်သိၣ်ဒုးန့ၣ် စံၣ်လီၤနၤ, စံၣ်ထီၣ်ဆူပှၢ်ပူၤန့ၣ် ဖဲန့ၣ်ဘျီ ကၠီဖိၣ်ဃဲထံၣ်လၢဖုသးပှၢ်န့ၣ် ဒိးထီၣ်ဘီၣ်သိၣ်လီၤန့ၣ် ကၠီဖိၣ်ဃဲဒုးလဲၤလၢကျဲန့ၣ်. ကၠီဖိၣ်ဃဲလဲၤလၢကျဲဘျီ လဲၤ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  တဲဝဲဒၣ်ထီၣ်ညါကစၢၢ်လီၤညါကလိန့ၣ် တၢ်ကစၢၢ်ခံကလိကျါန့ၣ် မ့ၢ်ဟးထီၣ်န့ၣ် နကဘၣ်ထီၣ်ကစၢၢ် နကဘၣ်လီၤကလိလီၤမးအဃိန့ၣ်, လဲၤထီၣ်ကစၢၢ်လီၤကလိလဲၤညါလဲၤ လဲၤလဲၤတုၤလၢ တၢ်လူၢ်ဖးဒိၣ်တၢ်ဒ့လီၤကျ့ၤကျီၤပှၤအိၣ်ဘှံးအိၣ်သါလီၢ်န့ၣ်, ပှၤ ကလံၤဖိသီၣ်ဂီၤဖိဟဲထီၣ်ခုၣ်ယုၢ်ယုၢ်နၤ, ကလံၤဖိဟဲထီၣ်အူထီၣ်သီၣ်စွံစွံဖဲန့ၣ် တၢ်ခုၣ်ယုၢ်လၢဘျီန့ၣ်နီၤ. ကၠီဖိၣ်ဃဲန့ၣ်နီၤ, တုၤမ့ၢ်လၢကလံၤဖိဟဲထီၣ်အူထီၣ်စွါစွါတၢ်ခုၣ်ယုၢ်လၢဖဲန့ၣ်ဘျီန့ၣ်, ကၠီဖိၣ်ဃဲန့ၣ် ကနၣ်ဝဲဒၣ်လၢတၢ်ကတိၤတြီပူၤန့ၣ်နၤ, တၢ်သီၣ်ခြီခြါ ခြီခြါတခါနၤ, တၢ်သီၣ်ခြီခြါ ခြီခြါဖဲန့ၣ်ဒီး ကၠိဖိန့ၣ် ကၠီဖီၣ်ဃဲန့ၣ်နီၤ, ကွၢ်ကၠူၣ်ဃဲတဲဝဲဒၣ်ဖဲန့ၣ်, ကွၢ်ကၠူၣ်လီၤဝဲဒၣ်လၢတိတြီဖဲန့ၣ် လီၤဂာ်လၢတဲဝဲဒၣ်တၢ်ဟိးဖဲန့ၣ်တခါနၤ လီၤဂာ်လၢတၢ်ဟိးတခါဘျီဒီး ကၠီဖီၣ်ဃဲန့ၣ် လဲၤလီၤကွၢ်ကၠူၣ်ဝဲကယီကယီကယီနၤ, တုၤမ့ၢ်လၢကၠီဖီၣ်ဃဲန့ၣ်နီၤ လဲၤကွၢ်ကၠူၣ်ဝဲကယီကယီဘျီန့ၣ် တဲဝဲဒၣ် အ့ အ့ ဘီၣ်သိၣ်ဖးညါဒုတဲဝဲဒၣ်, တစှၤဒုဘၣ်နၤ, ကအိၣ်ညါလွံၢ်ဒုယဲၢ်ဒုန့ၣ် တဲဝဲ ဘီၣ်သိၣ်ဖးညါဒုတပြဲဘၣ်နၤ, ဘီၣ်သိၣ်ဖးဒိၣ်ဒ်သိးဝဲဒၣ်လၢ ဖုဖးဒိၣ်တဂၤန့ၣ် ဒိးဝဲန့ၣ် တဲဝဲ ဖဲကၠီဖီၣ်ဃဲန့ၣ် ကွၢ်ကၠူၣ်ဃဲဃဲ, ဘီၣ်သိၣ်ဖးညါန့ၣ် တဲဝဲဒၣ်အီၣ်ဝဲဒၣ်ဘၣ်ဃးလၢပနၢ်မ့ၢ်ဂ့ၤ တဲဝဲ ပနၢ်ညၣ် ဘၣ်ဃးလၢပနၢ်သ့ၣ်တဖၣ်န့ၣ်နီၤ, ဒီးပှၢ်တဲဝဲတၢ်နၢအုၣ်နၢဖုးကလၢ်န့ၣ် ဖဲဒၣ်တၢ်လီၢ်တၢ်လီၢ်တတီၤန့ၣ်ဒု, ဒီးတုၤမ့ၢ်လၢကၠီဖီၣ်ဃဲထံၣ်ဝဲဒၣ်လၢဘီၣ်သိၣ်အီၣ်ဝဲဒၣ်ပနၢ်အသံအုၣ်ဧါ ပနၢ်အဃံအကွဲအညၣ်ဒ်န့ၣ်ဘျီန့ၣ်နီၤ, ကၠီဖီၣ်ဃဲန့ၣ်ဒု ကၢထီၣ်ခံကစုဒုဖိလီၤန့ၣ် ဟဲက့ၤထီၣ်လီၤနၤ, ဟဲက့ၤထီၣ်ကဒါတုၤလၢတၢ်ဒ့လီၤကျ့ၤကျီဘျီန့ၣ်နီၤ, ကၠီဖီၣ်ဃဲဒုဒွးလၢကလဲၤလၢသဝီသီတဖျၢၣ်လီၤန့ၣ် စံၣ်လီၤသွးလီၤနၤတဘျီညါန့ၣ် တုၤမ့ၢ်လၢကၠီဖီၣ်ဃဲစံၣ်လီၤလီၤလၢကစၢၢ်လၢအဝဲတကပၤဘျီန့ၣ် စံၣ်လီၤကစၢၢ်န့ၣ် ဆဲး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 နၤ, လီၤကစၢၢ်န့ၣ် တၢ်ကစၢၢ်လီၤဘံတတီၤတီၤန့ၣ် အဝဲစံၣ်လီၤလီၤနၤ, ဒီးတဲဝဲလီၤလီၤတုၤဒီးလၢကစၢၢ်ခီၣ်ထံးန့ၣ်နီၤ တၢ်အိၣ်ဘှံးလီၢ်ဖဲန့ၣ် ထံဖိကျိလီၤဖဲန့ၣ်တဘိနၤ, ပှၢ်ကၠီဖီၣ်ဃဲန့ၣ် ဆ့ၣ်နီၤအီထံအီနိဃဲဃဲအိၣ်ဃိဒိဘျီနီၤ ကွၢ်ကၠူၣ်လၢတၢ်ကပၤန့ၣ်နီၤ, တၢ်သီၣ်ဖြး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 ဒီးတခါလံနၤ တၢ်သီၣ်ဖြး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 ဒီး တဲဝဲဒၣ်ထံၣ်ဒီးဘီၣ်သိၣ်ခံဒုသၢဒုလီၤနၤ, အလၢ ကၠီဖီၣ်ဃဲဟးတၢ်နံၤညါထံၣ်န့ၢ်ထံဘီၣ်သိၣ်တထံၣ်ဆိကမိၣ်ဝဲဒ်လဲၣ်, မ့ၢ်ဘီၣ်သိၣ်တကျးရးဒဲးဟီနၤ, ဖဲန့ၣ်ဘျီဒီး ကၠီဖီၣ်ဃဲန့ၣ် တပာ်သူၣ်ပာ်သးနီတမံၤဘၣ်နၤ, ဒီးအချံၣ်တခိၣ်န့ၣ်မူနီၤလီၤ, လၢယီၢ်ဒ့လိၤန့ၣ် ဒီးဃဲတဘ့ၣ်ပျၢ်ဒဲး တဲဝဲဒၣ်ဖဲန့ၣ်, လဲၤလီၤဝဲဒၣ် လဲၤလီၤလဲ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 ၤလီၤလီၤဘျီန့ၣ်နီၤ တဲဝဲဒၣ်ဃီလီၤထံတြီဖိန့ၣ် ထံတြီဖိန့ၣ်, ဃီလီၤဃီလီၤတုၤဝဲဒၣ်လၢ တဲဝဲဒၣ်ပှၤကညီတၢ်လီၢ်ဖဲန့ၣ်တတီၤ, ဒီးတုၤဝဲလၢပှၤသဝီဖဲန့ၣ်တဖျၢၣ်ဘျီန့ၣ်နီၤ ကၠီဖီၣ်ဃဲန့ၣ် လဲၤလီၤကွၢ်ပှၤသဝီဖိနၤ လဲၤလီၤဘျီန့ၣ် တဲဝဲဒၣ်ထံၣ်ဝဲလၢပှၤကူပှၤကညီသ့ၣ်တဖၣ်နၤ ပှၤဃါတၢ်တနီၤဃါတၢ်, တဲအါလိာ်သးတနီၤတဲအါလိာ်သးနၤ, ကၠီဖီၣ်ဃဲန့ၣ်ဒုးကနၣ်ဃဲဒၣ် ပှၤတဒူၣ်ဒီး ပအိၣ်အါတဲအါလိာ်သးလၢမတၤဂ့ၢ်မတၤကျိၤလဲၣ် တၢ်အံၤန့ၣ်, ဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ်ကနၣ်ဃဲနၤ, တဲဝဲဒီး ယပနၢ်တဒုဒီး ယလဲၤပျဲလီၤဖဲန့ၣ်ဒီးလီၤမၢ်, တနၤန့ၣ်နာ်က့ နပနၢ်တဒုဒီး နလဲၤပျဲလီၤမၢ်ယဲနာ်က့ ယလဲၤပျဲလီၤယပနၢ်ဖဲန့ၣ်ဒီး လီၤမၢ်လဲၤအီၣ်အဆၣ်ဖဲန့ၣ်, ယဟးဃုအခံသီသၢသီလံတဘၣ်လၢၤဘၣ် ဒီးပှၤမုၣ်ပှၢ်ဖုဖုပှၢ်တနီၤနီၤန့ၣ် တဲလိာ်သးဘၣ်ဃးလၢအပနၢ်လီၤမၢ် အကျီၢ်လီၤမၢ် အထိးလီၤမၢ် အဆီလီၤမၢ်နီၤ, ကၠီဖီၣ်ဃဲဒီးကနၣ်ဃဲနၤ, ဘၣ်ဃးလၢတၢ်လီၤမုၢ်လီၤမၢ်ဒီး ကဘၣ်မ့ၢ်ဝဲဒၣ်ဘီၣ်သိၣ်တရၢၢ်န့ၣ် ဟဲအီၣ်တၢ်န့ၣ်လီၤနီၤ. ကၠီဖီၣ်ဃဲန့ၣ်နီၤ ကွၢ်ဝဲတၢ်လံၤဝါလံၤဝါဘျီ လဲၤထီၣ်ဆူပှၤဟံၣ်ပူၤနီၤ, လဲၤထီၣ်ဆူမုၢ်ဂၤတဟံၣ်ပူၤလီၤန့ၣ် လဲၤတဲဝဲဒၣ်မုၢ်ဂၤ နအိၣ်လၢဟံၣ်ဧါနီၤ. ကၠီဖီၣ်ဃဲန့ၣ် လဲၤကိးဝဲန့ၣ်, ဒီးမုၢ်ဂၤတဂၤန့ၣ် တဲဝဲဒၣ် ဖိဒိၣ်ခွါဧၢနီၤ, မုၢ်ဂၤအိၣ်လီၤမးလဲၣ်နၤ, ဒီးတၢ်လိၣ်မံၤမံၤဧါနီၤ. ဖဲန့ၣ်ဒီးကၠီဖီၣ်ဃဲတဲဝဲဒၣ် မုၢ်ဂၤဧၢနီၤ, ကဟဲထီၣ်အိၣ်ကိးနၤလၢနဟံၣ်အဝဲတကၠိတလီၢ်နီၤ, ကဟဲထီၣ်အိၣ်ဘှံးတကၠိတလီၢ်, မ့ၢ်နအဲၣ်ဧါနၤ, ဒီးတၢ်လၢညါပှၤသူၣ်က့သးပှၢ်လၢပျၢၤန့ၣ်နီၤ တူၢ်အဲၣ်တူၢ်တံၢ်တူၢ်တမှံၤလီၤ. ကိးထီၣ်ဝဲဒၣ်ဖိၣ်ဃဲန့ၣ် တဲဖိဒိၣ်ခွါဧၢ, ဟဲထီၣ်အိၣ်ဘှံးအိၣ်သါလၢဟံၣ်ပူၤန့ၣ်, တဘၣ်ကိၢ်ဘၣ်ဂီၤနီတမံၤတဂ့ၤ, ဟဲထီၣ်ဟီမုၢ်ဂၤတဲ. ဖဲန့ၣ်ဘျီဒီးကၠီဖီၣ်ဃဲန့ၣ် လဲၤထီၣ်လၢဟံၣ်ပူၤလီၤန့ၣ်, ပှၤမုၢ်ဂၤန့ၣ် တဲဝဲဒၣ်နၤ ဖိဒိၣ်ခွါဧၢ, တဲဝဲဒၣ် တနံၤညါဒီး ဖါတံၢ်နာ်က့ လဲၤပျဲလီၤ လဲၤဃုဂၤကျီၢ်ပနၢ်ကျါတဘၣ်လၢၤဘၣ်နၤ. ဒီးတဲဝဲဒၣ်ဘၣ်ဃးလၢကျီၢ်ပနၢ်ရၢၢ်န့ၣ် ပှၤထံၣ်ဒီးဘီၣ်သိၣ်သ့ၣ်တဖၣ်န့ၣ် အါဒိၣ်မးနၤ, တၢ်တဘျီညါ ဘီၣ်သိၣ်တရၢၢ်မ့ၢ်ပှၤခးတန့ၢ်ဘၣ်ခးတသ့လၢၤဘၣ်. အဃိန့ၣ်ဒီးတဲဝဲ မုၢ်ဂၤတဂၤန့ၣ် တဲဝဲဒၣ်နၤ, သးပနၢ်ကီၢ်လွံၢ်ဒုဒီးလီၤမၢ်ဝဲလွံၢ်ဒုဒဲးဒီး, ပှၤလဲၤထံၣ်က့ၤလၢတၢ်နၢ, ပှၤလဲၤကွၢ်လၢတၢ်နၢအုၣ်နၢဃာ်လီၤန့ၣ် ပှၤထံၣ်လၢပနၢ်သ့ၣ်တဖၣ်န့ၣ် အိၣ်က့ၤနထံအဃံအကွဲအခိၣ်သၣ်ဃံမတၤဃံလီၤနၤ. ဖဲန့ၣ်ဒီးကၠီဖီၣ်ဃဲန့ၣ် တပိၢ်အါတတဲဘၣ်နၤ. လဲၤအိၣ်ဝဲဖဲန့ၣ်တပျၢ်ဘျီန့ၣ် ကွၢ်ထီၣ်မုၢ်ဂၤန့ၣ် မ့ၢ်တဲဝဲမုၢ်ဂၤဧၢနီၤ, မ့ၢ်နၤ, နတဲဘၣ်ဃးလၢဘီၣ်သိၣ်အီၣ်တၢ်ဒုး မ့ၢ်နၤ, ယထံၣ်ဘီၣ်သိၣ် ယဟဲလၢကျဲသ့ၣ် ယထံၣ်ဘီၣ်သိၣ်တစှၤဒုဘၣ်နၤ. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးလၢတဲဝဲကၠီဖီၣ်ဃဲတဲဒၣ်ဒီးမုၢ်ဂၤန့ၣ် တကၠိဖိဘျီန့ၣ်နီၤ, ပှၤလၢတၢ်ကပၤန့ၣ်နၤ, တဲဝဲဒၣ်ပှၤထိးကိးထီၣ်လံနၤ. ထိးတဒုကိးထီၣ်ညါန့ၣ် ဒီးတဲဝဲဒၣ်ဘၣ်ဃးလၢပှၤထွံၣ်ဧါ ပှၤထိးအဂုၤအဂၤ တဲမ့ၢ်တဲလဲၤအစံၣ်ပ့စံၣ်ဖျ့ဖျိစံၣ်ဖျ့ဖျါကလၢ်နၤ. ဖဲန့ၣ်ဘျီန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ကၠီထီၣ်ချံၣ်ကၠီထီၣ်ဃဲကၠီထီၣ်ကွၢ်လံနၤ တဘျီညါန့ၣ်ဒုးဒီဖှဲးန့ၣ် ဝၢ်လီၤလၢထိးကိးအလီၢ်န့ၣ်နီၤ. ဖဲန့ၣ်နာ်က့ကၠီဖီၣ်ဃဲန့ၣ်ဒီး ဘျးလီၤဒီးအချံၣ်တခိၣ်န့ၣ် ဖုလီၤသွါတဘျီန့ၣ်န့ၣ်, ဘျးလီၤဒီးအချံၣ်တခိၣ်န့ၣ် ဖုလီၤသွါလီၤန့ၣ် လဲၤလီၤကွၢ်ကၠူၣ်လၢ တဲဝဲဘီၣ်သိၣ်ဟဲဖီၣ်ပှၤထိးအလီၢ်, ထိးကိးအလီၢ်န့ၣ်န့ၣ်. ပှၤလဲၤဘူၣ်ဘူၣ်တဘူၣ်ဘူၣ် ပှၤလဲၤဘူၣ်ဘူၣ်တဘူၣ်ဘူၣ်နၤ မ့မ့ၢ်လၢကၠီဖိၣ်ဃဲဒီးလဲၤညါဘိဘိလီၤတဲဝဲ, လဲၤကွၢ်စူၣ်ညါတၢ်ဘိဘိ ဘိဘိဝဲန့ၣ် ကၠီဖိၣ်ဃဲန့ၣ် ခးဝဲဒၣ် တဲဝဲဒၣ်ဘီၣ်သိၣ်ဝဲန့ၣ် ချုးတထံၣ်နၤ, ခးဝဲဒၣ်ဒီးချံန့ၣ်, တုၤမ့ၢ်လၢကၠီဖိၣ်ဃဲခးဒီးချံချုးဘျီန့ၣ်နီၤ တဲဝဲဒၣ်ဘီၣ်သိၣ်တဒုန့ၣ် နာ်က့ဒုးပှၤနၤ, ဘၣ်ဒီးချံဘျီန့ၣ်န့ၣ် ပျဲလီၤက့ၤထီၣ်တဒုလီၤန့ၣ် ကံလီၤ ဘီၣ်သိၣ်တဒုန့ၣ် တုၤမ့ၢ်လၢဘီၣ်သိၣ်တဒုန့ၣ် ကံဘျီနီၤ ကၠီဖိၣ်ဃဲန့ၣ်ဒီး လူၤဝဲ လူၤဝဲဘီၣ်သိၣ်တဒုန့ၣ် တချုးလၢၤဘၣ်နၤ. ဖဲန့ၣ်ဘျီန့ၣ် ဟါလီၤခီန့ၣ် ကၠီဖိၣ်ဃဲန့ၣ် အိၣ်ဖဲဟံၣ်ပူၤဖဲန့ၣ်နီၤ ဖဲဘၣ်ဃးဖဲသဝီပူၤဖဲန့ၣ်, မ့ၢ်ဖဲပတနၤဝဲလီၤန့ၣ် တဲဝဲဒၣ်လၢမုၢ်ဂီၤခီဂီၤဂီၤန့ၣ်ဒုး ပှၤ ထီၣ်အတဲဝဲဒၣ်ထွံၣ်အထီၣ်အကိးဒီးလံ. ဘီၣ်သိၣ်တဖၣ်န့ၣ် ဟဲအီၣ်ဒၣ်ဂီၤတပျၢ် ဟါတပျၢ် ဂီၤတပျၢ် ဟါတပျၢ်နၤဧၢ တဲဝဲဒၣ်ဖဲန့ၣ်န့ၣ်. ပှၤ ကၠီဖိၣ်ဃဲန့ၣ်ဒုးဒွးဝဲနၤ, ဘီၣ်သိၣ်တရၢၢ်ဒုးရၤတလၢအသးနၤ. ဖဲဘျီဒီးဘၣ်ဃးလၢတဲဝဲသဝီဖဲန့ၣ် ကၠီဖိၣ်ဃဲန့ၣ် လဲၤဝဲဒၣ်လၢပှၤသူၣ်က့သးပှၢ်အိၣ်နၤ တဲဝဲဒၣ်ဒ်အံၤနီၤ. ပှၤသုသဝီတဖျၢၣ်ဒုးဘီၣ်သိၣ်ရၤလံနၤ, ဒီးအီၣ်ထီၣ်အီၣ်ဆီအါလီၤသုဒၣ်အံၤ, ဒီးသုခးသံတဘူၣ်ဧါ သုတလဲၤဃုခး သုတလဲၤဃုဆီခးယါနၤ. ဒီးဖဲန့ၣ်သဝီဖဲန့ၣ်နီၤ, သဝီခိၣ်နၢ်မ့ၢ်ဂ့ၤ ပှၤသူၣ်က့သးပှၢ်တနီၤန့ၣ်နီၤ တဲဝဲဒၣ်ဒ်နၤ, ဘီၣ်သိၣ်တရၢၢ်အံၤ လီၤဂာ်လၢသ့ၣ်ညါတၢ်နၤ, ပမ့ၢ်လဲၤခိးဆီခးန့ၣ်နီၤ ပတထံၣ်အီၤလၢၤဘၣ်. ဒီးအသီတမံၤနာ်က့န့ၣ်န့ၣ်, တုၤမ့ၢ်လၢပမ့ၢ်ခိးလီၤခိၣ်မူနီၢ်န့ၣ် တဟဲလၢၤဘၣ်. ဒီးတုၤမ့ၢ်လၢပမ့ၢ်တခိးလီၤခိၣ်ဘၣ်ဒီး ပမ့ၢ်တပာ်သူၣ်ပာ်သးဘၣ်န့ၣ် ဟဲအီၣ်ဒၣ်ဟဲမၤတၢ်ကါအံၤမးမးလီၤနၤ. ပှၤကၠီဖိၣ်ဃဲန့ၣ် တဲဝဲဒၣ်ဒ်နၤ, မ့ၢ်ကၢ်န့ၣ်ဒုးဒီးသ့ၣ်ညါဘၣ်နီၤ, ခဲမုၢ်ဆ့ၣ်န့ၣ်ဒုး ယကလဲၤဃုဆီခးဒ်နၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုး ခဲမုၢ်ဆ့ၣ်ဒုး ယကလဲၤဃုဆီခးဘီၣ်သိၣ်တပျၢ်နၤ. သုကပီၢ်ယခံအိၣ်ဂၤဂၤနၤ, သဝီသးပှၢ်တဂၤန့ၣ်ဒုး ကွၢ်ဟုၣ်လီၤဝဲဒၣ်ကၠီဖိၣ်ဃဲန့ၣ်တဘျီတဘျီနၤ. အါ မ့ၢ်ကၢ်န့ၣ်ဒုး လံၤဖိ ယကပီၢ်နခံနၤ တဲဝဲဒၣ်, သဝီသးပှၢ်န့ၣ် တဲဝဲဒၣ်ကၠီဖိၣ်ဃဲန့ၣ်, လံၤဖိ မ့ၢ်ကၢ်န့ၣ်ဒုး ယကပီၢ်နခံနၤ. ဖဲန့ၣ်ဘျီဒီး တဲဝဲသဝီသးပှၢ်န့ၣ် မုၢ်ဆ့ၣ်ထီၣ်ဘျီန့ၣ် ပိာ်ထီၣ်ကၠီဖိၣ်ဃဲခံန့ၣ် လဲၤလီၤနၤ. ကၠီဖိၣ်ဃဲန့ၣ်နီၤ လဲၤကယီကယီ ဟးကစီၤဒၣ်ကယီကယီဘျီန့ၣ်နီၤ ပှၤ ကၠီဖိၣ်ဃဲန့ၣ် ထံၣ်ဝဲဘီၣ်သိၣ်နၤဧၢ တဲဝဲ ဘီၣ်သိၣ်န့ၣ်အိၣ်ညါတဖှဲး ပှၤတစှၤဘၣ်နၤ. ကၠီဖိၣ်ဃဲကွၢ်လီၤဝဲဒၣ်သဝီသးပှၢ် ဖါတံၢ်သဝီသးပှၢ်န့ၣ်မ့ၢ်တဲ, အါ ဖုဧၢ, ဖါတံၢ်ဧၢ နကွၢ်လီၤဝဲလံန့ၣ် ဘီၣ်သိၣ်လဲၤလဲၤဒံးဘၣ်, ခးဘူးဧါနၤတၢ်ခါ. ပှၤဖဲန့ၣ်သဝီသးပှၢ်တဲဝဲဒၣ်, တၢ်ဖိဒိၣ်ဧၢ ခးတဘူၣ်ဘၣ်, ဘီၣ်သိၣ်အဒုပှဲၤ နခးမ့ၢ်လူၤနၤ နစံၣ်ပူၤဝဲလဲၣ်နၤ. အါ ကၠီဖိၣ်ဃဲကနၣ်ဒုးမ့ၢ်နၤ, တၢ်တခါဒုးမ့ၢ်ခးဒုးတညီဘၣ်ဒၣ်အံၤဒုး ဘၣ်ဆၣ်သနာ်က့နီၤ တၢ်တဲဝဲဒၣ်လၢကၠီဖိၣ်ဃဲတဂၤန့ၣ် ပှၤခးချံၣ်န့ၣ်စုဘျၢမးနၤ, မ့ၢ်ထံၣ်လၢဘီၣ်သိၣ်အိၣ်မ့ၢ်ရှဲအိၣ်မ့ၢ်လဲၤန့ၣ်ဒုး ခးဘီၣ်သိၣ်ဒုးတထံၣ်တတုၤနၤဝဲန့ၣ်န့ၣ်. ဖဲန့ၣ်ဘျီဒီးကၠီဖိၣ်ဃဲန့ၣ် ကွၢ်ဒၣ်လၢသ့ၣ်ဖိတထူၣ်နၤ ဖးထီဖိညါက့နၤ, အဒ့အတြၢ်ဂ့ၤဒိၣ်မးနၤ. ဖဲန့ၣ်ဘျီဒီးကၠီဖိၣ်ဃဲန့ၣ် တဲဝဲဒၣ်သဝီသးပှၢ်န့ၣ်, ထီၣ်လၢသ့ၣ်ခံ ထီၣ်လၢသ့ၣ်ခံနၤ, ထီၣ်ဝံၤလီၤဒီးပကွၢ်မ့ၢ်ဘၣ်ဂီၢ်န့ၣ် ပကခးလီၤနၤ. ဖဲန့ၣ်ဒီး တဲဝဲသဝီသးပှၢ်န့ၣ်ထီၣ်လံနၤ, ဒီးကၠီဖိၣ်ဃဲခံဂၤန့ၣ် ထီၣ်လၢသ့ၣ်ခံန့ၣ်, ထီၣ်ဖဲန့ၣ်ဘျီန့ၣ်နီၤ ကွၢ်စူၣ်လီၤအ့ တဲဝဲဒၣ်ဘီၣ်သိၣ်ဖးညါန့ၣ်ဒုးတစှၤဘၣ်နၤ. တုၤမ့ၢ်လၢထံၣ်ဒီးဘီၣ်သိၣ်သ့ၣ်တဖၣ်န့ၣ် အါဘျီန့ၣ်နီၤ, ဘၣ်ဃးလၢကၠီဖိၣ်ဃဲဒီးဖါတံၢ်သဝီသးပှၢ်န့ၣ် ထီၣ်လၢသ့ၣ်ခံန့ၣ်, ဖဲန့ၣ်ကၠီဖိၣ်ဃဲန့ၣ်ခးလီၤတဲဝဲဒၣ် သဝီသးပှၢ်ဒုးတအဲၣ်ဘၣ် ဘၣ်ဆၣ်သနာ်က့ကၠီဖိၣ်ဃဲခးလီၤနၤ. ဖိၣ်ဃဲနီၤ ခးချံၣ်န့ၣ်စုဘျၢမးနၤ, ခးဘီၣ်သိၣ်န့ၣ်တထံၣ်န့ၣ် တဲဝဲဒၣ်တဒုလီၤနၤ. ခးဖဲန့ၣ်ဒီး တဲဝဲဘီၣ်သိၣ်သံဖဲန့ၣ်လွံၢ်ဒုတဘျီဃီန့ၣ် ဘီၣ်သိၣ်ဖးဒိၣ်သံလွံၢ်ဒုဘျီန့ၣ်နီၤ ဘီၣ်သိၣ်လၢအဂၤရၢၢ်န့ၣ် စံၣ်လၢကၠီ တဲဝဲဒၣ်ဖဲန့ၣ်. တုၤမ့ၢ်လၢဘီၣ်သိၣ်သ့ၣ်တဖၣ်န့ၣ် စံၣ်လၢကၠီဘျီန့ၣ်နီၤ ပှၤမ့ၢ်ဘၣ်တဲဖဲန့ၣ်ဘျီဒီး ကၠီဖိၣ်ဃဲဒီးဖါတံၢ်သဝီသးပှၢ်န့ၣ် ဟဲက့ၤလၢဟံၣ်လီၤတဘျီညါန့ၣ်, စးထီၣ်မ့ၢ်တၢ်တနံၤန့ၣ် ဆူမဲာ်ညါန့ၣ်နီၤ ဖဲသဝီတဖျၢၣ်န့ၣ် ဘီၣ်သိၣ်န့ၣ်တလဲၤကိးနီတဘျီလၢၤဘၣ်. ဘီၣ်သိၣ်တဒုမးတလဲၤကိးလၢၤဘၣ် ဒီးပှၤထီၣ်ဧါ ပှၤဆီဧါ ပှၤဘုၣ်နာ်က့နီၤ, ပှၤမ့ၢ်ဘၣ်တဲန့ၣ်နီၤ ဘီၣ်သိၣ်တလဲၤလၢၤဘၣ်. ဖဲန့ၣ်ဘျီန့ၣ် တဲဝဲဒၣ်ဘၣ်ဃးလၢသဝီသးပှၢ်န့ၣ် ကွၢ်လီၤအဝဲကၠီဖိၣ်ဃဲမဲာ်န့ၣ် တဲဝဲဒၣ် ဖိဒိၣ်ခွါဖိၣ်ဃဲဧၢနၤ, ပှၤနခးတၢ်ဒုးနစုဖးဘျၢနၤနၤအံၤ, ပှၤမ့ၢ်ဘၣ်ဃးလၢနၤဒုး မ့ၢ်ခးပှၤမ့ၢ်ခးပြၢညီချံၣ်ဒုး နခးန့ၢ်န့ၣ်န့ၢ်တၢ်အသးနၤ. ကၠီဖိၣ်ဃဲတဲဒၣ်အၢဒီး သ့ၣ်ညါန့ၢ်တၢ်ဧါန့ၢ်ခံဧါဒုးသ့ၣ်ညါဘၣ်နၤ, ဘၣ်ဃးလၢမ့ၢ်အိၣ်မ့ၢ်ပျီကွၢ်မ့ၢ်ဖျါမ့ၢ်ရှဲဒုး အါတက့ၢ်လၢ ခးဘၣ်အံၤလီၤမၢ်နၤ. ကၠီဖိၣ်ဃဲလဲၤအိၣ်ဖဲန့ၣ်တပျၢ်တဲဝဲဒၣ်, ဒီးလဲၤအိၣ်ဖဲန့ၣ်တသီခံသီဝံၤန့ၣ် တဲဝဲဒၣ်ကၠီဖိၣ်ဃဲန့ၣ်နီၤ, ပှၤဒွးဒုးကဟးဒံးနၤ, လဲၤဆူမဲာ်ညါဒံးနၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုးကဟးဒီးဖဲန့ၣ်တပျၢ်နၤ. ကၠီဖိၣ်ဃဲန့ၣ်ဟးလီၤတဘျီန့ၣ် စးထီၣ်ဆဲးလဲၤဆူမဲာ်ညါနၤ, ဒီးတုၤမ့ၢ်လၢအဝဲကၠီဖိၣ်ဃဲဆဲးလဲၤဘျီန့ၣ်နီၤ, လဲၤတုၤဝဲဒၣ်လၢ တဲဝဲဒၣ်သဝီဖးဒိၣ်သ့ၣ်တဖၣ်န့ၣ် အဘၢၣ်စၢၤန့ၣ် အိၣ်စ့ၢ်ကီးဒီးဟံၣ်, ဒ်သိးဟံၣ်ဖိအိၣ်လၢကျဲန့ၣ် ခံဖျၢၣ်သၢဖျၢၣ်နၤ. ပှၤကညီလၢညါသ့ၣ်တဖၣ်န့ၣ် တနီၤနီၤန့ၣ် အိၣ်လၢသဝီဖးဒိၣ်ပူၤတမုာ်ဘၣ်. အဲၣ်ဒိးအိၣ်လၢ ဒ်သိးအဲၣ်ဒိးအိၣ်လၢကစၢ်ကျီကစၢ်ကျါ အဲၣ်ဒိးအိၣ်လၢကျဲဘၢၣ်စၢၤကျဲဘၢၣ်တီၤ ဒ်သိးကန့ၣ်န့ၣ် ဟံၣ်ဖိသၢဖျၢၣ်လွံၢ်ဖျၢၣ်နၤ. ဖဲဘျီန့ၣ် ကၠီဖိၣ်ဃဲန့ၣ်လဲၤဘျီန့ၣ်နီၤ, ပှၤလဲၤတုၤဝဲဒၣ်ဖဲဟံၣ်ခံဖျၢၣ်သၢဖျၢၣ်န့ၣ်ဘျီန့ၣ် ထံၣ်ဝဲဒၣ်လၢမုၣ်ကနီၤဖိတဂၤနၤဧၢ တဲဝဲ. ပှၤဆ့မိၢ်ဝါမုၣ်ဖိတဂၤန့ၣ်ဒုး ဟဲဒၢၣ်လီၤအီထံန့ၣ်နီၤ, ဒိၣ်တၢ်ဂ့ၤဒိၣ်တၢ်ဝါဒၣ်ဒုးနၤ. ဖဲန့ၣ်ဘျီဒီး ဘၣ်တဲန့ၣ် ကၠီဖီၣ်ဃဲန့ၣ် လဲၤထံၣ်ထီၣ်ဘျီန့ၣ် ကၠီဖီၣ်ဃဲန့ၣ် တဲတၢ်ဒီးဒ့မုၣ်ဖိတဂၤန့ၣ်န့ၣ်, ဒ့မုၣ်ဖိတဂၤန့ၣ် တဲဝဲဒၣ်ဘၣ်တၢ်ကိးန့ၢ်အမံၤလၢ နီၢ်ဒံဝါနီၤ. နီၢ်ဒံဝါ နီၢ်ဒံဝါ. ဒီးဖဲန့ၣ် ကၠီဖီၣ်ဃဲန့ၣ် ထံၣ်ထီၣ်ဘျီန့ၣ် ကၠီဖီၣ်ဃဲန့ၣ် တဲသကိးတၢ်ဒီးဘှၢ ဘှၢနံၣ်နူ နံၣ်နူနၤ. တုၤမ့ၢ်လၢကၠီဖီၣ်ဃဲတဲသကိးတၢ်ဖဲန့ၣ် တပျၢ်ဘျီန့ၣ်နီၤ ပှၤကၠီဖီၣ်ဃဲန့ၣ် လဲၤဒၣ်န့ၣ်ဒုး ကဆဲးလဲၤဆူမဲာ်ညါတတီၤန့ၣ် လဲၤဝဲတမုာ်လၢၤဘၣ်နၤ. ပှၤတုၤမ့ၢ်လၢထံၣ်ထီၣ်ဝဲဒၣ်တၢ်ပိာ်မုၣ်ဖိတဂၤန့ၣ်ဘျီန့ၣ်နီၤ ကၠီဖီၣ်ဃဲန့ၣ် ပှၤဒၢနုာ်ထံလၢထံတၢၢ်ဘျီန့ၣ် ကၠီဖီၣ်ဃဲန့ၣ် ဝံထီၣ်န့ၢ်ပှၤထံနၤဧၢ, လဲၤထီၣ်ဆူပှၤဟံၣ်ပူၤန့ၣ် လဲၤထီၣ်ဆူနီၢ်ဒံဝါဟံၣ်ဘျီန့ၣ်နီၤ ပှၤ မ့ၢ်ဘၣ်တဲန့ၣ် လဲၤအူကလံၤဒီးပှၤမိၢ်ပှၤပၢ် လဲၤအူကလံၤဒီးပှၤဖိမုၣ်န့ၣ် ဘှၢ ဘှၢနံၤဝဲပျီကဒီးဃဲဃဲနၤ. ဒီးဖဲန့ၣ်ဒီးမုၢ်ဆ့ၣ်ထီၣ်ဘျီန့ၣ်နီၤ ကၠီဖီၣ်ဃဲန့ၣ် တချုးလၢကလဲၤတၢ်ဂီၤ ကလဲၤဆူမဲာ်ညါတတီၤဒံးဘၣ်န့ၣ် မုၢ်ဆ့ၣ်ထီၣ်ဂီၤဂီၤန့ၣ် တဲဝဲဒၣ်နီၢ်ဒံဝါန့ၣ် ဂဲၤဆၢထၢၣ်ဖီမ့ၤ ဂဲၤဆၢထၢၣ်ဖီမ့ၤဖီထံဂီၤမးနီၤ. ဂဲၤဆၢထၢၣ်ဖီမ့ၤဖီထံလီၤဒီး ကၠီဖီၣ်ဃဲန့ၣ် အူကလံၤဝဲဒၣ်ဒီးနီၢ်ဒံဝါန့ၣ် အူကလံၤဝဲဃဲ ဃဲဘျီဒီး မ့ၢ်ဘၣ်တဲလၢအဖုၣ်န့ၣ်နီၤ ကၠီဖီၣ်ဃဲန့ၣ် ဃ့အဲၣ်ဝဲနီၢ်ဒံဝါန့ၣ်လီၤနီၤ. ဒီးမ့ၢ်ဘၣ်တဲန့ၣ် နီၢ်ဒံဝါနာ်က့အၢၣ်လီၤဝဲကၠီဖီၣ်ဃဲနၤ တဲဝဲဒၣ်ဖဲန့ၣ်န့ၣ်. တုၤမ့ၢ်လၢ တဲဝဲဒၣ်နီၢ်ဒံဝါန့ၣ် အၢၣ်လီၤကၠီဖီၣ်ဃဲဘျီန့ၣ် ကၠီဖီၣ်ဃဲန့ၣ်ဒုး တဲဘၣ်နီၢ်ဒံဝါန့ၣ် ယကဆဲးလဲၤဆူမဲာ်ညါနီၤ, ယကဆဲးလဲၤဆူမဲာ်ညါန့ၣ် ယကလဲၤဃုကွၢ်တၢ်လီၢ်တၢ်ကျဲတကးဒံးဘၣ်န့ၣ် ယကလဲၤဃုဖံးဃုမၤကွၢ်နီၤ, မ့ၢ်ဘၣ်လီၢ်ဘၣ်စးဒီး ယကဟဲက့ၤကဒါဆူနအိၣ်န့ၣ်နီၤ. ဖဲန့ၣ်ကၠီဖီၣ်ဃဲဆဲးလဲၤလီၤ. မုၢ်ဆ့ၣ်ထီၣ်သီနံၤလီၤန့ၣ် တုၤမ့ၢ်လၢဃ့အဲၣ်နီၢ်ဒံဝါဝံၤလီၤန့ၣ် နီၢ်ဒံဝါအၢၣ်လီၤဝံၤလီၤန့ၣ် အဝဲဆဲးလဲၤဆူမဲာ်ညါ လဲၤတုၤလၢပှၤသဝီဒီးသီတဖျၢၣ်လီၤန့ၣ် ပှၤဒူဖိသဝီဖိန့ၣ် ဖဲသ့ၣ်တဖၣ်န့ၣ် ဒုးကတၢၢ်ရၤနၤ တဘျီညါန့ၣ် တဲဝဲဒၣ် ပှၤထိးပှၤဆီလီၤမၢ်နၤ, ဘၣ်ဃးလၢဘီၣ်သိၣ်သ့ၣ်တဖၣ်နာ်က့န့ၣ် ဟဲအီၣ်ပှၤထိး ဟဲအီၣ်ပှၤဆီလၢဘျီန့ၣ်နီၤ တကးဒံးဘၣ်န့ၣ် အီၣ်ဃုာ်ဒီးပှၤကူပှၤကညီ ဒီးပှၤကူပှၤကညီသ့ၣ်တဖၣ်န့ၣ်နီၤ ကလဲၤဖဲးဃုာ်ဖဲးသံၣ်မး ပှၤလဲၤဖဲးဃုာ်ဖဲးသံၣ်တဘူၣ်လၢၤဘၣ် တဲဝဲဒၣ် ဘၣ်ဃးလၢဘီၣ်သိၣ်သ့ၣ်တဖၣ်န့ၣ်ဒုး အီၣ်တိၢ်အီၣ်ကလီၤညါပှၤကညီန့ၣ်နီၤ ပှၤမ့ၢ်ဘၣ်တဲန့ၣ်န့ၣ် တၢ်လီၢ်တၢ်ကျဲဖဲန့ၣ်နီၤ ပှၤပျံၤဘၣ်န့ၣ်ထံၣ်လၢဘီၣ်သိၣ်လီၤနၤ. ဘၣ်မနုၤဃိလၢပှၤပျံၤဘၣ်ဘီၣ်သိၣ်လဲၣ်န့ၣ်နီၤ တဲဝဲဒၣ်ဖဲသဝီတဖျၢၣ်န့ၣ်အပူၤနီၤ ကၠီဖီၣ်ဃဲန့ၣ် လဲၤထံၣ်ဝဲဒၣ်ဖုသးပှၢ်တဂၤဃီလၢ အထံၣ်ဝဲဒၣ်လၢညါကၢၢ်ဖုသးပှၢ်လၢအဟဲဘၣ်လၢကျဲလၢဖုသးပှၢ်ဒီးဘီၣ်သိၣ်တဂၤန့ၣ်နၤ. ကၠီဖီၣ်ဃဲန့ၣ် လဲၤထံၣ်ဝဲဒၣ်ဖုသးပှၢ်ဖဲသဝီပူၤဖဲန့ၣ်လီၤ. ဒီးတုၤမ့ၢ်လၢကၠီဖီၣ်ဃဲလဲၤထံၣ်ဝဲဒၣ်ဖုသးပှၢ်တဂၤန့ၣ် အိၣ်ဖဲသဝီပူၤဘျီန့ၣ် ကၠီဖီၣ်ဃဲန့ၣ်နီၤ ဖုးဘၣ်သးဒၣ်ရဲလီၤနၤ. တုၤမ့ၢ်လၢကၠီဖီၣ်ဃဲဖုးဘၣ်သးန့ၣ် လၢတၢ်ဂ့ၢ်မတၤလဲၣ်န့ၣ်နီၤ စးထီၣ်မ့ၢ်ညီလၢဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်လၢ ဖုသးပှၢ်တဂၤန့ၣ် တုၤမ့ၢ်လၢဟဲကၠီၣ်လီၤညါဖဲသဝီတဖျၢၣ်န့ၣ်အပူၤန့ၣ် ပှၤဘီၣ်သိၣ်သ့ၣ်တဖၣ်န့ၣ် ဟဲအီၣ်ထိး ဟဲအီၣ်ဆီ ဟဲအီၣ်ကျီၢ် ဟဲအီၣ်ပနၢ် ဟဲအီၣ်တၢ်ကလုာ်ကလုာ်တကးဒံးဘၣ်န့ၣ် ပှၤလဲၤလၢဃုာ်လၢသံၣ်တဘူၣ်လၢၤဘၣ်နၤ. ပှၤမ့ၢ်လဲၤလၢဃုာ်လၢသံၣ်န့ၣ်နီၤ ဘီၣ်သိၣ်သ့ၣ်တဖၣ်န့ၣ် အီၣ်ဃုာ်ဒီးပှၤကညီဒံးပျၢ်ဒံး တဲဝဲဒၣ်. ဖဲန့ၣ်ကၠီဖီၣ်ဃဲန့ၣ် တုၤမ့ၢ်လၢလဲၤထံၣ်ထီၣ်ဖုသးပှၢ်ဘျီန့ၣ် အဝဲန့ၣ်တသီၣ်တသဲဘၣ်နၤ. ဘၣ်မနုၤဃိလဲၣ် တဲဝဲဒၣ် ဖဲသဝီတဖျၢၣ်န့ၣ်အပူၤန့ၣ်နီၤ ပှၤဖိသၣ်ခွါဖိဒိၣ်ထီၣ်ဘၣ်ရဲၣ်ဝဲဒၣ်ဒီးကၠီဖီၣ်ဃဲန့ၣ်အိၣ်တဂၤအံၤနၤ. ဒိၣ်ပိာ်ခွါန့ၣ်ဒုးဖးဒိၣ်ဖးထီတဲဝဲဒၣ်အဃိန့ၣ်န့ၣ် ဒီးဘၣ်တၢ်ယုၢ်န့ၢ်ဝဲဒၣ်လၢ ဘၣ်တၢ်ယုၢ်န့ၢ်ဝဲဒၣ်မံၤလၢ ဖါသူမဲ ဖါသူမဲနၤ. တၢ်လၢဖါသူမဲတဂၤန့ၣ်နီၤ ပှၤအမိၢ်အပၢ်နာ်က့ တၢ်အိၣ်တၢ်ယၢၤလီၤတစဲးတမှဲန့ၣ် ဒီးတၢ်တဲဝဲဒၣ်လၢဖုသးပှၢ်န့ၣ် လဲၤအိၣ်ဝဲဒၣ်ဖဲဖါသူမဲတဂၤန့ၣ်ဟံၣ်န့ၣ်နီၤ. ပှၤဘၣ်ဃးလၢဖါသူမဲန့ၣ်နီၤ မၤဝဲဒၣ်ဘၣ်ဃးလၢဖုသးပှၢ်န့ၣ် လဲၤဟ့ၣ်အီၤတၢ်ကူၣ်ဘၣ်ကူၣ်သ့နၤဧၢ တဲဝဲဒၣ်ဘၣ်ဃးလၢ ဘၣ်ဃးလၢကသံၣ်ကသီ ဘၣ်ဃးလၢ ပှၤသုးဟီၣ်ခိၣ်ဧါ ပှၤဒိးဘီၣ်သိၣ်ဧါ မတၤဒုး ဘၣ်ဃးလၢကသံၣ်ကသီရၢၢ်န့ၣ်နၤဧၢ တဲဝဲဒၣ်ဖဲန့ၣ်န့ၣ်. တုၤမ့ၢ်လၢဖုဖးဒိၣ်ဖုသးပှၢ်န့ၣ် လဲၤတုၤဖဲန့ၣ်ဘျီန့ၣ်နီၤ တုၤမ့ၢ်လၢလဲၤအိၣ်ဖဲန့ၣ်န့ၣ် တဲဝဲဒၣ်ပှၤကူပှၤကညီပှၤဒူဖိသဝီဖိန့ၣ် ကတၢၢ်ညါပှီၤပှီၤနၤ. ဒီးမ့ၢ်ဘၣ်တဲလၢဖါသူမဲန့ၣ်နီၤ တုၤမ့ၢ်လၢဖုသးပှၢ်ဟဲအိၣ်ဒီးအသီအါထီၣ်ဖဲန့ၣ်ဘျီန့ၣ်နီၤ ဖုသးပှၢ်န့ၣ်နီၤ မၤန့ၢ်အီၤကသံၣ် မၤန့ၢ်အီၤကသီ ဘၣ်ဃးလၢဘီၣ်သိၣ် ပှၤဒိးဘီၣ်သိၣ် ပှၤကိးဘီၣ်သိၣ်ဧါ အကသံၣ်ရၢၢ်န့ၣ်န့ၣ်. ဖဲန့ၣ်ဒီးဖုသးပှၢ်န့ၣ်နီၤ လဲၤမၤန့ၢ်ဝဲဒၣ်ဘၣ်ဃးလၢဖါသူမဲန့ၣ် တဲဝဲဒၣ်. တုၤမ့ၢ်လၢလဲၤမၤန့ၢ်ဖါသူမဲလီၤ မုၢ်ဆ့ၣ်ထီၣ်အသီတနံၤန့ၣ် ကၠီဖီၣ်ဃဲအိၣ်ဖဲန့ၣ်န့ၣ် အဝံၤန့ၣ် ကၠီဖီၣ်ဃဲန့ၣ် ကွၢ်ဟုၣ်ပှၤကညီဃဲဃဲလီၤ. ကွၢ်ဟုၣ်ဒၣ်ဖါသူမဲအံၤ ကွၢ်ဟုၣ်ဒၣ်ဖုသးပှၢ်တဂၤအံၤန့ၣ် တဲဝဲဒၣ်. တုၤမ့ၢ်ဖဲန့ၣ်ဒီး တုၤမ့ၢ်လၢဖုသးပှၢ်န့ၣ် ကမုၢ်ဘိကဟါလီၤလံနၤ တၢ်ကက့ၤနၤဧၢဖဲန့ၣ်န့ၣ်. တချုးမ့ၢ်လၢဖုသးပှၢ်န့ၣ်ကက့ၤ တချုးက့ၤဒံးဘၣ်န့ၣ်နီၤ ဘီၣ်သိၣ်သ့ၣ်တဖၣ်န့ၣ် ကိးထီၣ်ညါလၢ တဲဝဲသဝီဃၢၤန့ၣ်နၤ. ဘီၣ်သိၣ်သ့ၣ်တဖၣ်န့ၣ် ကိးညါတစှၤဘၣ်နၤဖဲန့ၣ်န့ၣ်. တကၠိဖိဒီးဖုသးပှၢ်န့ၣ် က့ၤဃီၤတဝီချၢဃံလီၤမၢ်တကဲဒီး ကၠီဖီၣ်ဃဲန့ၣ် တဖုဖုလီၤကဝံၤလီၤ တဲဝဲဒၣ်ဖဲန့ၣ်. လၢဖုသးပှၢ်လဲၤကတၢၢ်န့ၣ် ကၠီဖီၣ်ဃဲကွၢ်စူၣ်က့ၤလဲၤစံၣ်ကွၢ်စူၣ်ဝဲန့ၣ် တဲဝဲဒၣ်ဖုသးပှၢ်န့ၣ် က့ၤဒိးဒီးဘီၣ်သိၣ်န့ၣ် တဲဝဲတစှၤဘၣ်ဘီၣ်သိၣ်သ့ၣ်တဖၣ်န့ၣ်ဒုး ပိာ်ထီၣ်လိာ်သးခံန့ၣ် ပိာ် တဲဝဲဒၣ်ပိာ်ထီၣ်ဝဲဒၣ်ဖုသးပှၢ်န့ၣ်ခံန့ၣ် က့ၤကၠီနၤ ဖဲန့ၣ်ဝံၤဘျီန့ၣ်နီၤ ပှၤကၠီဖီၣ်ဃဲဒုးဆိကမိၣ်တၢ်တခါဒုး ဖုသးပှၢ်တၢ်ဒုး တမ့ၢ်လၢပှၤဂ့ၤပှၤဝါလၢၤဘၣ်နၤတဘျီညါဒုး ဟးလၢပှၤကူပှၤသဝီ ဟးလၢပှၤဒူပှၤသဝီဒီး တမ့ၢ်လၢဟးမၤဂ့ၤမၤဝါတၢ်လဲၣ်နၤ, ဟးဘျီဒီးဟးကွဲဒီးဘီၣ်မုၢ်ဘီၣ်သိၣ်သ့ၣ်တဖၣ်ဒီး ဟးအီၣ်တိၢ်အီၣ်ကလီ ဟးအီၣ်တံၤလီၤသးဒီဒီးပှၤကျီဒီးပှၤနၢ်ဒီးပှၤထွံၣ်ဒီးပှၤထိးဒီး ပှၤဆၣ်ဖိကီၢ်ဖိတကးဘၣ်အီၣ်ဃုာ်ဒီးပှၤကညီန့ၣ်ဒုး တၢ်ဝဲဒုးန့ၣ်တညီလၢၤဘၣ်နၤ, ကၠီဖီၣ်ဃဲဆိကမိၣ်လၢသးပူၤဃဲကနၤန့ၣ်, ဒီးတုၤမ့ၢ်လၢကၠီဖီၣ်ဃဲန့ၣ်နီၤ အိၣ်ဝဲဒၣ်ဖဲသဝီဖျၢၣ်န့ၣ်အပူၤဘျီန့ၣ် မ့ၢ်ဘၣ်တဲန့ၣ်နီၤ, ကၠီဖီၣ်ဃဲန့ၣ်န့ၣ် ပှၤတၢ်နံၤညါန့ၣ် အဲၣ်ဒိးလဲၤလုၢ်ထံနၤဧၢနၤ, လဲၤလုၢ်ထံဃဲကနၤ, လဲၤလုၢ်ထံလၢတဲဝဲထံဆၣ်ပူၤလၢပှၤလုၢ်ထံအလီၢ်န့ၣ်န့ၣ်, တုၤမ့ၢ်လၢအဝဲလုၢ်ထံဘျီန့ၣ်နီၤ ကွၢ်စူၣ်ဝဲဒၣ်ဃဲဃဲနၤ, ပှၤဟဲလီၤလၢတဲဝဲကျဲခိၣ်ထီးလၢတၢ်ကပၤန့ၣ် ပှၤဟဲလီၤတဂၤနၤ ဟဲလီၤဒုးပှၤလိၤကံၢ်ကွ့ပြးတဲဝဲ, ဟဲလီၤလိၤကံၢ်ကွ့ပြးန့ၣ် တဲဝဲဒၣ်ဟဲလီၤတုၤဝဲဒၣ်လၢထံဆၣ်ပူၤလီၤန့ၣ် လုၢ်ထံန့ၣ်နီၤ, ကွၢ်ဟုၣ်ဝဲဒၣ် ကွၢ်ဟုၣ်ဝဲဒၣ်ဒီးကၠီဖီၣ်ဃဲန့ၣ်တဘျီတဘျီ, တဲဝဲဒၣ်ဖဲန့ၣ် ကၠီဖီၣ်ဃဲန့ၣ်ကွၢ်အီၤတဘျီတဘျီနီၤဖဲန့ၣ်န့ၣ်, ပှၤတဂၤန့ၣ် အမံၤဝဲဒၣ်လၢဖါသူမဲ, ဖါသူမဲနီၤ, ဒီးတၢ်လၢဖါသူမဲတၢ်န့ၣ်န့ၣ် တဘျီညါန့ၣ်နီၤ ပှၤမရူနၤန့ၣ် မ့ၢ်ထံၣ်ထီၣ်ပှၤကူပှၤကညီလၢမ့ၢ်တသ့ၣ်ညါတသ့ၣ်ခိးဝဲဘၣ်န့ၣ်နီၤ, ပှၤကွၢ်ဝဲမယုၢ်ကျါဘျီန့ၣ် တကးဒံးဘၣ်န့ၣ်နီၤ, ပှၤဒ်သိးအဲၣ်ဒိးမၤဆဲးအဲၣ် အဲၣ်ဒိးတဲဆဲးအဲၣ် အဲၣ်ဒိးတဲဆါတၢ်လီၤနၤ, ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢတဲဝဲဖါသူမဲန့ၣ်န့ၣ်, တုၤမ့ၢ်လၢထံၣ်ထီၣ်ဖိၣ်ဃဲဘျီနီၤ ပှၤကညီၤထီၣ်နၤဧၢနၤ, တဲဝဲကညီၤထီၣ်နၤ တလီၤဂာ်လၢပှၤကညီကညီၤဘၣ်နၤ, လီၤဂာ်လၢဘီၣ်သိၣ်ကညီၤထီၣ်နၤဧၢ တဲဝဲဒၣ်ဖဲန့ၣ်န့ၣ်, ပှၤမ့ၢ်ဖါသူမဲဒုး ကညီၤထီၣ်ထံဃီန့ၣ်နီၤ ကၠီဖီၣ်ဆိကမိၣ်ဝဲလၢကၠီဖီၣ်ဃဲကပျံၤဘၣ်သု, ကၠီဖီၣ်ဃဲတပျံၤဘၣ်နၤ, ကၠီဖီၣ်ဃဲန့ၣ်ထိးအခီၣ်ဒ့ဒီးလၢၢ်ဃဲဃဲနၤ ကွၢ်ဃီၤဝဲဒီးဖါသူမဲအမဲာ်န့ၣ်တဘျီတဘျီ, ဖါသူမဲန့ၣ်ကွၢ်ဝဲဒၣ်လၢ အဝဲကၠီဖီၣ်ဃဲအိၣ်န့ၣ်တဘျီတဘျီနၤ, ကၠီဖီၣ်ဃဲဒုးဆိကမိၣ်လၢသးပူၤန့ၣ်, ဟဲဃီၤလၢယအိၣ်တဂ့ၤ, နကညီၤထီၣ်နာ်က့ဒုး နတလိၣ်ဟဲဃီၤလၢယအိၣ်ဘၣ်နၤ, နမ့ၢ်ဟဲဃီၤဒုး နၤအံၤဒုး ဒီးဃဲတဘ့ၣ်ဒုး နခိၣ်ကထီၣ်တဲာ် ဆိကမိၣ်လၢသးပူၤဒုး, ဒီးကၠီဖီၣ်ဃဲန့ၣ် ဆိကမိၣ်တၢ်ဖဲန့ၣ်ဆၢကတီၢ်န့ၣ်နီၤ တဲဝဲဒၣ် ဖါသူမဲန့ၣ်ချ့ယုၢ်နၤ, ဟဲဃီၤညါဖျိန့ၣ် တဲဝဲဒၣ်တုၤလၢ တဲဝဲကၠီဖီၣ်ဃဲကပၤန့ၣ်, ကွၢ်ထံညါကၠီဖီၣ်ဃဲန့ၣ် တဲဝဲဒၣ်ဝ့ၢ် ကၠီဖီၣ်ဃဲကွၢ်ထီၣ်ဖါသူမဲအမဲာ်ဒ်န့ၣ် တဲဝဲဒၣ် တလီၤဂာ်ဖါသူမဲလၢၤဘၣ်နၤ, အမဲာ်သၣ်န့ၣ်နီၤ လီၤဂာ်ညါလၢဘီၣ်သိၣ်န့ၣ်နၤ ပှၤ အ့ထီၣ်အမဲာ်ဖဲန့ၣ်န့ၣ် မဲာ်လီၤကဲ ခီၣ်လီၤကဲနၤ, ကၠီဖီၣ်ဃဲကွၢ်တဘျီလီၤနၤ မ့ၢ်ဘၣ်ဃးလၢကၠီဖီၣ်ဃဲဒုးတပျံၤဘၣ်နၤ ကၠီဖီၣ်ဃဲန့ၣ် ထိးအဃံၣ်အဃိး ထိးအစုအခီၣ်ဝံၤဘျီန့ၣ်နီၤ, ဟဲက့ၤထီၣ်လီၤ ကၠီထီၣ်ကဒါချံၣ်တခိၣ်ဒီးဃဲတဘ့ၣ်န့ၣ် ဟဲက့ၤထီၣ်လၢဟံၣ်ပူၤန့ၣ်, လၢသဝီပူၤန့ၣ်, ဟဲက့ၤထီၣ်ဖဲန့ၣ်ဝံၤဘျီန့ၣ်နီၤ ပှၤမ့ၢ်တၢ်တဟါန့ၣ်ဒုး တဲဝဲပှၤထိးပှၤကရၢ ပှၤကရၢလၢကရိၤပူၤနာ်က့န့ၣ်နီၤ, ပှၤဖါသူမဲန့ၣ်နီၤ တုၤမ့ၢ်လၢဖုသးပှၢ်န့ၣ် ဆဲးန့ၢ်အီၤကသံၣ်ဝံၤဘျီန့ၣ်နီၤ, ပှၤဖါသူမဲန့ၣ် ထ့အသးတန့ၢ်လၢၤဘၣ်တဘျီညါန့ၣ်, အဝဲဒၣ်န့ၣ်ထ့အသးတန့ၢ်ဘၣ်နၤ, ဘၣ်ဃးလၢဖါသူမဲန့ၣ်နီၤ တုၤမ့ၢ်လၢဖုသးပှၢ်န့ၣ် ဆဲးန့ၢ်အီၤကသံၣ်ဘီၣ်သိၣ်တခါန့ၣ်ဝံၤဘျီန့ၣ်ဒုး ထ့သးန့ၢ်ဘျီန့ၣ် ဟးအီၣ်ပှၤထိး ဟးအီၣ်ပှၤဆီန့ၣ်နီၤ မ့ၢ်ထံၣ်ထီၣ်ပှၤကညီန့ၣ်, မ့ၢ်ထံၣ်ပှၤကညီလၢကျဲတဂၤဂၤန့ၣ်နီၤ, ပှၤမ့ၢ်ဟးတဂၤတဂၤန့ၣ်န့ၣ် ပှၤဆီပျံၤဝဲ ဒ်သိးကအီၣ်ဝဲန့ၣ်န့ၣ် ပှၤပျံၤဘၣ်ဒီသဝီလီၤ တဘျီညါန့ၣ် ဘၣ်ဃးလၢဖါသူမဲန့ၣ်ဒုး ကၠီဖီၣ်ဃဲန့ၣ်ဒုး ဆိကမိၣ်ဃဲလီၤနၤ တၢ်တဘျီညါဒုးတညီလၢၤဘၣ်နၤ ပှၤတဂၤအံၤဒုး, ယကဘၣ်ကျဲၤဝံၤလၢသု နကၠီဖီၣ်ဃဲဆိကမိၣ်လၢသးပူၤနၤ, ဖဲန့ၣ်ဒီးတဲဝဲကၠီဖီၣ်ဃဲန့ၣ်နီၤ, မ့ၢ်အိၣ်ဃိဒိဒီးဝံၤလီၤနၤ, ကၠီဖီၣ်ဃဲန့ၣ် လဲၤတဲဒီးဒၣ်လၢ တဲဝဲဒၣ်ပှၤဟံၣ်တဖျၢၣ်န့ၣ်, လဲၤတဲဒီးပှၤဟံၣ်ကစၢ်ဖဲန့ၣ် တဲဝဲဒၣ်နၤ, ပှၤဖါတၢ်န့ၣ်ဒုး ပှၤယကွၢ်ဒီးဖျါမၤယုၢ်ဒီး တနံၤဒီးယဟဲလဲၤသ့စုသ့ခီၣ် ယလဲၤလုၢ်ထံလုၢ်နိန့ၣ်, ဟဲဃီၤညါဖြးကနၤလၢယအိၣ်န့ၣ် ဖးချ့ညါနၤ, အ့ထီၣ်အမဲန့ၣ် အမဲသၣ်န့ၣ် လီၤဂာ်ညီလၢဘီၣ်သိၣ်န့ၣ်နၤ အ့ထီၣ်အမဲဖးထီန့ၣ်, ဒီးပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်မတၤလဲၣ်နၤ, အလါ အမံၤလၢဖါသူမဲတၢ်န့ၣ်မး, စးထီၣ်ဖဲန့ၣ်ဘျီ ဒူဖိသဝီဖိသ့ၣ်တဖၣ်န့ၣ်နီၤ, ပှၤနာ်ဝဲဒၣ်ဖိၣ်ဃဲနၤ, နာ်ဝဲဒၣ်ဖိၣ်ဃဲ တဲဝဲဒၣ်, ဒီးတနီၤန့ၣ်ဒုးတနာ်ဝဲဒၣ်ဖိၣ်ဃဲဘၣ်နၤ, ဒီးတနီၤန့ၣ်ဒုးပျံၤဘၣ်ဝဲဒၣ်, ပျံၤဝဲဒၣ်ဖါသူမဲန့ၣ် ခီဖျိလၢဖါသူမဲန့ၣ် ဒ်သိးဝဲဒၣ်လၢမၤပျံၤမၤဖုးအီၤလၢကအီၣ်အဃိန့ၣ်န့ၣ်, ပှၤမ့ၢ်စးထီၣ်ဖဲန့ၣ် ဒူဖိသဝီဖိသ့ၣ်တဖၣ်န့ၣ်ဒုး ပာ်ဖှိၣ်လိာ်သးကိးအိၣ်ဖှိၣ်ညါဖြီဖြီလၢသဝီပူၤန့ၣ်, ဒီးသဝီသးပှၢ်န့ၣ်ကိးအိၣ်ဖှိၣ်လံနၤ, ဘၣ်ဃးလၢဖါသူမဲအမိၢ်အပၢ်န့ၣ် လဲၤအိၣ်ဖှိၣ်နၤ တဲဝဲဒၣ်ဖဲန့ၣ် ဘၣ်ဃးလၢဖါသူမဲကစၢ်န့ၣ်ဒုးတလဲၤဘၣ်, အိၣ်လၢအဟံၣ်န့ၣ် တဲဝဲဒၣ်ဒီနံၤဒီနံၤန့ၣ် တစံၣ်လီၤဘၣ်ဖါသူမဲန့ၣ်, စံၣ်လီၤဒၣ်လၢမုၢ်နၤခီန့ၣ်လီၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ တုၤမ့ၢ်လၢသဝီသးပှၢ်န့ၣ်တဲလီၤလံနီၤ တဘျီညါဒုး ပသဝီပူၤဒုး ဘၣ်ဃးလၢပသဝီတဖျၢၣ်အပူၤနီၤ ပှၤဂ့ၤဂ့ၤ ပှၤအၢဂ့ၤ ပှၤအၢဂ့ၤ ပှၤဂ့ၤဂ့ၤ ပှၤလၢအိၣ်မ့ၢ်တဘၣ်ဝဲဒၣ်သဝီတၢ်သိၣ်တၢ်သီဘၣ်ဒီး ပကဘၣ်ကျဲၤဝဲလီၤနၤ သဝီသးပှၢ်န့ၣ်တဲလီၤတၢ် ဒီးပှၤဒူဖိသဝီဖိသ့ၣ်တဖၣ်န့ၣ် အၢၣ်လီၤပီဝဲဒၣ်သဝီသးပှၢ်အခံန့ၣ် ပှီၤပှီၤနၤ. ဖဲလီၤမ့ၢ်ဘၣ်ဃးလၢကၠီဖီၣ်ဃဲန့ၣ်ဒုး ကနၣ်တၢ်ဃဲတသီၣ်ဘၣ်နၤ. ဖဲမ့ၢ်န့ၣ် ဒူဖိသဝီဖိအကျါနၤန့ၣ် တဲဝဲဒၣ်ဒ်အံၤနၤ, ပှၤသဝီသးပှၢ်ဧၢနီၤ, ယကတဲတၢ်တမံၤနၤ, ယထံၣ်တၢ်တခါဒုးဘၣ်ယသးတမုာ်ဘၣ်နၤ. အဃိန့ၣ်ဒုး ယအဲၣ်ဒိးတဲတၢ်တမံၤ သဝီသးပှၢ်ဧၢ. ဖဲန့ၣ်ဘျီဒီး သဝီသးပှၢ်န့ၣ်တဲအီၤ, သဝီဖိကိးဒံနီၢ်ဂၤဒဲးန့ၣ်, တၢ်ပာ်ဖျါမိၢ်န့ၣ် ပာ်ဖျါထီၣ်န့ၢ်ကိးဂၤဒဲးလီၤနီၤ. အဝဲတဘၣ်ပာ်ဘၢတဂ့ၤ, သုမ့ၢ်ထံၣ်တၢ်လၢတကြၢးတဘၣ်ဘၣ်တမံၤမံၤန့ၣ် တဲဖျါထီၣ်သ့လီၤ. ဒီးတၢ်လၢသုတူၢ်ဘၣ်မ့ၢ်တမုာ်ဘၣ်မ့ၢ်အိၣ်န့ၣ်န့ၣ် သုတဲဖျါထီၣ်သ့လီၤနၤ. ဖဲန့ၣ်န့ၣ် သဝီဖိတဂၤန့ၣ် ဆၢထီၣ်ညါဖျါကနၤန့ၣ် တဲဝဲဒၣ်ဒ်အံၤနၤ, တနံၤန့ၣ်ဒုး ယလဲၤလၢစ့ပူၤန့ၣ် ယဟဲက့ၤထီၣ်ဒီး တိကီၢ်လၢဖါသူမဲန့ၣ်, ယဟဲက့ၤန့ၣ်မုၢ်ခံးလီၤလံနၤ. တိကီၢ်ဒီးဖါသူမဲဒီး ဖါသူမဲရၤဒီး ကညီၤထီၣ်ဒီးအမဲာ်သၣ်တဘ့ၣ် ယကွၢ်လၢလီၤဂာ်လၢဘီၣ်သိၣ်ဟီလဲၣ်နၤ. အ့ၣ်ထီၣ်ဒီးအမဲာ်လီၤစဲၤခီလီၤစဲၤကအီၣ်ယၤဟီဒီး, လၢကအီၣ်ယၤဘျီန့ၣ်နီၤ ယဃါတအံၤလီၤနၤ, ဖါသူမဲ, နကဲဂ့ၤမနုၤလဲၣ်နၤ, နဝံထီၣ်နါထီၣ်ဟီဧါနၤ. တုၤမ့ၢ်လၢယကိးဃါဘျီန့ၣ်နီၤ ပှၤအဝဲဒၣ်န့ၣ်ဒုး ဆီၣ်လီၤက့ၤအသးယ့ၣ်တဝဲ. တုၤမ့ၢ်လၢဆီၣ်လီၤက့ၤအသးဒီး အဝဲတဖျါလၢၤဒ်သိးဘီၣ်သိၣ်လၢၤဘၣ်နၤတဘျီညါန့ၣ်. ဖဲန့ၣ်ယဟဲက့ၤစံၣ်လီၤနၤ, ပှၤယသးပျံၤတၢ်တခါဒုး မ့ၢ်ယကဘၣ်မၤက့ၤဒ်လဲၣ်တၢ်တခါဒုး ယပျံၤညီန့ၣ်နၤ. ဖဲန့ၣ်ဒူဖိသဝီဖိတဲထီၣ်တၢ်ယဲန့ၣ်တဂၤဝံၤန့ၣ်နီၤ ဖါသူမဲအမိၢ်အပၢ်န့ၣ် ကွၢ်ဟိညါတၢ်မၤယုၢ်ကနၤဆူ တဲဝဲဒၣ်ဖါသူမဲ အဝဲ ပှၤတဲထီၣ်တၢ်တဂၤန့ၣ်အိၣ်န့ၣ်လီၤနီၤ. တကၠီဖိနၤ တဲဝဲဒၣ် ဖါတံၢ်အိၣ်ဒီးတဂၤလံနၤ. တဲဖျါထီၣ်တၢ်န့ၣ်နီၤ အတၢ်ကတိၤန့ၣ်ဟဲထီၣ်ဒ်သိးသိးဝဲဒၣ်ဒီးလၢပှၤတဲထီၣ်တၢ်ဆၢ ပှၤတဲထီၣ်တၢ်ဆိဆိကတၢၢ်တဂၤန့ၣ်လီၤနီၤ. ဖဲန့ၣ်ဘျီန့ၣ်ဒုး မ့ၢ်ဘၣ်တဲန့ၣ်နီၤ ကၠီဖီၣ်ဃဲန့ၣ်ဒုး ကၠီဖီၣ်ဃဲယလီၤနၤ. အဝဲတဲထီၣ်ဝဲက့နၤ, ယလဲၤလုၢ်ထံနာ်က့တနံၤယဲနၤ ယတိကီၢ်န့ၣ် ဖါသူမဲနၤ ဟဲလီၤဒုး ဟဲလီၤလုၢ်ထံတယၤန့ၣ် ကွၢ်ညါမၤယုၢ်လၢတဘျးတဘျးတကၠိဖိန့ၣ်နီၤ, တခွ့ဃီညါလၢယအိၣ်န့ၣ် ချ့ယုၢ်နၤန့ၣ်, အ့ၣ်ထီၣ်ညါအမဲန့ၣ် အမဲာ်သၣ်န့ၣ်ဒုး နကွၢ်လီၤကွၢ်ညီဘီၣ်သိၣ်န့ၣ်န့ၣ်, ပှၤ ယကွၢ်ဃီဒုး တၢ်အံၤဒုးတညီဘၣ် ယဆိကမိၣ်လၢယသးပူၤဒုးဒီး ဖဲန့ၣ်ဒီး ယကၠီထီၣ်က့ၤ ယချံၣ်ယဃဲဒီး ယဟဲက့ၤထီၣ်ဝဲဒၣ်န့ၣ်, စးထီၣ်ဖဲန့ၣ် သဝီသးပှၢ်တဲဝဲဒၣ်ဒ်လဲၣ် တဘျီညါန့ၣ် သဝီသးပှၢ်တဲဝဲဒၣ်ဒ်နၤ, ဘၣ်ဆၣ်သနာ်က့ဒီး သုကွၢ်သုနီၤ, သုကွၢ်ဒီး သုမ့ၢ်တသ့ၣ်ညါလၢအဂ့ၢ်အကျိၤ သုမ့ၢ်တထံၣ်အမ့ၢ်အတီဘၣ်န့ၣ် သုတဘၣ်တဲနၢ်ကၠိတၢ်တဂ့ၤ. ပှၤမိၢ်ပှၤပၢ်အိၣ်ဖဲလီၤ ခဲကၢဒီး ပှၤမိၢ်ပှၤပၢ်နာ်ကနၣ်တမုာ်ယံဘၣ်နၤ. ဘၣ်ဃးလၢဖါသူမဲအမိၢ်အပၢ်ခံဂၤန့ၣ်ဒီး နာ်က့န့ၣ်နီၤ တပိၢ်အါတတဲအါတၢ်ဘၣ်နၤ, ကွၢ်တၢ်တဘျးတဘျးမၤယုၢ်ကျါန့ၣ် ကွၢ်တၢ်လံၤဝါလံၤဝါ, ကွၢ်ထံဝဲဒၣ်ဘၣ်ဃးလၢကၠီဖီၣ်ဃဲအမဲာ်မ့ၢ်ဂ့ၤ, ဒီးလၢတဲဝဲလၢပှၤဆၢထၢၣ်တဲတၢ်ခံဂၤန့ၣ် အမဲာ်န့ၣ် တဲဝဲဒၣ်ဖါသူမဲအမိၢ်ဒီးအပၢ်န့ၣ်နီၤ ကွၢ်ထံဝဲဒၣ်မၤယုၢ်ကျါ, ကွၢ်ထံညီပှၤမဲာ်န့ၣ်ဃဲဃဲနၤ. ဖဲမ့ၢ်ဒီးသဝီသးပှၢ်တဲလီၤလံနၤ တဘျီညါဒုး ပသဝီပူၤဒုး တၢ်ပျံၤတၢ်ဖုးဟဲဒိၣ်ထီၣ်လံ, တကးဒံးဘၣ်နာ်က့ ထီးဆီကျီၢ်ပနၢ်လီၤမၢ်လၢာ်လံ. အဃိန့ၣ်ဒုး ဝဲနာ်က့ပသူၣ်တဂ့ၤပသးတဝါလၢၤဘၣ်. ဘၣ်ဆၣ်သနာ်က့နီၤ အဝဲဒူဖိသဝီဖိကိးဂၤဒဲး အိၣ်ဒီးတၢ်ပလီၢ်နီၤ. အဝဲဒုး သုမ့ၢ်ထံၣ်လၢတၢ်တမံၤမံၤလၢကကဲထီၣ်သးဒီးသုလၢသုဒွးလၢ တချုးခံနီၢ်သးလၢၤဘၣ်ဘျီန့ၣ်ဒုး ယါဟီ, မ့ၢ်ဘၣ်ကျီန့ၣ်ကျီ မ့ၢ်ဘၣ်ခးန့ၣ်ခးလီၤ. တမ့ၢ်လၢသဝီသးပှၢ်န့ၣ် တဲထီၣ်တၢ်ကန့ၣ်ဝံၤဘျီန့ၣ်နီၤ ပှၤမ့ၢ်တၢ်တနၤညါန့ၣ်ဒုးတဲဝဲ လၢသဝီပူၤန့ၣ်နီၤ ဘီၣ်သိၣ်ကညီၤညါန့ၣ် ပှၤဘီၣ်သိၣ်ကညီၤတဒုန့ၣ်ဒုး တမ့ၢ်ဘီၣ်သိၣ်ကလီကလးဘၣ် တဲဝဲဒၣ်ဖဲန့ၣ်န့ၣ်. ဒီးဒူဖိသဝီဖိသ့ၣ်တဖၣ်န့ၣ် ပျံၤထီၣ်ညါဒၣ်န့ၣ် တဲဝဲဒၣ်ဖဲန့ၣ်န့ၣ် မ့ၢ်ဘၣ်ဃးလၢကၠီဖီၣ်ဃဲန့ၣ် ကွၢ်စူၣ်လီၤဃဲနၤ, လါကပီၤပျၢ်က့ရ့ၣ်က့ရ့ၣ်နၤ, ဘီၣ်သိၣ်ကညီၤတဒုန့ၣ်ဒုး တပြဲဘၣ်နၤ. ဖဲန့ၣ်န့ၣ်နီၤ ဘၣ်တၢ်ထံၣ်ဝဲဒၣ်လၢဖါသူမဲန့ၣ် ဒိးဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်အခိၣ်လီၤ. တုၤမ့ၢ်လၢကၠီဖီၣ်ဃဲထံၣ်ဝဲဒၣ်လၢဖါသူမဲဒိးဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်အခိၣ်ဘျီန့ၣ်နီၤ ပှၤဖါသူမဲဒုးဆိကမိၣ်နၤ, ပှၤကဘၣ်မ့ၢ် ဖါသူမဲန့ၣ်ဒုး ကဘၣ်မ့ၢ်ဒၣ်လၢဖုသးပှၢ်ဆဲးနီၣ်ကသံၣ်တခါန့ၣ်ဒုး ကဲထီၣ်လံတၢ်ဝဲဒုး တုၤမ့ၢ်လၢဒိးဘီၣ်သိၣ်ခိၣ်ယါဘျီတညီလၢၤဘၣ်နၤ. ပှၤအံၤဒုး မ့ၢ်ဘၣ်အီၣ်ပှၤကညီန့ၣ်ဒုး ကအီၣ်ဝဲသ့နၤ. ဖဲန့ၣ်ဒီးကၠီဖီၣ်ဃဲန့ၣ် ကွၢ်စူၣ်ဃဲဖဲန့ၣ်တပျၢ်လီၤန့ၣ် ကၠီဖီၣ်ဃဲဒုးတတဲနီတမံၤဘၣ်နၤ. ဘၣ်ဆၣ်လၢဒူဖိသဝီဖိသ့ၣ်တဖၣ်န့ၣ်ဒုး ပျံၤတၢ်ဖုးတၢ်န့ၣ်နီၤ ပှၤကွၢ်စူၣ်တၢ်တဘူၣ်နီတဂၤဘၣ်လၢတဲဝဲဒၣ်လၢဖုဒါဟိန့ၣ်. ဒီးညီဖဲတၢ်တနၤန့ၣ်န့ၣ် တဲဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် လၢပှၤတဲဝဲဒၣ်လၢပှၤထံၣ်ဝဲဒၣ် ဖါသူမဲလၢအမဲာ်သၣ်ဒ်သိးဘီၣ်သိၣ်အမဲာ်လီၤစဲၤခီလီၤစဲၤလၢတတၢတဂၤန့ၣ်နီၤ. ပှၤမ့ၢ်ပှၤဒၢးတဖျၢၣ်န့ၣ်ဒုး ပှၤတဲဝဲဒၣ် ပှၤကထူၣ်ပှၤကထီညါန့ၣ် ပှၤကိးပသူညါမၤစၢၤ မၤစၢၤန့ၣ် ပှၤလဲၤစံၣ်လီၤတဘူၣ်ဘၣ်စဲနၤဖဲန့ၣ်န့ၣ်. ဖဲမ့ၢ်တဲဝဲဒၣ်ကၠီဖိၣ်ဃဲန့ၣ်ဒုး ထုးထီၣ်ဒီးအချံၣ်တခိၣ်ဒီးအဃဲတဘ့ၣ်န့ၣ် ဖုလီၤကၠိကနၤ တုၤမ့ၢ်လၢဖုလီၤကၠိကနၤဘျီဒီး လဲၤလူၤဝဲဒၣ်တချုးဒီး တဲဝဲဒၣ်ဖဲန့ၣ်န့ၣ် ဖါသူမဲဒီးဘီၣ်သိၣ်ဖးဒိၣ်တဒုန့ၣ် လဲၤတွံၢ်လီၤအီၣ်ဝဲဒၣ်ပှၤလၢအတဲဒၣ်တၢ်န့ၣ်လီၤနၤ. တုၤမ့ၢ်လၢတွံၢ်လီၤအီၣ်ဝဲဒီး စံၣ်လီၤမၢ်ဝဲဒၣ်ဖဲတၢ်ကပၤန့ၣ် တုၤမ့ၢ်လၢလီၤမၢ်န့ၣ် တဲဝဲတဟါ ဖဲန့ၣ်န့ၣ် ပှၤ တၢ်တဲဝဲဒၣ်လၢဖါသူမဲဒီးဘီၣ်သိၣ်ဖးဒိၣ်တဒုန့ၣ် အီၣ်ပှၤညီလံနၤ. ခံနၤတနၤနာ်က့ တွံၢ်လီၤအီၣ်ဒီးဝဲတဂၤနၤ. ပှၤသၢနၤတနၤဒုးအိၣ်တ့ၢ်ကၠီဖိၣ်ဃဲလီၤ. ပှၤတၢ်တနံၤန့ၣ် ပှၤတဲဒၣ်ဖဲန့ၣ်အိၣ်သၢဂၤလီၤနၤ ဘၣ်ဃးလၢပှၤတဲလၢပှၤထံၣ်ဒၣ်ဖါသူမဲန့ၣ်န့ၣ် အိၣ်က့ၤတဂၤလီၤ ကၠီဖိၣ်ဃဲလီၤ တၢ်တဟါန့ၣ်ဒုး ကၠီဖိၣ်ဃဲဒုး အိၣ်ကတီၤဃာ်ဒီးအချံၣ်တခိၣ်န့ၣ်ဒုး တဲဘၣ်ဝဲဒၣ် အဝဲလဲၤအိၣ်ဖဲပှၤဟံၣ်တဖျၢၣ်န့ၣ် အကစၢ်န့ၣ် တဲဝဲဒၣ်ဒ်နၤ လဲၤဆံၣ်ဆါနီၢ်စဲးတဂ့ၤ တၢ်တဟါညါဒုး ယဆဲးလီၤဃာ်ယချံၣ်ဒုး လိၤလိၤဝဲဒၣ်ဖဲတြဲၤခိၣ်ထီးန့ၣ် လၢပှၤအိးထီၣ်တြဲၤဒုး ချံၣ်ဒုးပိာ်လီၤအဃိန့ၣ်ဒုး လဲၤမၤဘူးနီၢ်စဲးတဂ့ၤ လၢတြဲၤခိၣ်ထီးလၢချံၣ်တခိၣ်န့ၣ်အကပၤန့ၣ် လဲၤမၤဘူးနီၢ်ဃာ်တဂ့ၤ. မ့ၢ်သုမ့ၢ်အဲၣ်ဒိးဟးဖှံ သုမ့ၢ်အဲၣ်ဒိးဟးအဃၢန့ၣ်ဒုး ယါလီၤဝဲဒၣ်ဖဲသုဟံၣ်ပူၤ မ့ၢ်ဒၣ်ဖဲသုထံတၢလီၢ်ခံကဒံကဒါန့ၣ်န့ၣ်ဘၣ်လီၤ. ယါလၢဟံၣ်ပူၤလီၤ လၢဟံၣ်ခီၣ်ထံးဒုးဝၢ်လီၤနီၢ်ဂၤတဂ့ၤအီၤ. ဖဲန့ၣ်ဘျီန့ၣ်နီၤ ပှၤဟံၣ်ကစၢ်ဝဲဒၣ်ဖဲကၠီဖိၣ်ဃဲလဲၤအိၣ်ဖဲအဟံၣ်ပူၤတကျးန့ၣ်ဒုး တိၢ်နီၣ်ဃာ်ဝဲအိၣ်လၢခါဖိန့ၣ် ပဲာ်တံၢ်အခံ ပဲာ်တံၢ်အတြဲၤမူနီၢ်န့ၣ် အိၣ်လၢခါဖိကိးဒံနီၢ်ဒဲးပြးန့ၣ် တၢ်တနၤဒုး ပှၤဆံၣ်ဆါမတၤဒုးအတဘူၣ်နီတဂၤဘၣ်နၤ. တၢ်တနၤညါန့ၣ်ဘျီန့ၣ် ကၠီဖိၣ်ဃဲန့ၣ် ကျ့ဃာ်ဃဲန့ၣ်လၢအ့ၣ်အ့ၣ်န့ၣ် ဃဲမၤကူးတဘ့ၣ်န့ၣ်ဒုး ကျ့ဃာ်မူနီၢ်လီၤ. ဒီးအချံၣ်တခိၣ်န့ၣ်ဒုး ဆဲးထီၣ်ဃာ်ဝဲဒၣ်ဖဲတြဲၤခိၣ်ထီးန့ၣ် ဆဲးဝဲဒၣ်လၢမူနီၢ်န့ၣ်န့ၣ် ဖဲန့ၣ်န့ၣ် ပှၤတဲဝဲတၢ်တနၤန့ၣ်ဒုး မုၢ်နၤထီၣ်လံဧါ, မုၢ်နၤထီၣ်လံဧါဘျီန့ၣ်နီၤ, ကၠီဖိၣ်ဃဲဒီးကနၣ်ဃဲနၤ, တၢ်ဟးသီၣ်စွါ, စွါ, စွါ, တၢ်ဟးသီၣ်ဒ်သိးတၢ်ဟးသီၣ်န့ၣ် ကၠီဖိၣ်ဃဲကွၢ်ကၠိလၢဖုဒါကဆိးဃဲ ပှၤဘီၣ်သိၣ်ဖးဒိၣ်တဒုန့ၣ်ဒုး ဖါသူမဲဒိးဝဲအခိၣ်လီၤတံၢ်ယၤဝဲဒ်န့ၣ် ဖါသူမဲကဟဲထီၣ်လၢယအိၣ်ဒ်န့ၣ် လီၤတံၢ်လံဝဲဒ်န့ၣ်. ဖဲန့ၣ်န့ၣ်နီၤ ကၠီဖိၣ်ဃဲန့ၣ်ဒုး ထုးထီၣ်ဃဲမၤကူးတဘ့ၣ်န့ၣ်ဒုး အိၣ်တီတီတၢ်ကပၤန့ၣ် ဘၣ်ဘၣ်လံဘၣ်ဘၣ်န့ၣ် ပှၤဟဲထီၣ်ဃီန့ၣ် ဖါသူမဲဟဲထီၣ်ဃီ ယီၢ်ထီၣ်သီ ဃီသွါကြဲး ကြဲး ကြဲး လၢဖါသူမဲအိးထီၣ်တြဲၤန့ၣ် တဲဝဲဒၣ်ချံၣ်တခိၣ်န့ၣ် ချံၣ်ဆၣ်န့ၣ် ပျၢ်ဟီညီဖါသူမဲန့ၣ် အဖိကနၤဖဲန့ၣ်န့ၣ် လၢတဲဝဲချံၣ်ဆၣ်ဘၣ်ဖါသူမဲဒၣ်န့ၣ် ဖါသူမဲန့ၣ် လီၤတဲာ်လၢဃီထီၣ်ခဲ လၢဃီတိာ်ခိၣ်န့ၣ်ကြီ တုၤမ့ၢ်လၢလီၤတဲာ်လၢဃီတိာ်ခိၣ်သီၣ်ကြီကနၤဘျီန့ၣ်နီၤ ဖါသူမဲန့ၣ် စံၣ်လီၤနၤ စံၣ်ထီၣ်လၢဘီၣ်သိၣ်တဒုန့ၣ်ခိၣ်ဘျီန့ၣ် စံၣ်လီၤမၢ်ပ့ၤလီၤတဘျီညါန့ၣ်န့ၣ် စးထီၣ်မ့ၢ်ဖဲန့ၣ်ဘျီဒုန့ၣ် တဲဝဲဒၣ် မုၢ်ဆ့ၣ်ထီၣ်န့ၣ်နီၤ ပှၤလူၤဃုဖါသူမဲတဘၣ်လၢၤဘၣ် တဘျီညါန့ၣ်ဒု တုၤမ့ၢ်လၢပှၤလူၤဃုဖါသူမဲတဘၣ်လၢၤဘၣ်န့ၣ် ဒူဖိသဝီဖိသ့ၣ်တဖၣ်န့ၣ်ဒုန့ၣ် ပှၤကၠီၣ်ထံသးလံနၤ ဘၣ်ဃးလၢဟံၣ်ကစၢ်တဂၤဃီ ဝဲလၢကၠီဖိၣ်ဃဲလဲၤအိၣ်ဖဲအဟံၣ်တဂၤန့ၣ်န့ၣ်နီၤ လဲၤတဲဘၣ်သဝီသးပှၢ်လၢ တဲဝဲဒၣ်ဒ်နၤ ပှၤဖိဒိၣ်ခွါဖိၣ်ဃဲတဂၤန့ၣ်ဒု ဟဲအိၣ်ဖဲယဟံၣ်န့ၣ်န့ၣ် ပှၤ ဖါသူမဲဒီးဘီၣ်သိၣ်ဖးဒိၣ်တဒုန့ၣ် ကဟဲအီၣ်ဝဲ ဟဲထီၣ်ဒီးကၠီဖိၣ်ဃဲန့ၣ် ဆဲးဃာ်ချံၣ်မူနီၢ်အဃိန့ၣ်န့ၣ် ဟဲထီၣ်တတုၤဒၢးပူၤဒီး ကၠီဖိၣ်ဃဲခးဒီးချံၣ်န့ၣ် လီၤတဲာ်ဖၢလၢအဝဲပှၤဃီတိာ်ခိၣ်န့ၣ် အဃိန့ၣ် လီၤတဲာ်လၢဃီတိာ်ခိၣ်ဘျီဒီး ဘီၣ်သိၣ်ဒုန့ၣ် စံၣ်ဒိးထီၣ်ဘီၣ်သိၣ်ဒုန့ၣ် လီၤမၢ်လီၤအဃိန့ၣ်ဒုဒီး သဝီသးပှၢ်ဧၢ ဖါသူမဲမ့ၢ်ရ့းဒု နဒွးဘၣ်လီၤမ့ၢ်ယၤဝဲ ဘၣ်လဲၤကွၢ်ကၠူၣ်လၢအမိၢ်ပၢ်အိၣ်န့ၣ် မ့ၢ်နၢ်ကါအိၣ်လၢဟံၣ်အဃီနၤ. ဖဲန့ၣ်တၢ်တနံၤညါန့ၣ် သဝီသးပှၢ်လဲၤဝဲဒၣ်လၢ တဲဝဲဖါသူမဲအမိၢ်အပၢ်အိၣ်န့ၣ် လဲၤစးသံကွၢ်ဝဲဒၣ်အဖိခွါန့ၣ် ဖါသူမဲဝဲနၤ မုၢ်အဝဲဒိၣ်ဖုပှၢ် အဝဲဒိၣ်မုၢ်ပှၢ်ဒိၣ်ဖုပှၢ် ဒီးဘၣ်ဃးလၢတဲဝဲဖါသူမဲအမိၢ်အပၢ်န့ၣ် တဲဝဲဒၣ် ဒီးဖါသူမဲဟးလၢမဟါလံမ့ၢ်လဲၣ် တထံၣ်အီၤဘၣ်နၤ. ဖဲန့ၣ်ဝံၤဘျီနီၤ သဝီသးပှၢ်ဒွးဘၣ်လံ ပှၤဖါန့ၣ်ဒုးဘၣ်ဒီးချံၣ်လီၤတ့ၢ်လံနၤ. စးထီၣ်မ့ၢ်ညီဖဲန့ၣ်န့ၣ် ကၠီဖိၣ်ဃဲန့ၣ်နီၤ ပှၤတဲဘၣ်သဝီသးပှၢ်န့ၣ်ဒ်အံၤနၤ သဝီသးပှၢ်သုဧၢ, သုသဝီပူၤဖဲဒုး သုဝဲသ့ၣ်တဖၣ်ကိးဒံနီၢ်ဒဲးဒုး အိၣ်ဒီးတၢ်ပလီၢ်ပဒီနၤ. မ့မ့ၢ်ယၤဒုး ယကက့ၤကဒါဆူယတၢ်လီၢ်တၢ်ကျဲလီၤ. ယမ့ၢ်တက့ၤကဒါဘၣ်ဒုး တညီဘၣ် ဘၣ်မနုၤဃိလဲၣ်န့ၣ်နီၤ. ခီဖျိလၢစးထီၣ်ခဲဒီးဆူမဲာ်ညါန့ၣ်ဒုး ယဒုၣ်ယဒါအိၣ်လံမး. ယဒုၣ်ယဒါအိၣ်ဒ်အဃိန့ၣ်နီၤ ယကဘၣ်က့ၤလီၤနၤ. ဖဲဘျီန့ၣ် ကၠီဖိၣ်ဃဲန့ၣ်နီၤ တၢ်နံၤညါဒုး ကၠီဒီးချံၣ်တခိၣ်န့ၣ်န့ၣ် တဲဝဲဒၣ်က့ၤဂီၤမးနၤ. က့ၤဂီၤဂီၤလီၤ ကၠီဒီးချံၣ်တခိၣ်န့ၣ်ဘျီန့ၣ် ကၠီဒီးဃဲတဘ့ၣ်န့ၣ်က့ၤလီၤ. တပျံၤတၢ်ဘၣ် ဘၣ်ဃးလၢကၠီဖိၣ်ဃဲဒၣ်န့ၣ် က့ၤဘျီန့ၣ်နီၤ က့ၤက့ၤက့ၤလၢကျဲ တဲဝဲဒၣ်က့ၤဝဲဒၣ်တုၤညီလၢ တဲဝဲနီၢ်ဒံဝါ အဝဲကၠီဖိၣ်ဃဲ ဃ့အဲၣ်ဝဲန့ၢ်တဂၤန့ၣ် အဟံၣ်တၢ်လီၢ်တၢ်ကျဲပှၤဒူဖိသဝီဖိဖဲ ဟံၣ်အိၣ်ဖဲန့ၣ် သၢဖျၢၣ်လွံၢ်ဖျၢၣ်တတီၤန့ၣ်နီၤ. ပှၤကၠီဖိၣ်ဃဲက့ၤထံၣ်ဒ်န့ၣ် တဲဝဲဒၣ်က့ၤကွၢ်ပှၤ ပှၤဘၣ်ဃးလၢနီၢ်ဒံဝါမိၢ်အပၢ်ပုၢ်အဝဲၢ်ဒၣ်နီၤ ခိၣ်သၣ်ဃံလီၤတဲာ်လၢဟီၣ်ခိၣ်လိၤန့ၣ် နကွၢ်န့ၣ်နီၤ. လီၤဂာ်ညီလၢတၢ်အ့ၣ်ဘျဲးဝဲန့ၣ် နကွၢ်ဖးညါန့ၣ်န့ၣ် ဒီးလီၤကတၢ်မ့ၢ်ဂ့ၤ တဲဝဲ ဟဲကိးသီၣ်ညီဖဲန့ၣ်န့ၣ် ပှၤယူၤဝ့ၢ်ယူၤဝီၤညါန့ၣ် လီၤကတၢ်သ့ၣ်တဖၣ်န့ၣ်ဒုး ဒီးတၢ်လီၢ်ဖဲန့ၣ်နီၤ ပှၤဒိကိသ့ၣ်တဖၣ်န့ၣ် ကိးအါရၤမးနၤဧၢ, တၢ်လီၢ်တတီၤန့ၣ် တၢ်လီၢ်ကဟုကညီၢ်ညါန့ၣ် တဘျီညါန့ၣ်ဒုး ကၠီဖီၣ်ဃဲဆိကမိၣ်နၤဧၢ, နီၢ်ဒံဝါတၢ်ဒုး ဘီၣ်သိၣ်အီၣ်လံဧါသု တုၤမ့ၢ်လၢကၠီဖီၣ်ဃဲဆိကမိၣ်တၢ်န့ၣ် တကၠိဖိန့ၣ် ကၠီဖီၣ်ဃဲန့ၣ်နီၤ, ထုးထီၣ်ဃဲတဘ့ၣ်န့ၣ် ခရါကနၤ, ဘျံးထီၣ်ဝဲအချံၣ်တခိၣ်န့ၣ် လၢအချၢဃံဘျီန့ၣ် ထုးထီၣ်ဃာ်လၢဃဲတဘ့ၣ်န့ၣ် ဃဲကနၤဘျီန့ၣ်နီၤ, အိၣ်ဃာ်လၢတဝဲတဖ့ဖးဒိၣ်ဖဲန့ၣ်တထူၣ်ယံၤနၤ, လဲၤစံၣ်ဃီၤလၢတဖ့ဖးဒိၣ်တထူၣ်နၤကပၤန့ၣ်, အိၣ်ဃာ်ဃဲ ကွၢ်စူၣ်တၢ်ကယီကယီဖဲန့ၣ် တဲဝဲဒၣ်ပှၤဒိကိသ့ၣ်တဖၣ်န့ၣ်ဒုးကိးညါနၤဧၢနၤ, ဒီးနမ့ၢ်ဘၣ်တဲနီၤ လီၤကတၢ်သ့ၣ်တဖၣ်န့ၣ်ဒုး ဟဲကၠီၤအီၣ်ဝဲဒၣ်ပှၤခိၣ်နူာ် ကၠီၤအီၣ်ဝဲဒၣ်ပှၤဖံးပှၤညၣ်ပှၤနၢအုၣ်နၢဖးနၤ, ဒီးဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ်နီၤ, ပှၤအိၣ်ဃာ်လၢတဖ့ထူၣ်ကပၤတကၠိဖိ ကနၣ်တၢ်တသီၣ်တသဲလၢၤဘၣ်ဘျီန့ၣ်နီၤ, ကၠီဖီၣ်ဃဲန့ၣ် လဲၤထီၣ်ဝဲဒၣ်ဆူ တဲဝဲဒၣ်ဟံၣ်ပူၤလၢနီၢ်ဒံဝါဟံၣ်ပူၤန့ၣ်, လဲၤထီၣ်ကိးနီၢ်ဒံဝါန့ၣ် နီၢ်ဒံဝါ နီၢ်ဒံဝါ, ခွါမုၣ် ဒ့မုၣ်, ပှၤတအိၣ်လၢဟံၣ်ပူၤနီတဂၤလၢၤယၤ, ပှၤတၢ်တသီၣ်တသဲလၢၤဘၣ်နၤ တၢ်ဘှ့ၣ်ယုၢ်ကနၤဖဲန့ၣ်တကၠိဖိန့ၣ်နီၤ, ကၠီဖီၣ်ဃဲန့ၣ်ဒုးတထံၣ်ဝဲဒၣ်ဘၣ်ဃးလၢနီၢ်ဒံဝါန့ၣ်အကၠိဘၣ်နၤ, ထံၣ်လီၤဝဲဒၣ်လၢနီၢ်ဒံဝါအမိၢ်အပၢ်မ့ၢ်ဂ့ၤ တဲဝဲသဝီ ဟံၣ်အိၣ်ဖဲန့ၣ်ခံဖျၢၣ်သၢဖျၢၣ်ဒီး ပှၤလၢပှၤဂုၤပှၤဂၤသ့ၣ်တဖၣ်န့ၣ် အကၠိသ့ၣ်တဖၣ်လီၤ ခိၣ်သၣ်ဃံအစုဒ့ခီၣ်ဒ့ယါန့ၣ်သ့ၣ်တဖၣ်လီၤနၤ, မ့ၢ်ဘၣ်တဲလၢနီၢ်ဒံဝါကစၢ်န့ၣ်နီၤ ကၠီဖီၣ်ဃဲတထံၣ်ဘၣ်ဘျီန့ၣ် ကၠီဖီၣ်ဃဲန့ၣ် ကိးဒီးလံနၤ တကၠိဖိကိးဒီးလံနီၢ်ဒံဝါန့ၣ်, ကိးကိးဘျီန့ၣ်နီၤ တဲဝဲဒၣ်လၢတဲဝဲ လၢနီၢ်ဒံဝါဟံၣ်ပူၤန့ၣ် လၢတဲဝဲတပှၢ်ခိၣ်န့ၣ်နီၤ, ဘၣ်ပှၤသးပှၢ်လၢပျၢၤသ့ၣ်တဖၣ်န့ၣ် တ့ယၤဟံၣ်တ့ယၤဃီန့ၣ် တ့ထီၣ်ဒီးတပှၢ်ခိၣ်တဲဝဲဒၣ် တကံၤခိၣ်တကံၤလၢ်တပှၢ်ခိၣ်ယါန့ၣ်, တပှၢ်ခိၣ်န့ၣ် ပှၤကိးသီတၢ်နၤ, ကၠီဖီၣ်ဃဲဧါ ကၠီဖီၣ်ဃဲဧါ, ဖဲန့ၣ်ဘျီဒီး ကၠီဖီၣ်ဃဲန့ၣ်ကနၣ်လံဧါ, အၢ တၢ်ဂၤနီၢ်ဒံဝါကလုၢ်လီၤမၤလဲၣ်နၤ, သီလၢဟံၣ်ပူၤဃီလဲၣ်နၤ, ဖဲန့ၣ်ဒီးကၠီဖီၣ်ဃဲန့ၣ် တဲဝဲဒၣ် နအိၣ်ဖျီဒ့မုၣ်, ဖဲနီၢ်ဒံဝါတဲဝဲအိၣ်လၢဟံၣ်ပူၤလီၤ, ပှၤစးထီၣ်နီၢ်ဒံဝါန့ၣ် ဟဲက့ၤလီၤဘျီန့ၣ်နီၤ, ဟဲက့ၤလီၤဝဲဒၣ်လၢကၠီဖီၣ်ဃဲဘျီန့ၣ် တဲဝဲနီၢ်ဒံဝါတၢ်ဒုးဟီၣ်တၢ်ဒုး တဲဝဲဒၣ်, ဟီၣ်ညါန့ၣ်နီၤ ဟီၣ်လၢသူၣ်ဟီၣ်လၢသးနၤ, ဖဲဘျီန့ၣ် ကၠီဖီၣ်ဃဲန့ၣ် တဲအီၤဒ်နၤ ဒ့မုၣ်, တဘၣ်ဟီၣ်ဒံးကၠီတဲ နတဲယကၠီဘၣ်ဃးလၢတၢ်ဂ့ၢ်တၢ်ကျိၤဘၣ်ဃးလၢတၢ်ကဲထီၣ်သးဒ်လဲၣ်န့ၣ် တဲယကၠီနီၤ. ဖဲဘျီဒီးတဲဝဲဒၣ်ဘၣ်ဃးလၢနီၢ်ဒံဝါန့ၣ်နီၤ, တဲဘၣ်ဝဲဒၣ်ကၠီဖီၣ်ဃဲန့ၣ် တဲဝဲဒၣ်ကၠီဧၢနီၤ, ပှၤတၢ်တနံၤညါဒုးလၢမုၢ်ဂီၤကၢၢ်ဂီၤဂီၤန့ၣ်န့ၣ်နီၤ, ပှၤထံၣ်ဝဲဒၣ်လၢပှၤပိာ်ခွါတၢ်ဟဲဒိးဘီၣ်သိၣ်န့ၣ်, တုၤမ့ၢ်လၢဟဲထီၣ်ဟဲဒိးဘီၣ်သိၣ်ဘျီန့ၣ်နီၤ, ဟဲတုၤဖဲပဟံၣ်ခီၣ်ထံးဘျီန့ၣ် ဟဲထီၣ်လၢဟံၣ်ပူၤလီၤန့ၣ် ယူထုးလီၤပှၤကညီလီၤန့ၣ် ကၠီဂီၤထုးအီၣ်ပှၤကညီလီၤနၤ. ဘၣ်ဃးလၢတၢ်ပိာ်ခွါတၢ်နာ်က့န့ၣ် ကဲထီၣ်ဘီၣ်သိၣ်လီၤ, အီၣ်ဝဲဒၣ်ပှၤကူပှၤကညီအီၣ်ဒီး ယမိၢ်ယပၢ်စၢၤလီၤဝဲဒၣ်လၢ ဒီးခီၣ်ထံးန့ၣ် အိၣ်ဝဲဒၣ်ဒီး ဘီၣ်သိၣ်ဖးဒိၣ်တဒုယဲလီၤအဃိန့ၣ်န့ၣ်, ဘီၣ်သိၣ်ခံဒုနၤ နာ်က့န့ၣ် လၢအဝဲဒၣ်န့ၣ် ကဲပှၤကညီလီၤနၤ, အခီၣ်ထံးန့ၣ် တုၤလၢအကဲပှၤကညီဒီး တုၤမ့ၢ်လၢဟဲထီၣ်တုၤလၢဟံၣ်ပူၤလီၤ တမ့ၢ်ပှၤကညီလၢၤဒီး အီၣ်လၢ အီၣ်ဝဲဒၣ်လၢပှၤကူပှၤကညီအဃိန့ၣ်ဒီး ယပၢ်န့ၣ်တဲယၤလၢ ဖိမုၣ်နီၢ်ဧၢ စံၣ်ထီၣ်လၢတကံၤခိၣ်န့ၣ်, အဃိန့ၣ်ဒီး ခီဖျိလၢယနီၢ်ဒိၣ်အဃိန့ၣ်ဒီး တုၤမ့ၢ်လၢယပၢ်န့ၣ်တြီဆၢဝဲနၤ ယပၢ်တြီဆၢဝဲလီၤဒီး ယပၢ်ပ့ၤတြဲၤဘျီဒီး ယစံၣ်ထီၣ်တုၤလၢတပှၢ်ခိၣ်လီၤဒီး ယစံၣ်ပူၤဝဲန့ၣ်, ယကွၢ်စူၣ်လီၤန့ၣ် တဲဝဲဒၣ်ဘီၣ်သိၣ်ဖးဒိၣ်လၢအကဲပှၤကညီတဂၤန့ၣ်န့ၣ်, ပှၤထိၣ်ကဲထီၣ်သးလၢဘီၣ်သိၣ်တဂၤန့ၣ်န့ၣ်, ဟဲထီၣ်ဃုကွၢ်တၢ်ဒံးနၤ, ဟဲထီၣ်ကွၢ်စူၣ်တၢ်လၢဟံၣ်ပူၤတထံၣ်လၢပှၤကညီနီတဂၤဘျီဘျီဒီး တုၤမ့ၢ်လၢ တဲဝဲဒၣ်ပှၤကူပှၤကညီဘၣ်ဃးလၢယူထုးလီၤအီၣ်ဝဲဒၣ်န့ၣ်န့ၣ်, ဟံၣ်ကပီၤကပၤဖဲယမုၢ်ဂၢ်ဖါတံၢ်ဟံၣ်သ့ၣ်တဖၣ်န့ၣ် အီၣ်ဝဲဒၣ်လၢကၠီ ဒီးပာ်တ့ၢ်ဝဲဒၣ်ခိၣ်သၣ်ဃံဒီး စုဒ့ခီၣ်ဒ့တခီတခီ ဖဲတၢ်ကပၤန့ၣ်ဒုး တသ့ၣ်ညါလၢၤဘၣ် ပျံၤတၢ်ဖုးတၢ်လၢာ်, စးဘျီန့ၣ် ယထံၣ်ညါမဲာ်န့ၣ် ယကွၢ်နီၣ်ဘၣ်နၤ, ပှၤတဲဝဲဒၣ်နီၢ်ဒံဝါန့ၣ် တဲကၠီဖီၣ်ဃဲဘျီန့ၣ် ကၠီဖီၣ်ဃဲဒွးဘၣ်လံနၤ, ပှၤဝဲဒုးကဘၣ်မ့ၢ်ဒၣ်ဖါသူမဲန့ၣ်လီၤတံၢ်လီၤ. ဖဲဘျီန့ၣ် ကၠီဖီၣ်ဃဲန့ၣ်ဒုး ကွဲထီၣ်နီၢ်ဒံဝါန့ၣ် တဲဝဲဒၣ်ဒ့မုၣ် ပီၣ်ကၠီခံတဘၣ်ပျံၤတၢ်ဒံး, နမ့ၢ်အိၣ်ဒီးကၠီန့ၣ်န့ၣ် တဘၣ်ကိၢ်ဘၣ်ဂီၤနီတမံၤဒံး ပီၣ်ကၠီခံနၤ. ဖဲဘျီန့ၣ် တဲဝဲဒၣ်ဘၣ်ဃးလၢနီၢ်ဒံဝါန့ၣ် ပိာ်ထီၣ်ဝဲဒၣ်ကၠီဖီၣ်ဃဲအခံန့ၣ်လီၤ. ဒီးဆ့မိၣ်ဝါ ဆ့မိၣ်ဃးတဘ့ၣ်န့ၣ် ပိာ်ထီၣ်ဝဲဒၣ်ကၠီဖီၣ်ဃဲန့ၣ်ခံန့ၣ်, ကၠီဖီၣ်ဃဲန့ၣ်တဲအီၤ ဒ့မုၣ် ကၠီဝံန့ၢ်ဒၣ်ဃဲတဘ့ၣ်န့ၣ် ကၠီတဲ, မ့ၢ်ဘၣ်ဃးလၢကၠီဒုး ကၠီကကၠီဝဲဒၣ်ချံတခိၣ်အံၤနီၤ. ဖဲန့ၣ်ကၠီဖီၣ်ဃဲန့ၣ် က့ၤတုၤပှၤသဝီတဖျၢၣ်ဘျီန့ၣ် တဲဝဲဒၣ် ဘၣ်ဃးလၢပှၤထိးပှၤဆီပှၤကညီနာ်က့န့ၣ်နီၤ, ပှၤဘၣ်တၢ်အီၣ်ဝဲဘၣ်တၢ်ယူထုးလီၤဝဲလီၤနၤ မုၢ်မနၤန့ၣ် ပှၤကၠီဖီၣ်ဃဲဒုးဆိကမိၣ်တၢ်တမုာ်လၢၤဘၣ်. စးထီၣ်ညီဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ်နီၤ, ဟဲက့ၤ ဟဲက့ၤ ဟဲက့ၤတုၤဝဲဒၣ်လၢ တဲဝဲဒၣ်တၢ်လီၢ်တတီၤလၢကစၢၢ်ဖးဒိၣ်တၢ်လီၢ်တၢ်လူၢ်လီၤဒ့ကျ့ကျီၤကစၢၢ်ဖးဒိၣ်တၢ်လီၢ်ဖဲန့ၣ်ဘျီန့ၣ်နီၤ, ကၠီဖီၣ်ဃဲန့ၣ်ကိးထီၣ်လံလၢကလုၢ်ဖးဒိၣ်န့ၣ်, ဖုဘီနၢၤ ဝဲ ဖုဘီနၢၤ, ကၠီဖီၣ်ဃဲကိးထီၣ်လံ, ခံထံၣ်သၢထံၣ်န့ၣ် တဟူလၢၤဘၣ်. တဘျီညါန့ၣ် ဖုဘီနၢၤ အဝဲဘၣ်ဃးလၢပနၢ်မံၤဖးဒိၣ် တၢ်ဘီနၢၤဖးဒိၣ်တဒုန့ၣ်ဒုး အိၣ်က့ၤဖဲလဲၣ်အိၣ်က့ၤဖဲလဲၣ်ဒီး ကၠီဖိၣ်ဃဲဆိကမိၣ်လၢ ပှၤတၢ်အံၤဒုးက့ၤတတုၤတဝၢ်ဒံးဘၣ်ဒုး ကိးတဟူဒံးဘၣ်လဲၣ်နၤ. ကၠီဖိၣ်ဃဲန့ၣ်ဒုးတပိာ်ကျဲလၢၤဘၣ်, တဘျီန့ၣ်ဒုး စးထီၣ်ပိာ်လီၤတၢ်ပျိလံ, တဘျီန့ၣ် ပိာ်လီၤတၢ်ပျိ ပိာ်လီၤတၢ်ဆဲန့ၣ် ထီၣ်ကစၢၢ်လီၤကလိန့ၣ် ထီၣ်လၢတၢ်ပျိဖးဒိၣ်ဖးဒိၣ်နၤ. ကစၢၢ်ဖးဒိၣ်နကွၢ်တၢ်သဝံသ့ၣ်တဖၣ်န့ၣ် နကွၢ်ကစၢၢ်ဖိန့ၣ် ဖျါညီလီၤညီတလူၢ်တလူၢ်တလူၢ်န့ၣ်. ဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ် ထီၣ်လၢကစၢၢ်ဖးဒိၣ်ပိာ်ထီၣ်တၢ်လူၢ်န့ၣ် ကွဲးဝဲဒၣ်ဒီးတဲဝဲနီၢ်ဒံဝါတၢ်န့ၣ်န့ၣ် ပိာ်လီၤဝဲဒၣ်ခံဒီးနီၢ်ဒံဝါခံဂၤန့ၣ်လီၤန့ၣ် တဲဝဲဒၣ် ကၠီဖိၣ်ဃဲန့ၣ် လိာ်ကိးလံနၤ, ဖုဘီနၢၤ, ဝဲဖုဘီနၢၤ, ဖုဘီနၢၤ, ဝဲဖုဘီနၢၤနၤ. ကၠီဖိၣ်ဃဲန့ၣ်ကိးဝဲဒၣ်ဘၣ်ဃးလၢ ဖုဘီနၢၤတဒုန့ၣ်န့ၣ်, ပနၢ်မံၤဖးဒိၣ်န့ၣ် ကိးဝဲတကၠိၢ်ဖိလီၤ နကနၣ်လၢတၢ်ကပၤန့ၣ် တၢ်သီၣ်ညါ ဖြၢဖြၢဖြါဖြါ, သ့ၣ်ဖိဝၣ်ဖိနကနၣ်န့ၣ်သိး စုမုၢ်ခီၣ်နၢၤရၢၢ်န့ၣ်န့ၣ် တဲဝဲဒၣ်ဘျ့ၣ်ညါသးဟဲ ဖျါညါရူၤရၤရူၤရၤဖဲန့ၣ် ဟဲစံၣ်သ့ၣ်ဖိဝၣ်ဖိကျါန့ၣ် ဟိးညါကိရူကိရူန့ၣ်, တကၠိၢ်ဖိဖဲန့ၣ်ဘျီန့ၣ် တဲဝဲဒၣ် ပှၤဖုဘီနၢၤတဒုန့ၣ် ဟဲထံၣ်ဝဲဒၣ်ဒီးကၠီဖိၣ်ဃဲဘျီန့ၣ်နီၤ. ဖုဘီနၢၤတဒုန့ၣ်ဒုးဖုးဘၣ်သးလီၤနၤ. ဘၣ်ဃးလၢဖုဘီနၢၤဒုန့ၣ်ဒုး တဟဲစံၣ်ဃီၤညါတုၤလၢကၠီဖိၣ်ဃဲအိၣ်တဘျီဃီဒ်သိးလၢညါကၢလၢၤဘၣ်နၤ. ဟဲစံၣ်ဃီၤတုၤဝဲဒၣ် ထံၣ်ဝဲဒၣ်ကၠီဖိၣ်ဃဲအိၣ်ဝဲဒၣ်ဒီးတၢ်ပိာ်မုၣ်ဆ့မိၢ်ဝါမုၣ်ရၤဘျီန့ၣ်နီၤ. ဖုဘီနၢၤတဒုန့ၣ်ဒုး ဆၢထီၣ်ညါဘျၢယၢ်နၤဖဲန့ၣ်န့ၣ် ဘျီန့ၣ်ကွၢ်ထံဝဲဒၣ်ကၠီဖိၣ်ဃဲအမဲာ်န့ၣ်ဃဲဃဲနၤ. ဖဲမးန့ၣ် ကၠီဖိၣ်ဃဲန့ၣ်တဲအီၤဒ်အံၤနၤ, တမ့ၢ်ဘၣ် တမ့ၢ်ဘၣ်, တမ့ၢ်နဒုၣ်နဒါဘၣ်ဝဲန့ၣ်, အဝဲကဲဝဲဒၣ်ယသကိးဖိလီၤ ယသကိးဖိလီၤ အကဲပှၤဂ့ၤပှၤဝါလီၤမး. တကၠိၢ်ဖိဖဲန့ၣ်မး ကၠီဖိၣ်ဃဲတဲသကိးဝဲဒၣ်ဒီးတဲဝဲ တၢ်ဘီနၢၤဖးဒိၣ်တဒုန့ၣ်ဘျီန့ၣ် တၢ်ဘီနၢၤဖးဒိၣ်တဒုန့ၣ် ဟဲဃီၤဝဲဒၣ်ဆူကၠီဖိၣ်ဃဲအအိၣ်လီၤဘျီညါန့ၣ်, တမ့ၢ်လၢဟဲဃီၤဆူကၠီဖိၣ်ဃဲအအိၣ်ဘျီန့ၣ်နီၤ ကၠီဖိၣ်ဃဲန့ၣ်တဲကၠီဝဲဒၣ်တၢ်ဘီနၢၤတဒုန့ၣ် တဲဝဲဒၣ်ဒ်အံၤနီၤ, ယအိၣ်လၢသဝီပူၤဒုး တသ့တညီလၢၤဘၣ် ဆၢကတီၢ်ခဲခဲန့ၣ်န့ၣ်, ပှၤကဲထီၣ်ဘီၣ်သိၣ်န့ၣ်အိၣ်လံ, ဒီးဘီၣ်သိၣ်သ့ၣ်တဖၣ်န့ၣ် အါဒိၣ်မး တဘျီန့ၣ်လၢဟးအီၣ်တူၢ်အီၣ်ကလီၤပှၤကူပှၤကညီမ့ၢ်ဂ့ၤ, ဟးအီၣ်တူၢ်အီၣ်ကလီၤဝဲဒၣ်ပှၤကျီၢ်ပှၤနၢ်သ့ၣ်တဖၣ်န့ၣ်မ့ၢ်ဂ့ၤ, ပှၤဖုဘီနၢၤဧၢ နဖိနလံၤသ့ၣ်တဖၣ်န့ၣ် တဘၣ်မၢဟးလီၤဖျဲၣ်တဒုတဒုတဂ့ၤ, မ့မ့ၢ်ဟးန့ၣ် ဘၣ်ဟးဒီဖှဲးဒီဖှဲး, မ့ၢ်တိၢ်ကီၢ်န့ၣ် ယါမနုၤဟီ ယါတဘျၢၣ်သံဘီၣ်သိၣ် ခးသံဘီၣ်သိၣ် ယကအိၣ်ဃူဒီးနၤနၤ. စးထီၣ်မံညီဖဲန့ၣ်နီၤ ဖုဘီနၢၤတဒုန့ၣ်ဒုး တုၤမ့ၢ်လၢဟဲအိၣ်ဝဲဒၣ်ကၠီဖိၣ်ဃဲဘျီနီၤ, ကၠီဖိၣ်ဃဲဒီးနီၢ်ဒံဝါန့ၣ် ဒိးထီၣ်ဝဲဒၣ် အဝဲဒၣ်ဘၣ်ဃးလၢ ပနၢ်မံၤဖးဒိၣ်တဒုန့ၣ်လီၤနီၤ. ပှၤတဘျီန့ၣ် ပနၢ်မံၤဖးဒိၣ်တဒုန့ၣ် တုၤမ့ၢ်လၢကၠီဖိၣ်ဃဲဒိးထီၣ်ဘျီန့ၣ်န့ၣ် ထီၣ်ပိာ်တၢ်လူၢ်တၢ်ကျိၤန့ၣ် စံၣ်ထီၣ်ကစၢၢ်စံၣ်လီၤကလိ က့ၤတုၤလၢ တဲဝဲဒၣ်ပနၢ်မံၤသ့ၣ်တဖၣ်န့ၣ် အိၣ်ဒၣ်ဆိးတၢ်လီၢ်ဘျီန့ၣ်နီၤ ပှၤပနၢ်မံၤသ့ၣ်တဖၣ်န့ၣ်နီၤ နကွၢ်ညါန့ၣ် တဒုမၢတဒုမၢန့ၣ် ဖဲန့ၣ်န့ၣ် ပှၤမ့ၢ်နီၢ်ဒံဝါတၢ်ဒုးပျံၤတၢ်ဖးညါန့ၣ်ဒုး တလိၣ်နတဲလီၤနၤ ပျံၤတၢ်ဒုးပျံၤတၢ်သ့က့ၤကန့ၣ်လီၤ ပျံၤတၢ်ဒုးန့ၣ် တဲဝဲဒၣ် တဲကွၢ်ထီၣ်ကၠီဖိၣ်ဃဲမဲာ် တဲဝဲဒၣ် ကၠီဧၢ နတၢ်အံၤဒုး လီၤပျံၤတၢ်လံ နၢ်အံၤ, ကၠီဖိၣ်ဃဲတဲဝဲဒၣ် တၢ်ရဲၣ်န့ၣ်တလိၣ်ကိၢ်ဘၣ်, ယပျဲၢ်ဖိပျဲၢ်လံၤလဲၤလဲၤလီၤ အဲလဲၣ် ကၠီဖိၣ်ဃဲန့ၣ်ဖျဲးန့ၢ်နၤ, ကွၢ်လီၤနီၢ်ဒံဝါမဲာ်န့ၣ် တဲဝဲတဘၣ်နီတမံၤတဂ့ၤ ဘၣ်နီတမံၤတဂ့ၤ ကိၢ်ရ့ၣ်ကိၢ်ရ့ၣ်, ဒီးဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ်ဒုး ကွၢ်ထီၣ်ဝဲဒၣ်လၢ တဲဝဲဖုဘီနၢၤဖးဒိၣ်တဒုန့ၣ်အမဲာ် တဲဝဲဒၣ် ဖုဧၢနီၤ, နကဘၣ်ဆှၢ နဘၣ်ကလဲၤဆှၢယၤဆူယဟံၣ်လီၤ အဃိန့ၣ်ဒုး ယက့ၤတဂၤဒုး ယက့ၤတဘူၣ်လၢၤဘၣ်, နမ့ၢ်ဆှၢယၤန့ၣ် နကဘၣ်လဲၤဆှၢယၤဒီးနဖိနလံၤဒီဖှဲးလီၤ. ဘၣ်ဃးလၢနဖိန့ၣ် နမ့မ့ၢ်လၢနလံၤဖိဒ်သိးလၢပနၢ်ဖိသ့ၣ် ပနၢ်မံၤဖိသ့ၣ်တဖၣ်န့ၣ် ပာ်တ့ၢ်အီၤဒီးပှၤသူၣ်က့သးပှၢ်တနီၤနီၤန့ၣ်, နာ်က့န့ၣ် နကဘၣ်လဲၤဆှၢယၤမအါ, နလဲၤဆှၢယၤလွံၢ်ဒုယဲၢ်ဒုတလိၣ်လဲၤဘၣ် တၢ်လီၢ်ဝဲန့ၣ်ဒုး တၢ်လီၢ်ဆူၣ်ထီၣ်လံအဃိန့ၣ်ဒုး, လဲၤစှၤကတၢၢ်ဒု 20 န့ၣ် ဃူဃူန့ၣ်, မ့ၢ်ထံၣ်ဘီၣ်သိၣ်ဒီးဘျၢၣ်တကိးဘီၣ်သိၣ်ခဲလၢာ်ဝံၤလီၤ ဖှဲးဘီၣ်သိၣ်ဒီးသုနၢၤန့ၣ်, ကၠီဖိၣ်ဃဲန့ၣ်ဟ့ၣ်ကူၣ်တၢ်ထံဆးနၤ, တကၠိဖိဖဲန့ၣ်ဘျီန့ၣ်န့ၣ် မ့ၢ်ဘၣ်တဲလၢကၠီဖိၣ်ဃဲန့ၣ်နီၤ ကွဲးထီၣ်ဒီးဖုဘီနၢၤလီၤန့ၣ် ဖုဘီနၢၤလဲၤဆှၢဝဲဒၣ်ကၠီဖိၣ်ဃဲဒီးနီၢ်ဒံဝါန့ၣ်, လဲၤလီၤဆှၢဝဲဒၣ်ဆူ တဲဝဲဒၣ်ကၠီဖိၣ်ဃဲအဒူသဝီပူၤလီၤနၤ. ဖဲမ့ၢ်ဒီးကၠီဖိၣ်ဃဲန့ၣ်က့ၤတုၤဝဲဒၣ်လၢအဟံၣ်ဘျီန့ၣ်နီၤ ကွၢ်ဖံတၢ်န့ၣ်ဒုး ဒီး ဖံသးပှၢ်တၢ်ဒုးဒီးသူၣ်ပှၢ်သးပှၢ်တကဲလၢၤဘၣ်တၢ်, ဟးညါဝဲပီကျၢၤက့ၤလီၤဒီးတဘျီညါန့ၣ်န့ၣ်, ကၠီဖိၣ်ဃဲတုၤမ့ၢ်လၢထံၣ်ထီၣ်ဖံဘျီန့ၣ်နီၤ တဘျီညါန့ၣ်ဒုး တဲဝဲသဝီတဖျၢၣ်န့ၣ်အပူၤန့ၣ်နီၤ ကွၢ်ဝဲဒၣ်ဖဲကၠီဖိၣ်ဃဲအဟံၣ်ခီၣ်ထံးန့ၣ် ပနၢ်မံၤလဲၣ်လဲၣ်န့ၣ် တဒုန့ၣ်မၤယုၢ် တဒုမၤယုၢ်န့ၣ်, ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး စံၣ်ပြံစံၣ်ပြါက့ၤစံၣ်ထီၣ်လၢဟံၣ်ပူၤလၢကၠီ ပှၤပျံၤဝဲဒၣ်ကၠီဖိၣ်ဃဲန့ၣ် ပှီၤပှီၤတဘျီန့ၣ်, ဖဲမ့ၢ်န့ၣ် ကၠီဖိၣ်ဃဲအဖံန့ၣ်နီၤ ပှၤတုၤလၢထံၣ်ထီၣ်က့ၤဝဲဒၣ်လံၤခွါကၠီဖိၣ်ဃဲန့ၣ်ဘျီဒီး တဲဝဲလံၤခွါဖိၣ်ဃဲဧၢ နတၢ်နဟးဒၣ်ဖံဒီးဖးယံာ်ဖးကၠီညါ, နဟးဖးယံာ်ဖးယီၤဒီးနၢ်အံၤဒီး နဟဲက့ၤဘျီနဟဲက့ၤကွဲန့ၣ်ဒီးဖံလံၤမုၣ်ဧါဒၣ်အံၤ, ကၠီဖိၣ်ဃဲဒီး မ့ၢ်ဖံလံၤမုၣ်ဧါတလံၤမုၣ်ဧါဒုးတသ့ၣ်ညါလီၤတံၢ်တဘၣ်, ဖံဧၢ, အဃိန့ၣ်ဒုဒီး ပှၢ်နၤဖံဧၢ, ဆၢကတီၢ်ခဲဒုး တၢ်အိၣ်သးတဂ့ၤဒိၣ်ဒိၣ်ဘၣ်အဃိန့ၣ်ဒုဒီး အဝဲယဟဲက့ၤလူၤက့ၤနၤလီၤ. မ့ၢ်ယဆိကမိၣ်မ့ၢ်နၤမ့ၢ်တၢ်အီၣ်ဝံၤနၤလံဧါ. ဖဲလီၤဒီးကၠီဖီၣ်ဃဲအဖံန့ၣ် ကွၢ်ထီၣ်ဝဲဒၣ်လံၤခွါကၠီဖီၣ်ဃဲမဲာ်န့ၣ်တဲဝဲ, ဒီးလံၤခွါတၢ်အီၣ်ပှၤဒုဒီး တၢ်အီၣ်ပှၤသ့ဧါနၤ, ပအိၣ်လၢဟံၣ်လၢဃီမးမး ပသူၣ်က့သးပှၢ်လံ တမ့ၢ်လၢပဟးလၢ အဝဲတၢ်ခိတၢ်ဃၢၤန့ၣ်လၢၤဒီး ပအိၣ်လီၤလၢဟံၣ်ပူၤမ့ၢ်မတၤကအီၣ်ပှၤလဲၣ်နၤ. တကၠိဖိလီၤန့ၣ် ကၠီဖီၣ်ဃဲန့ၣ် တဲစၢၤဝဲဒၣ်ဘၣ်ဃးလၢအဖံန့ၣ်, တဲယဘၣ်ဃးလၢတၢ်ဂ့ၢ်တၢ်ကျိၤတၢ်ကဲထီၣ်သးလၢ မၤဝဲပှၤမၤကသံၣ်ကသီသ့ၣ်တဖၣ်န့ၣ်, ဘၣ်ဃးလၢပှၤသူၣ်က့သးပှၢ်လၢဟးဒိးဘီၣ်သိၣ် ဟးမၤဘီၣ်သိၣ်ဒီးပှၤတနီၤနီၤမၤကသံၣ်ကသီတဘၣ်ဒီးကဲထီၣ်လၢဘီၣ်သိၣ်ဧါ, ဘၣ်ဃးလၢအီၣ်ဟးတီ ဟးအီၣ်တူၢ်အီၣ်ကလီၤပှၤကညီသ့ၣ်တဖၣ်န့ၣ်န့ၣ်. ဖဲန့ၣ်ဘျီန့ၣ် ဖံသးပှၢ်န့ၣ် ကွၢ်လီၤဝဲဒၣ်အဝဲအလံၤခွါဖိၣ်ဃဲမဲာ်တဲဝဲ လံၤခွါဖိဧၢနီၤ, နာ်က့န့ၣ်ဒုး ဖံကတဲနၤဒ်အံၤနၤ, ဖံကဟ့ၣ်နၤတၢ်တမံၤ လၢနဖုဖးဒိၣ်ပာ်တ့ၢ်ဝဲလၢညါကၢၢ်န့ၣ်န့ၣ်, အဃိန့ၣ်ဒုး ဖံကဟ့ၣ်လီၤနၤလီၤ. တၢ်တဘျီညါဖံနၤအံၤဒုး ဖံပာ်ဃာ်ဖးယံာ်လံ, ဖံပာ်ဃာ်နၤဖးယံာ်လံ အဃိန့ၣ်ဒုးဒီး ဖံကဟ့ၣ်လီၤနၤလီၤနီၤ. ပှၢ်ကၠီဖီၣ်ဃဲန့ၣ်ကွၢ်လီၤဖံတဲဝဲဒၣ် ဖံဧၢ, နပာ်ဃာ်မတၤလဲၣ်နၤ, နတဲနဖုလၢ ဖုဖးဒိၣ်တၢ်န့ၣ် ဖုတၢ်န့ၣ် မတၤလဲၣ်နၤ. ဖဲန့ၣ်န့ၣ် တဲဝဲဒၣ် ဖံသးပှၢ်န့ၣ်က့ၤဃီၤဆူအခါနၢၣ်ပူၤဘျီန့ၣ်နီၤ, ပှၢ်ကိးဃီၤဝဲဒၣ်လံၤခွါဖိၣ်ဃဲန့ၣ် တဲဝဲလံၤခွါဧၢ, ဟဲဃီၤလၢဖံအိၣ်တစဲးနီၤ. ပှၢ်မ့ၢ်ဘၣ်ဃးလၢဟံၣ်ခီၣ်ထံးတၢ်ကပိာ်ကပၤဒုနီၤ ပနၢ်မံၤသ့ၣ်တဖၣ်န့ၣ်ဒု တဒုတဒုန့ၣ်နီၤ မၤယုၢ်ကျါနၤ. ပှၢ်ထိးဖှိၣ်အခံပြူကနၤဖဲန့ၣ်န့ၣ် အခိၣ်သ့ၣ်တဖၣ်န့ၣ်ဒု ဃၣ်ဃီၤဆူတဲဝဲဒၣ်လၢတၢ်ကပၤသ့ၣ်တဖၣ်န့ၣ် တဒုတဒုတဒုန့ၣ်, ပှၢ်ဆ့ၣ်ဝဲဒု တၢ်တလိၣ်ဟဲဘၣ် ဖဲဒု တၢ်မ့ၢ်ဟဲဒု ပနၢ်မံၤဘၣ်ဃးလၢဖု ဖုဖးဒိၣ်တဲဝဲ ဖုဘီနၢၤတဒုနၤဒီးအဖိအလံၤဒူၣ်န့ၣ်ဒု ကဘျၢၣ်တံၢ်တၢ်လီၤနၤ. အဃိန့ၣ်ဒုန့ၣ် ပှၢ်အဝဲသ့ၣ်တဖၣ်န့ၣ် ကတဲာ်ကတီၤသးပြးလီၤ. ဖဲန့ၣ်ကၠီဖီၣ်ဃဲန့ၣ် လဲၤဃီၤဝဲဒၣ်ဆူ တဲဝဲဒၣ်ဖံခါပူၤလီၤန့ၣ် အဖံန့ၣ်နီၤ ထုးထီၣ်ဝဲဒၣ်တၢ်လၢအထၢၣ်ပူၤတခါဘျီန့ၣ် ဟ့ၣ်လီၤဝဲဒၣ်ဆူ တဲဝဲကၠီဖီၣ်ဃဲအိၣ်န့ၣ်, ပှၢ်ဖဲတဘိနၤဧၢ တဲဝဲဒၣ်, ဖဲတဘိန့ၣ်ဒု ပှၢ်နၢမူတ့ၢ် တဲဝဲဒၣ် ဖဲတဘိန့ၣ်ဒု နၢမူဒၣ်ဒုနၤ, ပှၢ်ဖဲတဘိန့ၣ် အိၣ်ဒီးသၣ်တဖျၢၣ်န့ၣ်နီၤ, ပှၢ်ဖဲသၣ်တဖျၢၣ်န့ၣ် နၢမူဒၣ်ဒု နလိၣ်နတဲလၢၤဘၣ်နၤ, နၢမူဒၣ်တခါဒု နၢမူညါလီၤက့ၢ်လီၤကုာ်န့ၣ် နၢမူညါန့ၣ် တဲဝဲဒၣ် တုၤမ့ၢ်လၢနလ့ၤထီၣ်ဖဲတဘိန့ၣ် နဒၢးဒီဖျၢၣ်န့ၣ် နၢမူဒီဖျၢၣ်လီၤနၤ. ဖဲဝံၤန့ၣ်ဘျီန့ၣ်နီၤ ပှၢ် ကၠီဖီၣ်ဃဲန့ၣ်သံကွၢ်ဖံနၤ, ဖံဧၢ, ဖဲတဘိဖဲမနုၤလဲၣ်နၤ. ဒီးဖံသးပှၢ်န့ၣ်တဲဝဲဒၣ် ကၠီဖီၣ်ဃဲအလံၤခွါမ့ၢ်တဲဝဲလံၤခွါဧၢ, တၢ်ဝဲန့ၣ်လၢနဖုတသံတဘၣ်ခါန့ၣ် နဖုတဲဝဲဒၣ်လၢ သးလံၤခွါန့ၣ် ဟ့ၣ်လီၤက့ၤဆူသးလံၤခွါနၤ. ဒီးမ့ၢ်အဂ့ၤဒ်လဲၣ် မ့ၢ်အဂ့ၤဒ်လဲၣ်ဒု ဖံတဲတဘၣ်ယံၤဘၣ်. အဃိန့ၣ်ဒုဒီးနလ့ၤဒီးနစါကွၢ်, ဒီးတၢ်မ့ၢ်ဂ့ၤမ့ၢ်ဝါတမံၤမံၤဒုဒီး ကမၤပူၤမၤဖျဲးနၤကသ့တခါခါသုဒီး အဝဲတုၤမ့ၢ်လၢနမ့ၢ်လ့ၤထီၣ်ဘျီဒီး တၢ်မ့ၢ်ကီမ့ၢ်ခဲမ့ၢ်ဘၣ်နၤမ့ၢ်ဂ့ၤတၢ်တမံၤမံၤဒီး မ့ၢ်နၤကတၢ်တမံၤမံၤကမၤစၢၤနၤတခါခါ တသ့ၣ်ညါဘၣ်နၤဖံတဲ. ဖံဒုတသ့ၣ်ညါဘၣ်ဃးလၢဖုအတၢ်ဂ့ၢ်တၢ်ကျိၤဘၣ်ဃးလၢဖဲတဝဲအဂ့ၢ်အကျိၤဘၣ်နၤ. နာ်က့ဒုမ့ၢ်ဘၣ်တဲလၢနဖုလၢညါကၢၢ်န့ၣ်ဒုနီၤ ပ့ၢ်ယဲၢ်လီၤဟီနဖုန့ၣ်ဒု တုၤဒၣ်လဲာ်လၢအသးပှၢ်န့ၣ်ဒၣ်လဲာ်နာ်က့န့ၣ်နီၤ ပှၤဖှံယုၢ်ဒံးလီၤနၤပှၤန့ၣ်. ဘၣ်ဆၣ်သနာ်က့ခီဖျိလၢနဖုန့ၣ်နီၤ အဝဲဒၣ် ထီၣ်ပှၢ်ဒီးနဖံဒီး အတကွၢ်နံၣ် 30 ဘျဲၣ်ညါအဃိန့ၣ်ဒုဒီး နဖုဒီးသးပှၢ်တကဲလၢၤဘၣ်လီၤဒီး သးပှၢ်သံလီၤ. မ့ၢ်ဘၣ်ဃးလၢတၢ်ကလီကလးပှၤကျီပှၤခးကစဲးနမှဲၤဒုလၢညါကၢၢ်နဖုန့ၣ်ဒု ဟးစါဘၣ်တၢ်ဒီဒူၣ်ညါနီၤ. အဃိန့ၣ်ဒု ပှၤစါတနၢၤကြီကြီ ပှၤတိၢ်နဖုတညၢၣ်ကြီကြီဘၣ်လၢညါကၢၢ်န့ၣ်န့ၣ်. ဖဲန့ၣ်ဘျီဒီး ကၠီဖီၣ်ဃဲကနၣ်ဃဲနၤ အလါ မ့ၢ်ကန့ၣ်ဒုကဲလံနၤ. ဖံဧၢ, မ့ၢ်ကန့ၣ်န့ၣ်နီၤ ကွၢ်ဝဲဒၣ်နလံၤမုၣ်အီၤ. အဃိန့ၣ်ဒုအိၣ်ဖဲနဟံၣ်ပူၤဖဲလဲၣ်ရ့ၣ်, လဲၤအိၣ်လၢသဝီသးပှၢ်ဟံၣ်န့ၣ်. ဒီးတဲဝဲဒၣ်ကၠီဖီၣ်ဃဲနီၤ ဟဲက့ၤတုၤဖဲသဝီဖဲန့ၣ်ဘျီန့ၣ် တဲဝဲဒၣ်တုၤမ့ၢ်လၢပနၢ်မံၤသ့ၣ်တဖၣ်န့ၣ် ဟဲပိာ်အခံဒီပြၢနီၤ. သဝီဖိသ့ၣ်တဖၣ်န့ၣ်ဒုပျံၤတၢ်န့ၣ် အိၣ်လၢဟံၣ်ပူၤန့ၣ် ပှီၢ်ပှီၢ်န့ၣ် ကွၢ်ကၠူၣ်တၢ်လၢဖုဒါကဆိးန့ၣ် ဘၣ်ယိၣ်န့ၣ်ထဲလၢတဲဝဲပနၢ်မံၤသ့ၣ်တဖၣ်န့ၣ် ကလဲၤလီၤဘျၢၣ်လီၤပှီၤဝဲဒၣ်ပှၤဟံၣ်ပှၤဃီသ့ၣ်တဖၣ်န့ၣ်လီၤနၤ. ဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ်နီၤ လဲၤဃီၤဆူသဝီသးပှၢ်အိၣ်ဘျီန့ၣ် တဲဝဲဒၣ်ဒ်နၤ, အဖုဧၢနီၤ, တနံၤညါဒု ယဟဲပာ်နၤယဖံဒီးယဒ့မုၣ်တဂၤ, ဒ်လဲၣ်ဂ့ၤဒ်လဲၣ်ဂ့ၤ ဒ်နမ့ၢ်ဝဲဒၣ်သဝီသးပှၢ်တဂၤအသိးန့ၣ် ယနာ်သပှၢ်ကတၢၢ်လၢ နကကွၢ်ဟုၣ်န့ၢ်ဝဲဒၣ်ယဖံဒီးယဒ့မုၣ်တဂၤလၢအဂ့ၤကတၢၢ်န့ၣ်လီၤနီၤ. ပှၢ်သဝီသးပှၢ်န့ၣ်ဒု ကွၢ်လီၤကၠီဖီၣ်ဃဲအမဲာ်န့ၣ် တဲဝဲဒၣ်ဒီး ဖိဒိၣ်ခွါဖီၣ်ဃဲဧၢ, နတၢ်န့ၣ်ဒု ဒီးနကဘၣ်လဲၤဖဲလဲၣ်နၤအံၤ, ဒီးနတအိၣ်ဖဲသဝီပူၤလၢၤဧါ. ဒီးဖဲန့ၣ်ကၠီဖီၣ်ဃဲန့ၣ် တဲဝဲဒၣ်ဒ်နီၤ, တၢ်ဒိၣ်သဝီသးပှၢ်ဧၢ, ဆၢကတီၢ်ခဲဒုးဘၣ်လၢတၢ်ကိၢ်တၢ်ဂီၤဆၢကတီၢ်လီၤ. အဃိန့ၣ်ဒုး နမ့ၢ်အိၣ်လၢဟံၣ်လၢဃီနာ်က့န့ၣ် ပလီၢ်နသး, ပှၤကညီဘၣ်ဃးလၢပှၤမံၤလၢဖါသူမဲတဂၤန့ၣ် ဆဲးဝဲဒၣ်ဘၣ်ဃးလၢဘီၣ်သိၣ်ကသံၣ်ကသီ ဘၣ်ဃးလၢပှၤဆဲးကသံၣ်ကသီ ဘၣ်ဃးလၢပှၤမၤဝဲဒၣ်တၢ်အူတၢ်ပီကသံၣ်တရၢၣ်န့ၣ်န့ၣ် အဝဲဒုးတရူးထီၣ်လံ, ပျုၢ်ထီၣ်တရီးထီၣ်လံ, တကးဒံးဘၣ်န့ၣ်န့ၣ် ထ့သးတန့ၢ်ဘၣ်လီၤန့ၣ် ဟးအီၣ်ပှၤကူပှၤကညီ ဟးမၤသံပှၤကူပှၤကညီ ဟးထီၣ်လၢပှၤဟံၣ်ပှၤဃီ ဟးဒိးဒီးဘီၣ်သိၣ် ဟးကိးဒီးဘီၣ်သိၣ်လီၤ. တဘျီညါန့ၣ် အသကိးသ့ၣ်တဖၣ်န့ၣ် မ့ၢ်ဒၣ်ဘီၣ်သိၣ်လီၤ တဘျီညါန့ၣ်န့ၣ် စးထီၣ်မ့ၢ်ညီဖဲန့ၣ်ဒုး သဝီသးပှၢ်န့ၣ်ပျံၤထီၣ်ဒၣ်သွါန့ၣ်, ဘၣ်ဃးလၢသဝီသးပှၢ်န့ၣ် သ့ၣ်ညါဝဲဒၣ်ဖါသူမဲ တဲဝဲဒၣ်, ဘၣ်ဃးလၢဖါသူမဲန့ၣ်နီၤ အမိၢ်အပၢ်န့ၣ် တၢ်အိၣ်တၢ်ယၢၤအဃိန့ၣ်န့ၣ် ပှၢ်သဝီသးပှၢ်န့ၣ်ဒုး ကွၢ်လီၤကၠီဖိၣ်ဃဲမဲန့ၣ် မ့ၢ်ကန့ၣ်ဒီး ဖိဒိၣ်ခွါဖိၣ်ဃဲဧၢ မ့ၢ်ကန့ၣ်ဒုး ဒီးနမ့ၢ်ဟးန့ၣ်ဒီး ပလီၢ်နသးက့ၤအီၤန့ၣ်ဒၣ်နာ်က့, နဖါတံၢ်ဒုးတလိၣ်ဘၣ်နၤ, ဖါတံၢ်ဒုးအိၣ်လၢဟံၣ်ပူၤဒီးကတီၤသးဒီးဃဲဒီး ဃဲဖးဒိၣ်ဧါဒီး ဒီးချံၣ်ဒီးဘီန့ၣ်လိၣ်ကိၢ်ဘၣ်နၤ ဟံၣ်ပူၤဒုးလိၣ်ကိၢ်ဘၣ်နၤ. ဖဲန့ၣ်ဒီးတုၤမ့ၢ်သဝီသးပှၢ်န့ၣ်နီၤ တဲဘၣ်ဝဲဒၣ်ကၠီဖိၣ်ဃဲလီၤန့ၣ် ကၠီဖိၣ်ဃဲန့ၣ်ဒုး တၢ်ခွ့လီၤလၢဒၢးကဆိးန့ၣ်ဖူကနၤ, တၢ်ခွ့လီၤဝဲဒၣ်လၢ တဲဝဲဒၣ်ဖုဘီနီၢ်တဒုန့ၣ်အခိၣ်န့ၣ် ကၠီကနၤ. တုၤမ့ၢ်လၢတခွ့လီၤလၢဖုဘီနီၢ်တဒုန့ၣ်အခိၣ်ဝံၤဘျီန့ၣ်နီၤ ကၠီဖိၣ်ဃဲန့ၣ်ဒုး လ့ၤထီၣ်ဝဲဒၣ်ဒီး အဖံဟ့ၣ်လီၤတ့ၢ်ဝဲဒၣ်လၢအဖုဖးဒိၣ်ဖဲတဘိန့ၣ်နီၤ နၢမူယုၢ်နၤ တဲဝဲဖဲတဘိန့ၣ်. ဖဲလီၤန့ၣ် ပနၢ်မံၤသ့ၣ်တဖၣ်န့ၣ်နီၤ ပှၢ် စးထီၣ်မ့ၢ်လၢကၠီဖိၣ်ဃဲတခွ့ထီၣ်လၢဝဲဒၣ်ဖုဘီနီၢ်ခိၣ်ဘျီနီၤ ဖုဘီနီၢ်တဒုန့ၣ်ဒုး လီၤဂာ်ညီလၢတၢ်ကိၢ်တၢ်ဂီၤဘၣ်အီၤန့ၣ် တဲဝဲဒၣ် က့ညါန့ၣ် တဲဝဲ က့ထီၣ်ညါကစၢၢ်န့ၣ် တူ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 ဒီးအခ့အပှၤသ့ၣ်ဒီး အပျဲၢ်ဖိပနၢ်မံၤသ့ၣ်တဖၣ်န့ၣ်နီၤ လၢပနၢ်မံၤဖါတံၢ်ပီခံတဖုန့ၣ်န့ၣ် အဒု 20 ဘျဲၣ်ကျါန့ၣ် က့လီၤတဲဝဲဒၣ် က့ပီၢ်ဝဲဒၣ်ဖုဘီနီၢ်ခံလီၤနၤ တအိၣ်ဘှံးနီတစဲးလၢၤဘၣ်နၤ. ပှၢ်မ့ၢ်ဖဲန့ၣ်ဘျီန့ၣ် ကၠီဖိၣ်ဃဲဒုးဆိကမိၣ်နၤ တၢ်တဘျီညါဒုး တၢ်ကိၢ်တၢ်ဂီၤဘၣ်ဖုဘီနီၢ်လီၤတံၢ်လံနၤ. ကၠီဖိၣ်ဃဲန့ၣ် ကးဖုဘီနီၢ်တၢ်နာ်က့န့ၣ် ဖုဘီနီၢ်တစံးဆၢလၢၤဘၣ် တဘျီန့ၣ် ဖုဘီနီၢ်န့ၣ် က့ၤကံၣ်လီၤနၤ. က့ၤကံၣ်ကရီညါ တူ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 တဲဝဲဒၣ် က့ၤတုၤလၢ တၢ်လီၢ်တၢ်ကျဲလၢတၢ်ကစၢၢ်လီၤဒ့ကျံၤကျီၤ တၢ်လီၢ်ဖးဒိၣ်လၢအဝဲသ့ၣ်အိၣ်တၢ်လီၢ်န့ၣ်တတီၤန့ၣ်ဘျီန့ၣ်နီၤ က့ၤကွၢ်ဝဲတထံၣ်န့ၣ် တဲဝဲဒၣ်ပနၢ်မံၤသ့ၣ်တဖၣ်န့ၣ်န့ၣ် ဘီၣ်သိၣ်အီၣ်ဝဲလၢကၠီ နကွၢ်ညါန့ၣ် အိၣ်က့ၤအဃံအကွဲအခိၣ်သၣ်ဃံအနၢၤသ့ၣ်တဖၣ်န့ၣ် ပနၢ်ဖိသ့ၣ်တဖၣ်န့ၣ် ကိးက့ၤဝဲဒၣ်တဒုတဒုဖဲန့ၣ်န့ၣ် ဃိၣ်သံဃဲၤသံပနၢ်ဖိသ့ၣ်တဖၣ်န့ၣ်ဒီးသံတနီၤသံနၤ. စးထီၣ်မ့ၢ်လီၤန့ၣ် ကၠီဖိၣ်ဃဲန့ၣ်ဒုး ကိးဝဲလီၤဖုဘီနီၢ်တဒုန့ၣ် အမဲာ်တဲဝဲဒၣ်ဒ်နၤ ပကဘၣ်ဒုးလီၤတဘျီညါဒုး ဘီၣ်သိၣ်ဒုး ပကဘၣ်ဒုးဒီး အဝဲပှၤကညီဘီၣ်သိၣ်ဒီး ဘီၣ်သိၣ်ပှၢ်ပူၤသ့ၣ်တဖၣ်န့ၣ်ဒုး ပကဘၣ်ဒုးလီၤ. မ့ၢ်တဒုးလၢၤဘၣ်ဒုး တညီလၢၤဘၣ်တဘျီညါန့ၣ်ဒုး စးထီၣ်မ့ၢ်န့ၣ် ကၠီဖိၣ်ဃဲန့ၣ် ဝၢ်လီၤလီၤနၤ လူၤဃုဘီၣ်သိၣ်လီၤတဘျီန့ၣ် ဒီးဖုဘီနီၢ်ဒီးအဖှဲးတဖှဲးန့ၣ်န့ၣ် ဝၢ်လီၤန့ၣ် နကနၣ်ဘၣ်ညါန့ၣ် တဲဝဲဒၣ် ကအံၣ်လီၤကစၢၢ်န့ၣ် သီၣ်ညါခိၣ်ခိၣ်ခါခါ ခိၣ်ခိၣ်ခါခါ တဲဝဲဒၣ်ဟီၣ်ခိၣ်ခုၣ်လံလူၤ နကွၢ်န့ၣ် သ့ၣ်လၢဝၣ်လၢသ့ၣ်ဖိဝၣ်ဖိန့ၣ် သိးလီၤစုမုၢ်ခီၣ်နၢၤန့ၣ် ဘျ့ၣ်ညီကွၢ်ကွၢ်နၤ. တုၤမ့ၢ်လၢကၠီဖိၣ်ဃဲန့ၣ်နီၤ ဝၢ်လီၤကဒါဘျီန့ၣ် လဲၤဝဲဒၣ်ဆူ တဲဝဲဒၣ်သဝီတဖျၢၣ်လၢဖုသးပှၢ်သဝီန့ၣ်လီၤ. တုၤမ့ၢ်လၢလဲၤဝဲဒၣ်လၢဖုသးပှၢ်သဝီန့ၣ်ဘျီန့ၣ်နီၤ ဖုသးပှၢ်တဂၤန့ၣ်ဒီး အဝဲဒၣ်ဒ့ခွါတဂၤန့ၣ်နီၤ ဒီးတဲဝဲဒၣ်ဖါသူမဲန့ၣ် ဟဲဝဲဒၣ်ဆူကၠီဖိၣ်ဃဲသဝီနၤဧၢ တဘျီညါန့ၣ်ဒုးဒီး ပှၤ ကၠီဖိၣ်ဃဲလဲၤလူၤဃုဖဲန့ၣ်တဘၣ်လၢၤဘၣ်နၤ. တုၤမ့ၢ်လၢကၠီဖိၣ်ဃဲလဲၤဃုဖဲန့ၣ်တဘၣ်လၢၤဘၣ်ဘျီန့ၣ်နီၤ ပှၤ ဖုသးပှၢ်န့ၣ်ဒီးဖါသူမဲမ့ၢ်ဒီး ဖုသးပှၢ်န့ၣ်ဒ့ခွါန့ၣ်ဒုး လၢဘီၣ်သိၣ်ခိၣ်အံၤလီၤတဘျီန့ၣ် ဒီးဘထီၣ်ဒီးဘီၣ်သိၣ်န့ၣ် ဟဲဝဲဒၣ်ဆူကၠီဖိၣ်ဃဲသဝီဘျီန့ၣ်န့ၣ် တဲဝဲဒၣ်တမ့ၢ်လၢဟဲနုာ်လီၤလၢကၠီဖိၣ်ဃဲသဝီပူၤန့ၣ်နီၤ ဘီၣ်သိၣ်သ့ၣ်တဖၣ်န့ၣ် ဝၢ်လီၤဆူသဝီဘျီန့ၣ် အီၣ်တိအီၣ်ကလီၤပှၤကညီလီၤ တဲဝဲဒၣ်ဖဲန့ၣ်န့ၣ်. မ့ၢ်ဘၣ်ဃးလၢတဲဝဲဒၣ်ကၠီဖိၣ်ဃဲတၢ်ဟဲတီမုၢ်လၢနီၢ်ဒံဝါန့ၣ်နီၤ အဝဲဒၣ်သ့ၣ်ညါလီၤအသးနၤ. တဘျီန့ၣ်န့ၣ် ဘၣ်ဃးလၢတၢ်ဟဲအီၣ်ဝဲဒၣ်ပှၤကညီလၢဟံၣ်ပူၤန့ၣ် ဘီၣ်သိၣ်ဟဲအီၣ်ထီၣ်ပှၤကညီလၢဟံၣ်ပူၤအဃိန့ၣ်ဒီး နီၢ်ဒံဝါန့ၣ် ကွၢ်လီၤသဝီသးပှၢ်မဲာ်တဘျီတဘျီလၢနီၢ်ဒံဝါန့ၣ် ထီၣ်ဆူတဲဝဲဒၣ်ပှၤတကံၤခိၣ်န့ၣ် နီၢ်ဒံဝါလဲၤထီၣ်အိၣ်လၢတကံၤခိၣ်န့ၣ် ဃဲကနၤဒီးဆံမိၢ်ဝါဖိတဘ့ၣ်န့ၣ်ဒုး ဘၣ်ဒီးပှ့ၤကဘူၣ်အမတၤကမူၣ်န့ၣ် သူဒီဂၤန့ၣ် လဲၤအိၣ်ဃါဃဲတဲဝဲဒၣ်လၢပှၤလိဘုအလီၢ်လၢတၢ်ဖီခိၣ်န့ၣ် လဲၤအိၣ်ဃိဒိၣ်ဃဲလီၤနၤ. မ့ၢ်ဘၣ်ဃးလၢတဲဝဲမ့ၢ်ဖံသးပှၢ်ဒီးသဝီသးပှၢ်ဒီးအဖိအလံၤဒိၣ်န့ၣ်ဒုး နံၤဘၣ်ဝဲဒၣ်လၢနီၢ်ဒံဝါန့ၣ် ဃဲဃဲနၤနာ်က့န့ၣ်နီၤ ပှၤနီၢ်ဒံဝါဒုး ပျီၢ်လီၤသးလံနၤ. တဘျီခါန့ၣ်ဒုး ထံၣ်ဘၣ်ဝံၤလံအဃိန့ၣ်ဒုး ပှၤယပၢ်လၢညါနာ်က့ ခးချံၣ်ဘျၢမးနာ်က့ ခးဝဲတနၢၤဘၣ်. ဒီးလၢနီၢ်ဒံဝါန့ၣ် လဲၤထီၣ်တဲဝဲဒၣ်တုၤမ့ၢ်ထီၣ်တဒီကၠိ ဘၣ်ဃးလၢတဲဝဲပှၤကုၢ်ဃ့ဘုလီၢ်ဒ်သိးလၢတဲဝဲတကံၤခိၣ်ညါန့ၣ်ဘျီဒီး အိၣ်ဃိဒိၣ်ဃဲလီၤနၤ. မ့ၢ်ဘၣ်ဃးဖဲန့ၣ်ဝံၤတဘျီန့ၣ် တဲဝဲဒၣ်ဖါသူမဲဒီးတဲဝဲဒၣ်ဒီးဖုသးပှၢ်သ့ၣ်တဖၣ်န့ၣ် ဟဲဆူသဝီဘျီနီၤ ထီၣ်လၢပှၤဟံၣ်ပှၤဃီန့ၣ် ဟး အ့ၣ်သံဘီၣ်သိၣ်သ့ၣ်တဖၣ်န့ၣ် အ့ၣ်သံပှၤဖိဒံဖိသၣ် အ့ၣ်သံပှၤကူပှၤကညီ အ့ၣ်သံပှၤကညီပြး ပှၤကိးဒဲးပြးလီၤဖဲန့ၣ်န့ၣ်. ဖဲန့ၣ်ဘျီန့ၣ် နီၢ်ဒံဝါဒုးကွၢ်ကၠူၣ်ညါဃဲ ဃဲလၢတၢ်ဂ့ၢ်ဆိးန့ၣ် အိၣ်ဃိဒိၣ်တကသါလၢၤဘၣ်နၤ အိၣ်တဘူၣ်လၢၤဘၣ်နၤ. ဖဲန့ၣ်န့ၣ် တဲဝဲဒၣ်တုၤမ့ၢ်လၢသဝီသးပှၢ်ဒၢးပူၤနာ်က့န့ၣ် တဲဝဲဒၣ် ပှၢ်ဖါသူမဲဟဲထီၣ်လံနၤ ဖါသူမဲဟဲထီၣ်န့ၣ် သံကွၢ်တၢ်ဒီးဘၣ်ဃးလၢဖိၣ်ဃဲလီၤနၤ, သံကွၢ်တၢ်ဖိၣ်ဃဲန့ၣ် တဲဝဲဒၣ် သုမ့ၢ်တထံၣ်ဖိၣ်ဃဲနီတဂၤဘၣ်ဒုန့ၣ် သုဝဲသ့ၣ်တဖၣ်ဒု ပကအီၣ်ဝဲသုကိးဂၤဒဲးလီၤနၤ, ယကအီၣ်သုကိးဒံးနီၢ်ဂၤလၢနၤ, ဖါသူမဲတဲဝဲယၤန့ၣ်ဘျီဒီး သဝီသးပှၢ်န့ၣ်ဒု ထုးထီၣ်ချံဒီးခးလီၤနၤ, လၢတဲဝဲ ဖုသးအဝဲသဝီသးပှၢ်ထုးထီၣ်ချံခးန့ၣ်နီၤ, ဖါသူမဲန့ၣ် ကညီၤထီၣ်ညီလၢဘီၣ်သိၣ်ကလုၢ်ဖးဒိၣ်န့ၣ် အီၣ်ဝဲဒၣ်ဘၣ်ဃးလၢသဝီသးပှၢ်တဘျီဃီလီၤနၤ, အ့ၣ်ဆ့ဆိညီဝဲသဝီသးပှၢ်န့ၣ် စူၤကၠါစူၤကၠါလီၤန့ၣ် အ့ၣ်သံဝဲဒၣ်ဒီး ကၠီဖိၣ်ဃဲအဖံန့ၣ်, ဒီးတဲဝဲဒၣ်ဖါသူမဲန့ၣ်ဒီး ဘီၣ်သိၣ်သ့ၣ်တဖၣ်န့ၣ် တခွဲထီၣ်လၢဒၢးပူၤန့ၣ် ဟးအီၣ်ဝဲဒၣ်ပှၤကညီဖဲန့ၣ်သ့ၣ်တဖၣ်န့ၣ်လၢ အိၣ်တ့ၢ်ဝဲဒၣ်နီၣ်ဒံဝါတၢ်န့ၣ်လၢ တဲဝဲဒၣ်တကံၤခိၣ်န့ၣ် ဒုးအိၣ်ဃိဒိၣ်သီၣ်တဘူၣ်လၢၤဘၣ်နၤ, ဖဲန့ၣ်ဖါသူမဲန့ၣ် ဟးနၢနၤန့ၣ်သီၣ်စွံးစွံး, စွံးစွံးဟးနၢဝ့ၢ်နၢဝီၤတၢ်ဖဲန့ၣ်နၤ, နၢဝ့ၢ်နၢဝီၤတၢ်ဖဲန့ၣ်လီၤန့ၣ် တဲဝဲဒၣ်ပှၤကဘၣ်အိၣ်ဒံးတဂၤနၤ, ဟံၣ်ပူၤဒုး လီၤဂာ်လၢပှၤအိၣ်ဒံးတဂၤနၤ မ့ၢ်ဘၣ်ဃးလၢနီၣ်ဒံဝါန့ၣ်ဒုး အိၣ်ဃိဃဲ တသီၣ်တသဲလၢၤဘၣ် အိၣ်ဃိဃဲ ကနၣ်ဝဲန့ၣ်ဒုး တကသါလၢၤဘၣ်, တထိၣ်ကသါသးနီတစဲးလၢၤဘၣ် မ့ၢ်နီၣ်ဒံဝါန့ၣ်ဒုး, လၢနီၣ်ဒံဝါဒီးတထိၣ်ကသါသးလၢၤဘၣ်ဘျီဒီး တဲဝဲဒၣ်ဘၣ်ဃးလၢဖါသူမဲန့ၣ် ဟးဃုကွၢ်တၢ်တထံၣ်တၢ်နီတမံၤလၢၤဘၣ်ဒီး က့ၤလီၤဝဲဒၣ်ဆူဟီၣ်ခိၣ်လိၤန့ၣ် တုၤမ့ၢ်လၢက့ၤလီၤဝဲဒၣ်ဆူဟီၣ်ခိၣ်လိၤဘျီန့ၣ် တဲဝဲဒၣ် ပှၢ်တကၠိဖိန့ၣ်နီၤ, ပှၢ်မ့ၢ်ဘၣ်ဃးလၢဖါသူမဲဒီးဖုသးပှၢ်သ့ၣ်တဖၣ်န့ၣ်ဒုး ကိးပသူနီၢ်ညီလၢကလုၢ်ဖးဒိၣ်န့ၣ်ဒုး တဲဝဲဒၣ်နၤ, မတၤလၢအမုာ် မတၤလၢအဘူၣ်ဒ်လဲၣ်, ဘၣ်ဃးလၢတၢ်လီၢ်တၢ်ကျဲဖဲန့ၣ် မတၤလၢအဘူၣ် မတၤလၢအမုာ်အိၣ်လဲၣ်, ဟဲလီၤ, မ့ၢ်ဟဲလီၤန့ၣ် ကအီၣ်သံကမၤသံကိးဒံးနီၢ်ဂၤဒဲးလီၤနၤ ဖဲန့ၣ်ဘျီန့ၣ် ပှၢ်တၢ်ပှၤကူပှၤကညီသ့ၣ်တဖၣ်န့ၣ် စံၣ်ပူၤတနီၤစံၣ်ပူၤအံၤ တနီၤဒုးသံ ဒီးတၢ်အီၣ်တိၢ်အီၣ်ကလီန့ၣ်, မ့ၢ်ဘၣ်ဃးလၢတဲဝဲကၠီဖိၣ်ဃဲဒီးဖုဘီနၢၤတဖုန့ၣ်ဒုးန့ၣ် ပှၢ် ဟဲက့ၤစံၣ်ကဒါဆူအသဝီလီၤနၤ တဘျီညါန့ၣ်ဒုး ဘၣ်ယိၣ်န့ၣ်ထ့လၢ နီၣ်ဒံဝါမ့ၢ်ဂ့ၤ ကၠီဖိၣ်ဃဲန့ၣ် ဘၣ်ယိၣ်န့ၣ်ထ့အတၢ်ဟဲတီမုၣ်ဒီးအဖံမ့ၢ်ဂ့ၤဒီး သဝီဖိသ့ၣ်တဖၣ်န့ၣ် ကဘၣ်ကိၢ်ဘၣ်ဂီၤ ကဘၣ်ကီဘၣ်ခဲဘျီဒီး ကတိၤကီၢ်ဝဲဒၣ်ဒီး ဖါသူမဲဒီးဖုသးပှၢ်သ့ၣ်တဖၣ်န့ၣ်လီၤနၤ, အဃိန့ၣ် ကၠီဖိၣ်ဃဲန့ၣ်လၢတၢ်ကိၢ်တၢ်ဂီၤပူၤန့ၣ် ဟဲက့ၤစံၣ်လီၤတဘျီညါန့ၣ် ဟဲက့ၤစံၣ်ဒီးတဲဝဲဒၣ်ဒိးဒီးဖုဘီနၢၤအခိၣ်န့ၣ်ဒီး ပနၢ်မံၤသ့ၣ်တဖၣ်န့ၣ် ပိာ်ထီၣ်ဝဲဒၣ်ကၠီဖိၣ်ဃဲအခံန့ၣ် ဒီးဖုဘီနၢၤအခံန့ၣ် ပိာ်ပိာ်န့ၣ်, ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢထိၣ်ကိးတဘ့ၣ်နာ်က့နီၤ ထိၣ်ကိးတဘ့ၣ်န့ၣ်ဒုး ယူၤထီၣ်လၢကၠီဖိၣ်ဃဲအခိၣ်လိၤခိၣ်လိၤန့ၣ် တဲဝဲလိၤဝဲဒၣ်ဒီးကၠီဖိၣ်ဃဲအခိၣ်န့ၣ်, ပှၢ်ထိၣ်ကိးတဘ့ၣ်နာ်က့ ယူၤညါဖူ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 န့ၣ် ယူၤပိာ်ကၠီဖိၣ်ဃဲအခံန့ၣ်, ယူၤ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 ဘျီန့ၣ်နီၤ ပှၢ်ဘၣ်ဃးလၢကၠီဖိၣ်ဃဲန့ၣ်န့ၣ် ဟဲက့ၤတုၤလၢအသဝီဘျီန့ၣ် ပှၢ်တဲဝဲဒၣ်နကွၢ်သဝီပူၤန့ၣ်ဒုးန့ၣ် ဘီၣ်သိၣ်သ့ၣ်တဖၣ်န့ၣ်ဒုး ကံၣ်ဘီဖးန့ၣ် ပှၢ် ဘၣ်ဃးလၢဘီၣ်သိၣ်ခိၣ်န့ၣ်နီၤ ဖုသးပှၢ်အိၣ်ဖဲန့ၣ်ခံဂၤ အိၣ်ဝဲဒၣ်ဒီးတဲဝဲဖါသူမဲ တဲဝဲဒၣ်ဖဲန့ၣ်ဘျီန့ၣ်ဒုး ကၠီဖိၣ်ဃဲန့ၣ်ဒုး တခွ့လီၤကၠိနၤလၢ အဝဲတၢ်ဘီနၢၤဖးဒိၣ်တဒုန့ၣ်အခိၣ်န့ၣ် လၢဖုဘီနၢၤတဒုန့ၣ်အခိၣ်န့ၣ်, တုၤမ့ၢ်လၢကၠီဖိၣ်ဃဲတခွ့လီၤကၠိဟဲဘျီနီၤ ကၠီဖိၣ်ဃဲတဲဝဲဒၣ်ဖုဘီနၢၤ, ဒီးနဖိနလံၤသ့ၣ်တဖၣ်အံၤနီၤ ကတီၤသးနၤ ဘၣ်ဆၣ်သနာ်က့ တဘၣ်ကိၢ်ရ့ၣ် ယကလဲၤယါဆိနၤ, ဖဲန့ၣ်ကၠီဖိၣ်ဃဲနီၤ စးထီၣ်မ့ၢ်လၢ တဲဝဲဒၣ်ဖံဟ့ၣ်လီၤဝဲဒၣ်အဖုဖးဒိၣ်ဖဲတဘိန့ၣ်ဝံၤဘျီန့ၣ်နီၤ, ပှၤကၠီဖိၣ်ဃဲန့ၣ်တဘျီညါန့ၣ် ဟးန့ၣ် တဲဝဲသဝီပူၤဖဲန့ၣ် နၢမူဒီသဝီညီန့ၣ်န့ၣ်, ဖဲန့ၣ်ကၠီဖိၣ်ဃဲနီၤ တုၤမ့ၢ်လၢလ့ၤထီၣ်ဖဲတဘိန့ၣ်လီၤ ဖုသးပှၢ်အိၣ်တဂၤနၤဧၢ တဲဝဲ, ဖုဖးဒိၣ်လၢအကဲကၠီတၢ်န့ၣ်နီၤ, တုၤမ့ၢ်လၢထံၣ်ထီၣ်လၢကၠီဖိၣ်ဃဲလ့ၤဒီးဖဲတဘိန့ၣ်ဝံၤဘျီန့ၣ်နီၤ ပှၤဖုသးပှၢ်န့ၣ်ဒုးန့ၣ် ပျံၤထီၣ်တၢ်ကယီကယီနၤ စုဒ့တနီၤထီၣ်တဲာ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 ်, အခီၣ်ဒ့ဖိမတၤဖိတနီၤထီၣ်တရဲၣ်တဲာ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 ်အံၤလီၤ တဘျီန့ၣ်န့ၣ်, ပှၤလီၤဂာ်လၢပျံၤဘၣ်ဝဲဒၣ်ကၠီဖိၣ်ဃဲဖဲန့ၣ်န့ၣ်, ကၠီဖိၣ်ဃဲန့ၣ်တဘျီန့ၣ်တဲဝဲဒၣ် ဖါသူမဲ ဖုသးပှၢ် မိၢ်ဘူၣ်န့ၣ် ဟဲလီၤဃီ, ယကယါတခီတဂၤဒ်နၤ ဟဲလီၤဟဲလီၤ, သုဆ့မၢသုဆ့ဘူၣ်ဒၣ်လဲာ်နၤ, ပှၤတကၠိဖိလီၤ တဲဝဲဒၣ်, နီၢ်ဒံဝါဒီးနီၢ်ဒံဝါက့ၤနၤ, နီၢ်ဒံဝါမိၢ်ဝဲဒၣ်ဖဲတကံၤခိၣ်ဖဲန့ၣ်ဒီး ဝံၤလီၤတအိၣ်ဒီးတကံၤခိၣ်ဘၣ်နၤ, နၢ်ဟူဒီးလၢကၠီဖိၣ်ဃဲကလုၢ်သီၣ်ထီၣ်ဘျီန့ၣ် နီၢ်ဒံဝါန့ၣ် စံၣ်လီၤလၢဟီၣ်ခိၣ်လိၤလီၤတဘျီညါန့ၣ် တုၤမ့ၢ်လၢစံၣ်လီၤဆူဟီၣ်ခိၣ်လိၤန့ၣ် ဟဲက့ၤစံၣ်လီၤဝဲဒၣ်ဆူကၠီဖိၣ်ဃဲအိၣ်န့ၣ်, ဟဲက့ၤစံၣ်လီၤလၢကျဲဒီးဖါသူမဲန့ၣ်ချ့ဒိၣ်န့ၣ်ဒ် တဲဝဲဒၣ်ကၠီဖိၣ်ဃဲဒဲးဒၣ်, ဖါသူမဲတတတတကဲဘီၣ်သိၣ်ဒီးဖျဲၣ်တၢ်ဒုန့ၣ် ဖြးဖြးန့ၣ် တဲဝဲ, လဲၤစံၣ်ကၠီညီဝဲဒၣ်ဘၣ်ဃးလၢနီၢ်ဒံဝါန့ၣ် ကၠီကနၣ်ဖဲန့ၣ်န့ၣ်, ပှၤမ့ၢ်ဖဲန့ၣ်ဘျီဒီး ကၠီဖိၣ်ဃဲန့ၣ်ဒုန့ၣ် ကမၣ်လံ တၢ်ဘျီညါဒု ပှၤဖုသးပှၢ်န့ၣ်နီၤ, စံၣ်လီၤလၢ အဝဲဘီၣ်သိၣ်ဖးဒိၣ်ခိၣ်ဘျီန့ၣ် နံၤထီၣ်ညါ, အလလလ, ဖိၣ်ဃဲ ဖိၣ်ဃဲ, ဟ့ၣ်လီၤယၤဖဲတဘိလၢနလ့ၣ်တဘိန့ၣ်န့ၣ်, နမ့ၢ်တဟ့ၣ်လီၤဘၣ်ဒုး တၢ်ပိာ်မုၣ်ဖိတဂၤဝဲဒုးန့ၣ် ကအီၣ်ဖဲနမဲာ်ညါလီၤနီၤ. ပှၢ်ကၠီဖီၣ်ဃဲန့ၣ်ဒုးန့ၣ်ဒုး တၢ်တဘျီညါန့ၣ်ဒုး ကိးဘၣ်လံနၤ. ကၠီဖီၣ်ဃဲဆိကမိၣ်နၤ, အါ အီၣ်အီၣ်ဒၣ်ဝဲနီၢ်ဒံးဝါဒီး ဘီၣ်သိၣ်မ့ၢ်အီၣ်အီၣ်ဒၣ်ဝဲတဘၣ်နီတမံၤဘၣ် ကၠီဖီၣ်ဃဲဆိကမိၣ်လၢသးန့ၣ်, ဘီၣ်သိၣ်မ့ၢ်အီၣ်န့ၣ် ကအီၣ်ဒၣ်ဝဲနၤ, မုၣ်ကနီၤလၢအဂၤဒုးအိၣ်ဒီဒူၣ်ဒံး, ဘၣ်ဆၣ်သနာ်က့ တဲဝဲနီၢ်ဒံးဝါန့ၣ်ဒုး ကိးညါနၤ ကၠီဖီၣ်ဃဲ, ကၠီဖီၣ်ဃဲ, ကၠီဧၢ မၤစၢၤ မၤစၢၤ, ပှၤလၢအအီၣ်ယမိၢ်ယပၢ်န့ၣ်မ့ၢ်ပှၤတဒူၣ်အံၤလီၤ. အ့ မ့ၢ်ဖဲန့ၣ်ဘျီဒုး ဖါသူမဲတဂၤန့ၣ်ဒီး နံၤဆါသးထီၣ်ညါလၢအကလုၢ်ဖးဒိၣ်န့ၣ်ဒုး နလိၣ်နတဲလီၤဘၣ်နၤ, နံၤမးနံၤ, နံၤမးနံၤန့ၣ် ဖဲန့ၣ်န့ၣ် ဖဲန့ၣ်ဘျီဒုး ပှၤကၠီဖီၣ်ဃဲန့ၣ်ဒုး တဘျီန့ၣ် ထုးထီၣ်အချံၣ်လီၤ ဒ်လဲၣ်ဂ့ၤဒ်လဲၣ်ဂ့ၤဒုး ကၠီဖီၣ်ဃဲန့ၣ် တဲလီၤဒံးလီၤနၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုး ယဖဲတဘိဒုး ယတဟ့ၣ်လီၤသုဆူသုအိၣ်ဘၣ်နၤ, ယမ့ၢ်ဘၣ်သံဒီး ယကသံဒၣ်ဝဲက့ၤ, ဒီးနီၢ်ဒံးဝါန့ၣ် မ့ၢ်သံသံဒၣ်ဝဲတဘၣ်နီတမံၤဘၣ်နၤ, ကၠီဖီၣ်ဃဲန့ၣ်ဒုး တဲဒၣ်ဒ်အကစၢ်ကနၣ်မုာ်လီၤတဘျီညါန့ၣ်, ကၠီဖီၣ်ဃဲန့ၣ် ထုးထီၣ်အချံၣ်ဘျီန့ၣ် ခးလီၤတဝဲ လၢကၠီဖီၣ်ဃဲထုးထီၣ်ချံၣ်ခးဘျီန့ၣ်နီၤ တဲဝဲဒၣ်ဖုသးပှၢ်သ့ၣ်တဖၣ်နာ်က့ဒုး ကဲထီၣ်ဘီၣ်သိၣ်လီၤတဘျီညါန့ၣ်, တုၤမ့ၢ်လၢဖုသးပှၢ်သ့ၣ်တဖၣ်န့ၣ် ကဲထီၣ်ဘီၣ်သိၣ်ဘျီန့ၣ်နီၤ, ပှၤ ဘၣ်ဃးလၢဖါသူမဲန့ၣ်ဒုး တခွ့လီၤဝဲဒၣ်ဆူကၠီဖီၣ်ဃဲအိၣ်န့ၣ်, နီၢ်ဒံးဝါဒုးစံၣ်လီၤဖဲန့ၣ်, နီၢ်ဒံးဝါန့ၣ်စံၣ်ပူၤယ့နၤဖဲန့ၣ်, နီၢ်ဒံးဝါစံၣ်တၢ်န့ၣ် က့ၤစံၣ်ထီၣ်ဆူပှၤဒၢးပူၤနၤဧၢ ဖဲန့ၣ်န့ၣ်, တုၤမ့ၢ်လၢနီၢ်ဒံးဝါက့ၤစံၣ်ထီၣ်ဆူပှၤဒၢးပူၤလီၤန့ၣ် နီၢ်ဒံးဝါန့ၣ် ပ့ၤတံၢ်တြဲၤခြါကနၤ, ဖဲမ့ၢ်န့ၣ် မ့ၢ်ဘၣ်ဃးလၢဖါသူမဲဒုးန့ၣ် တခွ့ဃီၤဆူကၠီဖီၣ်ဃဲအိၣ်န့ၣ်နီၤ ယါလီၤတဘျီန့ၣ်ဒုး, ဘၣ်ဃးလၢဘီၣ်သိၣ်ဖှဲးန့ၣ်နာ်က့ တဖုလီၤလီၤတဲဝဲဒၣ်, ဖဲန့ၣ်ကၠီဖီၣ်ဃဲန့ၣ်ကိးထီၣ်လံနၤ ဖုဘီနၢၤ, ဟဲလီၤဟီ ဖုဘီနၢၤ လၢဖုဘီနၢၤဟဲလီၤဟီန့ၣ် တဲဝဲဒၣ်ထိၣ်ကိးတဘ့ၣ်န့ၣ်ကယူၤလီၤအံၤလီၤနၤ, ထိၣ်ကိးတဘ့ၣ်န့ၣ်န့ၣ် ယူၤလီၤန့ၣ် ယူၤဖျးညီဒီးဘီၣ်သိၣ်တဒု ဘီၣ်သိၣ်တရၢၢ်န့ၣ် အမဲာ်သၣ်ချံန့ၣ်, ထိၣ်ကိးတဘ့ၣ်န့ၣ်နီၤ ယူၤဖျးညီဘီၣ်သိၣ်တရၢၢ်န့ၣ် အမဲာ်သၣ်ချံန့ၣ် တထံၣ်န့ၣ် တဲဝဲဘီၣ်သိၣ်တဒုအမဲာ်သၣ်ချံဘျီၣ်တတိၢ် ထိၣ်ကိးယူၤလီၤလီၤတထံၣ် တဲဝဲဖျးဝဲဒၣ်ဘီၣ်သိၣ်န့ၣ် မဲာ်သၣ်ချံဘျီၣ်ဒီးတတိၢ်နၤ, ပှၤထိၣ်ကိးရၢၢ်နာ်က့ ထိၣ်ကိးတဘ့ၣ်ဃီလၢတဲဝဲကၠီဖီၣ်ဃဲမၤပူၤဖျဲးလၢညါကၢတဘ့ၣ်န့ၣ်န့ၣ်, ဟဲယူၤလီၤန့ၣ် ဖျးဒၣ်ဘီၣ်သိၣ်သ့ၣ်တဖၣ်န့ၣ် မဲာ်ချံဘျီၣ်နၤဧၢ, ဖဲန့ၣ်ဘျီ ဘီၣ်သိၣ်သ့ၣ်တဖၣ်န့ၣ် တဲဝဲတုၤလၢမဲာ်သၣ်ချံဘျီၣ်အါဒုအါဒုဘျီန့ၣ်နီၤ, ပှၤပနၢ်မံၤသ့ၣ်တဖၣ်န့ၣ် တၢ် ပနၢ်မံၤဒုးတၢ်မၤကလံကလံတန့ၢ်ဘၣ်, အနၢၤသ့ၣ်တဖၣ်န့ၣ် ဘျၢၣ်ဒၣ်ကျၢၤသးလီၤ တဲဝဲဘၣ်ဃးလၢပနၢ်မံၤ, ဘၣ်ဃးလၢတၢ်ဘီနၢၤရၢၢ်န့ၣ်န့ၣ် တဲဝဲဖုဘီနၢၤဒုးန့ၣ် လူၤဘျၢၣ်ဆ့ထိညါဘီၣ်သိၣ်န့ၣ် တဲဝဲဒၣ်ဘီၣ်သိၣ်သ့ၣ်တဖၣ်န့ၣ် အပှ့ၤအကဖုလီၤစဲၤဝဲဒၣ်လၢဖုဘီနၢၤအလိၤကလၢ်နၤ, ဖဲန့ၣ်ဒီးတဲဝဲဖုဘီနၢၤတဖှဲးနာ်က့ယါလဲၤလိာ်ဝဲန့ၣ်, ဘျၢၣ်ဝဲဒၣ်ဒီးဘီၣ်သိၣ်သ့ၣ်တဖၣ်န့ၣ် ဘၣ်ဃးလၢကၠီဖီၣ်ဃဲနၤဒုး ယါဝဲဒၣ်ဒီးဖါသူမဲဒီးဖုသးပှၢ်ခံဂၤန့ၣ်လီၤနၤ, သၢဂၤတဂၤဝဲန့ၣ်ဒုး, မ့ၢ်ဘၣ်ဃးလၢ ဘီၣ်သိၣ်အဂၤရၢၢ်န့ၣ်ဒုး ထိၣ်ကိးဖျးဘျီၣ်မဲာ်သၣ်ချံတနီၤဒီး ဖုဘီနၢၤအဖှဲး ပနၢ်မံၤဘျၢၣ်တနီၤန့ၣ် တဲဝဲဒၣ် ဘီၣ်သိၣ်သ့ၣ်တဖၣ်န့ၣ်ဒုး စံၣ်မှံစံၣ်ကၠီၤကျီၤ, ဒီးစံၣ်တမှံစံၣ်ကၠီၤကျီၤတကးဝဲဒၣ်န့ၣ် အပှ့ၤန့ၣ် လီၤမုၢ်လီၤလဲၤဘၣ်ဝဲဒၣ်ဒီးပနၢ်မံၤအနၢၤန့ၣ်, စးထီၣ်မ့ၢ်ညီဖဲန့ၣ်ဒုး ကၠီဖီၣ်ဃဲန့ၣ်နီၤ ယါဝဲဒၣ်ဒီးဖုသးပှၢ်န့ၣ်န့ၣ် ကၠီဖီၣ်ဃဲန့ၣ်နီၤ ခးဝဲဒၣ်ဒီးချံန့ၣ် ဘၣ်ဖုသးပှၢ်တဂၤတထံၣ်, ဒီးတဲဝဲဒၣ်ဖါသူမဲန့ၣ်နီၤ ကၠီဖီၣ်ဃဲခးဘၣ်ဒီးချံတထံၣ်ဝဲန့ၣ်ဝံၤန့ၣ်နီၤ, ကၠီဖီၣ်ဃဲန့ၣ် ဘ့ၣ်လီၤအဖဲနၤ, လၢကၠီဖီၣ်ဃဲဖျ့ဝဲဒၣ်ဘၣ်ဃးလၢဖါသူမဲဘၣ်ဒီးဖဲတဘိန့ၣ်တထံၣ်န့ၣ်နီၤ, ဖါသူမဲအကသံၣ်ဧါ ဖါသူမဲဘၣ်ဃးလၢဘီၣ်သိၣ်ကသံၣ်ဧါ မတၤကသံၣ်န့ၣ် ပှၤလီၤမၢ်ဝံၤဒၣ်ရဲၣ်တဘျီဃီဖဲလဲၣ်နီၤ, ပှၤကၠီဖီၣ်ဃဲသ့ၣ်ညါလံနၤ အိၣ်ဒံးဖုသးပှၢ်ခံဂၤဒုးကဘၣ်ဖျ့ဒီးဖဲတဘိလီၤနၤ ဖဲမ့ၢ်လီၤဒီး ကၠီဖီၣ်ဃဲန့ၣ် ထုးထီၣ်ဖဲတဘိန့ၣ် ဖျ့ဝဲဒၣ်ဖုသးပှၢ်ခံဂၤန့ၣ် ဘၣ်တဂၤတထံၣ်ဝံၤလီၤဒီး ဖုသးပှၢ်ခံဂၤန့ၣ် လီၤဃံကြါမဲာ်ညီဖဲန့ၣ် ဖၢဖၢလီၤကါညီလၢပှၤဂံၢ်စၢ်လီၤ ပှၤဘါစၢ်လီၤန့ၣ် ကဲထီၣ်ဘီၣ်သိၣ်ဂီၢ်န့ၣ်ဒုးတညီလၢၤဘၣ်, တဘျီညါန့ၣ်ဒုး ကဲထီၣ်ဘီၣ်သိၣ်တန့ၢ်လၢၤဘၣ်. ဒီးတဲဝဲဒၣ်ဘၣ်ဃးလၢဖါသူမဲနာ်က့နီၤ, ဝံဝဲဒၣ်ဒီးကၠီဖီၣ်ဃဲအချံၣ်ဆၣ်တဘ့ၣ်, ဒီးဖုသးပှၢ်ခံဂၤနာ်က့ ဝံဝဲဒၣ်ဒီးကၠီဖီၣ်ဃဲအချံၣ်ဆၣ်တဂၤတဘ့ၣ်န့ၣ်ဒီး တမ့ၢ်ဝံဝဲလၢကလီကလးဘၣ်, ကပာ်ထူၣ်ဖျိဝံယါန့ၣ်မ့ၢ်နၤ. အဃိန့ၣ်ဒုး တဲဝဲဒၣ်ဖုသးပှၢ်ခံဂၤန့ၣ်ဒီးဖါသူမဲန့ၣ်နီၤ, ဆ့ၣ်နီၤဟီၣ်လံနၤ ကိးပသူညါ မၤစၢၤ မၤတပ့ၢ်လၢၤဘၣ်, မၤတပ့ၢ်လၢၤဘၣ်. စးထီၣ်မ့ၢ်န့ၣ်ဖဲန့ၣ် ဘီၣ်သိၣ်သ့ၣ်တဖၣ်န့ၣ်နီၤ ကၢထီၣ်ခံက့ၤစံၣ်တနီၤန့ၣ် စံၣ်သံတ့ၢ်တနီၤသံတ့ၢ်, လၢအမဲာ်သၣ်ချံဘျီၣ်န့ၣ် တရၢၢ်န့ၣ်ဒုးစံၣ်တဘၣ်လၢၤဘၣ်, စံၣ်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 ခိၣ်ဘၣ်တဲာ် စံၣ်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 ခံဘၣ်တဲာ်, စံၣ်လီၤတဲာ်လၢကၢၢ်ပူၤတနီၤသံတနီၤ စံၣ်လီၤတဲာ်ခိၣ်ဘၣ်ထံးသံတနီၤ, ဖဲန့ၣ်ဘျီန့ၣ်နီၤ ပှၤ ကၠီဖီၣ်ဃဲန့ၣ်ဒုး ထုးထီၣ်အဃဲမၤကူးတဘ့ၣ်န့ၣ် တဲဝဲဒၣ်, လဲၤကျီဝဲဒၣ်ဖါသူမဲအကိာ်ဘိန့ၣ် ထီၣ်တဲထုးကနၤ, တကၠီဖီၣ်လဲၤကျီဝဲဒၣ်ဖုသးပှၢ်ခံဂၤနာ်က့အကိာ်ဘိန့ၣ် ထီၣ်တဲခံဂၤဒဲးဖဲန့ၣ်န့ၣ်, ကၠီဖီၣ်ဃဲန့ၣ် ကဲထီၣ်ဝဲဒၣ်လၢပျံၤတဘိလိၤန့ၣ်, ကဲထီၣ်ဝဲလၢပျံၤတဘိလိၤဘျီန့ၣ်နီၤ ကဲထီၣ်ဘျးလီၤကဲဝဲဒၣ်ပှၤခိၣ်သၣ်ဃံသၢဖျၢၣ်မ့ၢ်န့ၣ်ဃဲကနၤ, ဖဲန့ၣ်ဘျီန့ၣ်နီၤ ပှၤ ဘၣ်ဃးလၢဖုဘီနၢၤန့ၣ်ဒုး ဟဲဃီၤဆူကၠီဖိဃဲအိၣ်ဘျီဒီး, ဒီးဖုဘီနၢၤအပျဲၢ်ဖိပျဲၢ်လံၤရၢန့ၣ်ဒၣ် တဲဝဲဒၣ် ဘီသိၣ်အ့ၣ်အီၤတချုးနီတဒု, န့ၣ်ထံၣ်လီၤလၢတဲဝဲဒၣ် အဝဲထိၣ်ကိးတဘ့ၣ်န့ၣ် လူၤဖျးန့ၣ် ဘီသိၣ်ရၢန့ၣ် အမဲာ်သၣ်ချံဘျီၣ်တနီၤ, ဒီးပနၢ်မံၤဘျၢၣ်ဖဲန့ၣ် တၢ်ဘီနၢၤဘျၢၣ်ဖဲန့ၣ်န့ၣ် တဲဝဲဒၣ် ဘီသိၣ်သ့ၣ်တဖၣ်န့ၣ်န့ၣ် သံကလၢ်နၤ စးထီၣ်ဖဲန့ၣ်လီၤ ဖုဘီနၢၤန့ၣ်ဒုး စံးဘျုးစံးဖှိၣ်ဝဲဒၣ်ဖိၣ်ဃဲလီၤ လၢကျီလၢကျါန့ၣ် တဲဝဲပနၢ်မံၤသ့ၣ်တဖၣ်န့ၣ် ဆ့ၣ်နီၤညီပြၢကနၣ်ဝဲဒၣ်လၢကၠီဖိၣ်ဃဲမဲာ်ညါန့ၣ်, ဖဲန့ၣ်ဘျီဒီး ကၠီဖိၣ်ဃဲန့ၣ်ဒုး စံးဘျုးစံးဖှိၣ်ဝဲဒၣ်ပနၢ်မံၤက့ၤ, ထိၣ်ကိးတဘ့ၣ်န့ၣ် တဲဝဲဒၣ် ဟဲယူၤညါဖူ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 ကၠီလီၤညါဝဲဒၣ်လၢ တဲဝဲဒၣ်ကၠီဖိၣ်ဃဲအဖံဘၣ်ခိၣ်န့ၣ် ကၠီကနၣ်, ဖဲန့ၣ်ဝံၤဘျီဒီး တဲဝဲဒၣ်ဘၣ်ဃးလၢ နီၢ်ဒံဝါတဂၤန့ၣ် ဟဲက့ၤစံၣ်လီၤလၢဟီၣ်ခိၣ်လိၤဒၣ်ရဲၣ်တဘျီန့ၣ်, ဟဲက့ၤစံၣ်လီၤဆူကၠီဖိၣ်ဃဲဘျီန့ၣ် ဟဲစံၣ်ဖီၣ်ဟုကၠီဖိၣ်ဃဲက့ၤနၤ, စးထီၣ်ဖဲန့ၣ်ဝံၤဘျီဒီး တဲဝဲဒၣ်ကၠီဖိၣ်ဃဲန့ၣ်နီၤ စံးဘျုးစံးဖှိၣ်ဝဲဒၣ်ထိၣ်ကိးတဘ့ၣ်န့ၣ်က့ၤ, ထိၣ်ကိးတဘ့ၣ်နာ်က့ စံးဘျုးစံးဖှိၣ်အီၤက့ၤနၤ, ဒီးတကးဒံးဘၣ်န့ၣ်နီၤ ပနၢ်မံၤဖးဒိၣ်တဲဝဲဒၣ်ဖုဘီနၢၤသ့ၣ်တဖၣ်န့ၣ်နီၤ, စံးဘျုးစံးဖှိၣ်လိာ်သးဒီးကၠီဖိၣ်ဃဲသ့ၣ်တဖၣ်န့ၣ် ပှီၤပှီၤလီၤပနၢ်မံၤသ့ၣ်တဖၣ်နီၤ က့ၤက့ၤဆူအတၢ်လီၢ်တၢ်ကျဲဒီး ထိၣ်ကိးတဘ့ၣ်န့ၣ် က့ၤက့ၤက့ၤဆူအတၢ်လီၢ်တၢ်ကျဲက့ၤက့ၤလီၤ. ဒီးဖဲန့ၣ်ဘျီန့ၣ် ဘၣ်ဃးလၢတဲဝဲကၠီဖိၣ်ဃဲဒီးနီၢ်ဒံဝါန့ၣ်ဒုး အိၣ်ဂ့ၤဒၣ်ဖဲသဝီတဖျၢၣ်ပူၤန့ၣ် မၤကဆှဲမၤကဆီထီၣ်က့ၤသဝီဒီး ဒူဖိသဝီဖိလၢစံၣ်ပူၤသ့ၣ်တဖၣ်န့ၣ်ဒုး ဟဲက့ၤက့ၤဆူသဝီပူၤနီၤ. လီၢ်ခံဘျီဒီး တဲဝဲကၠီဖိၣ်ဃဲန့ၣ် ဖျီက့ၤအသးဒီးနီၢ်ဒံဝါတဂၤန့ၣ်လီၤ. ဖဲန့ၣ်ဘျီဒီး အိၣ်မုာ်ဆိးပၢၤဘၣ်ကဒါက့ၤဒီး တဲဝဲဒၣ်တၢ်လၢပျၢၤတယုၢ်န့ၣ် ကတၢၢ်ဝဲဒၣ်ဖဲလီၤနီၤ. အဃိန့ၣ်ဒုး ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲး, မ်သုကအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ, ပှဲၤဂံၢ်ပှဲၤဘါနၢၤဒုၣ်နၢၤဒါဒၣ်သုဝဲကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.